Good morning ဘၣ် everybody, let's drink coffee together. ကဲ ဟါလၢအဂ့ၤကိးဂၤဒဲးနီၤ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ပှၤကနၣ်တၢ်ဖိကိးဒံနီၢ်ဂၤဒဲးနၤနီၤ. တၢ်တဟါညါအံၤဒ်ပဟဲတိၢ်နီၣ်လီၤကဒီးသးဒီး FS Karen History ဒီးလံနၤနီၤ. အဃိန့ၣ် တၢ်တဟါညါအံၤဒီး ယကဟဲတဲပၠးကဒီးနသုလၢ ဖုကဆီထါ, ဖုကဆီထါအံၤနၤနီၤ. တၢ်တကူးဒုးကဲဒၣ် 38 ကူး, တၢ် 38 ကူးန့ၣ် မ့ၢ်ကမၤသးယဲလဲၣ်. အဃိန့ၣ် ပှၤတၢ်တတီၤညါဒီး ပှၤတချုးတဒါယံဘၣ် ဝံသးစူၤနီၤ ဒီပုၢ်ဒီဝဲၢ်သ့ၣ်, တမံၤဂ့ၤတမံၤဂ့ၤ ဒ်သိးတဲပာ်နသုအသိးန့ၣ် ကကုၢ်နီၣ်ကသ့ၣ်ဒီးတချုးယံဘၣ်, မ့ၢ်ချုးဒီးကဂုာ်ကျဲးစၢးတဲန့ၢ်သု, တနွံဒီးသၢဖျၢၣ်လွံၢ်ဖျၢၣ် မ့ၢ်တန့ၢ်ဘၣ်ဒံးဘၣ်ဒီးတဖျၢၣ်ဖိ အခံဖျၢၣ်ဖိအီၤဒုးဘၣ်ဒီး ဘၣ်တဲနၤစိၤနၤနီၤ. အဃိန့ၣ် တမံၤတမံၤန့ၣ် ဖုကဆီထါအဂ့ၢ်အကျိၤဒ်မ့ၢ်ကမၤသးယဲလဲၣ်, ပတမၤယံာ်မၤနီၢ်ပသးလၢၤဘၣ်, ဒီးပကလဲၤလၢဖုကဆီထါန့ၣ်လီၤနၤနီၤ. ပှၤနၤနီၤ ခဲန့ၣ်ဘျီန့ၣ်နီၤ ဖုကဆီထါန့ၣ် တၢ်တွဲပၢၢ်တုၤလၢရီဝဲဒၣ်တၢ်ဘီဝံၤတဘျီန့ၣ် အိၣ်ဒီးက့ၤလၢကထွဲဒီးက့ၤလၢသဝီဃၢၤလီၤ. မ့မ့ၢ်လၢပှၤဒူဖိသဝီဖိန့ၣ် တၢ်တွဲဒၣ်ဟဲထီၣ်ဆၢအီၤလၢသဝီဃၢၤန့ၣ် တၢ်မၤမ့ၢ်ဘၣ်ဃးလၢတၢ်အီၣ်တၢ်အီဒီး ပှၤဒူဖိသဝီဖိဟ့ၣ်လီၤန့ၣ် လၢကဟဲက့ၤအီၣ်ဝဲလၢကျဲအဂီၢ်န့ၣ် တၢ်မၤကတိၢ်ဒၣ်ပှဲၤနံၤပှဲၤသီလၢဒုးတယၤတဘၣ်ဘၣ်. တဘျီန့ၣ် တၢ်တွဲဒၣ်ပှၤသဝီဖိန့ၣ် စံးဘျုးစံးဖှိၣ်ဖုကဆီထါလီၤန့ၣ် ဖုကဆီထါန့ၣ် အထွဲထီၣ်ဃီဒီးဟဲက့ၤဝဲဒၣ်န့ၣ်လီၤ. ဟဲက့ၤဒီးဟဲက့ၤ, ဟဲက့ၤဒီးဟဲက့ၤနၤ. အဃိန့ၣ် ပှၤပမ့ၢ်တဲကဒီးလၢတၢ်တဲဝဲဒၣ် ကၠီဝါ, ကၠီဖုၣ်ခီၣ်, ကၠီကၠီၤဖါဃၢၤ အဝဲဒၣ်တပျးကျဲ ဖးတိၢ်ပျိၢ်တဖှဲးန့ၣ်နီၤ ဒီးပကတဲမး ဖုကဆီထါန့ၣ် အဝဲတဲလီၤက့ၤဝဲအဂ့ၢ်အကျိၤနၤနီၤ. တနီၤနီၤန့ၣ် တဲဒၣ်ဝဲဖျီၣ်ဒီး ဖုကဆီထါသးပှၢ်လံမီၤကၠီမကၢ်ဒီး က့ၤဒီးလၢအဝဲကးဒီးတၢ်ဘီ. တၢ်တခါအံၤန့ၣ် နသုဘၣ်ကနၣ်မ့ၢ်ထံဆးနီၤ တၢ်မၤဒုးဃ့ဝံသးစူၤနသုယလီၤ. တၢ်အိၣ်ဒီးလီၤမၢ်တတီၤတီၤ တလီၤမၢ်တတီၤတီၤလီၤဒုး ပှၤကသးပ့ၤနီၣ်ယၤဒီး အဃိန့ၣ် တၢ်တွဲဖုကဆီထါန့ၣ် တဲလီၤအဂ့ၢ်တုၤဖဲအဝဲထွဲအရီတၢ်ဘီဝံၤထွဲဒီးဒူသဝီန့ၣ် ဖဲအဝဲတဲဒၣ်အမုာ်အဖၢမုၢ်ခါန့ၣ် ပှၤတၢ်တွဲပှၤဒူဖိသဝီဖိဒီးသဝီသးပှၢ်ကၠီမီၤဘံၤသ့ၣ် ပှၤကနၣ်ဝဲဖုကဆီထါအဂ့ၢ်အကျိၤန့ၣ် တၢ်တွဲတဂၤန့ၣ် အိၣ်ညါဝ့ၢ်ဖြါ ပှၤစွဲပှၤကနၣ်ဝဲမုာ်တံၢ်နၤ ဖုကဆီထါတဲလီၤဝဲအဂ့ၢ်အကျိၤန့ၣ် ဖဲတဲလီၤဝဲဖၢမုၢ်န့ၣ် ပှၤအိၣ်ဝဲဒၣ်ခံဂၤယဲန့ၣ် ပှၤဒီပျဲၢ်ဒီသရၣ်ခံဂၤန့ၣ် သရၣ်တဂၤန့ၣ် တၢ်တဲတၢ်ကအိၣ်ဝဲဒၣ်နံၣ် 50 ဘျဲၣ်ဘျဲၣ်ဘူးထီၣ်လၢ 60 ညါက့နၤ ဟဲဒီးပျဲၢ်တၢ်နၤ တဘျီဟဲဝဲဖြီးတုၤလၢဝဲဒၣ်ဖဲဟံၣ်ခီၣ်ထံးလီၤ ကိးဝဲသဝီသးပှၢ်, ဝဲသဝီသးပှၢ်, ဝဲ ပှၤဒူဖိသဝီဖိကွၢ်ဒီးမံၤမတဂၤဒီးလဲၣ်နၤ လၢကနၣ်ဖုကဆီထါအဂ့ၢ်အကျိၤမုၢ်လၢသီဒီးဟဲကိးဒီးတၢ်မၤလီၤ. တဲဝဲဒၣ် ယဲ လၢယဝဲတမှံၤဟဲ ဝဲတမှံၤဟဲတဲဝဲ. တဘျီပှၤကွၢ်လီၤလၢဟံၣ်ခီၣ်ထံးန့ၣ် ပှၤတိၢ်ဝဲလၢ အဝဲဒၣ်ဖါတံၢ်ဖဲန့ၣ်တဂၤန့ၣ် အဝဲဒၣ်သရၣ်ဖဲန့ၣ်တဂၤဒီး ဒီပျဲၢ်ဒီသရၣ်န့ၣ် ပှၤသရၣ်န့ၣ်ကသ့ၣ်မဲာ်တမုာ်နၢ်တမုာ်ယဲဘၣ်. ဘၣ်မနုၤဃိလဲၣ် လၢညါခီၣ်ထံးခီၣ်ဘိခါန့ၣ် ပှၤဒူဖိသဝီဖိဖဲချၢၣ်ကစၢ် ဖုကဆီထါလဲၤမၤဝဲဒၣ်ချၢၣ်ကစၢ်တဂၤန့ၣ်မး. အဃိန့ၣ် ပှၤဒူဖိသဝီဖိဒီးတဲဖိဆၣ်န့ၣ် ပှၤလဲၤဃုကိးန့ၢ်သရၣ်န့ၣ် တဟဲက့ၤဒံးဘၣ်. ဖုကဆီထါန့ၣ် လဲၤမၤစၢၤဆိလၢတၢ်ဘၢၣ်စၢၤလီၤဒီး သရၣ်န့ၣ် ဟဲတုၤလီၤဒုးဘၣ်ဒီး ဘၣ်ဟဲခီလီယဲဘျီဒုး ကဘၣ်က့ၤဒီးခီလီယဲန့ၣ် အဝဲသူၣ်တမုာ်သးတမုာ်ယဲဘၣ်ဒီး ကဟဲတဲတကိးတၢ်တၢ်ဂ့ၢ်တၢ်ကျိၤယဲန့ၣ်. တဘျီန့ၣ် သဝီသးပှၢ်တၢ်တဲအီၤ ကဲဟဲထီၣ်ထီၣ်လံ ဒီးကၠီမီၤဘံၤန့ၣ်တၢ်တဲအီၤ ကဲ ဟဲထီၣ်ဟဲထီၣ်. တဘျီန့ၣ် အဝဲသ့ၣ်န့ၣ်လဲၤထီၣ်လၢဟံၣ်ပူၤန့ၣ် လဲၤထီၣ်တုၤဝဲလၢဟံၣ်ပူၤလီၤဒီး ပှၤ ဒီးဘျီတၢ်တဲအီၤ ဒီပုၢ်သ့ၣ် မုၢ်ဂၤသ့ၣ် ဖါတံၢ်သ့ၣ် ဖိဒိၣ်သ့ၣ် ကၢ်လံၤသ့ၣ် ဝဲဒၣ်သုထီဖှိၣ်လီၤခိၣ် သုအိၣ်ဒီးဒူၣ်ဒီထၢဖျီၣ် တၢ်ဂ့ၢ်တၢ်ကျိၤကဲထီၣ်သးတမံၤမံၤဟါ. ပှၤဒူဖိသဝီဖိတဲဝဲ တၢ်ဂ့ၢ်တၢ်ကျိၤဒုးကဲသးနီတမံၤဘၣ်နၤဧၢ, လၢပဆ့ၣ်နီၤကနၣ်ဝဲဒၣ်ဖုကဆီထံတဲလီၤပှၤ ရာဇဝင် အဂ့ၢ်အကျိၤဒီး ကနၣ်မုာ်ဘၣ်ဖၢဒီး တၢ်နသုဟဲကိးတၢ်ဖျီၣ်ဘၣ်မံၤမံၤအီၤ. တၢ်ဂ့ၢ်တၢ်ကျိၤဒုး အိၣ်ဒုးတအိၣ်ထဲန့ၣ်တဲယဲဘၣ်, အိၣ်တၢ်တစဲးဖိတမှဲးဖိလီၤနၤ. ကဲကဲ ပှၤသဝီဖိတဲအီၤ မ့ၢ်န့ၣ် ဖု ဖါတံၢ်, တမံၤမံၤမ့ၢ်တၢ်ဂ့ၢ်တၢ်ကျိၤအရ့မ့ၢ်တဒိၣ်အပာ်ဆိလၢခံနီၤ, ပကကနၣ်ဆိဝဲကလၢ ဖုကဆီထံတဲလီၤပှၤအဂ့ၢ်အကျိၤဒီး ပှၤတၢ်အံၤဂ့ၢ်ဘၣ်ကျိၤလဲၤလၢသီဒီး လၢတၢ်ဘၢၣ်စၢၤယဲ ဝံသးစူၤ ဝံသးစူၤနီၤ ဖါတံၢ်, ခီကၠိဖိမ့ၢ်အကနၣ်လၢပသီဝံၤလီၤနီၤ နၢ်ဟူဧါ. တဝဲကနၣ်ဒီးဝဲဃဲးဃဲးဒီး ပှၤကနၣ်ညါဂၤပှဲၤညါဒုး, ဘၣ်ဒီးအတၢ်တဲလီၤဂ့ၢ်အကျိၤဘၣ်ဒီးကမုာ်ဃာ်ဃ့ညါယဲဒီး, အၢဒီး အၢဒီး မ့ၢ်ကကနၣ်လၢသုသီနီတဂၤက့, တၢ်ဒီပျဲၢ်ဒီသရၣ်အခံဂၤန့ၣ်, ဟဲဆ့ၣ်နီၤကနၣ်ဒီးလၢပှၤသီန့ၣ် အါထီၣ်ဒီးခံဂၤန့ၣ်, ပှၤဒူဖိသဝီဖိန့ၣ် ကဲတၢ်တဲအီၤဖု, တဲတခီ တဲတခီတဲဝဲဒၣ်, တၢ်ခံဂၤသ့ၣ်ကကနၣ်ဝဲက့လီၤ အတၢ်ဂ့ၢ်တၢ်ကျိၤန့ၣ် ပတဲဒီးလၢခံတမတီၢ်ဒီး ခါခါန့ၣ် တဲကၠီကၠီနဂ့ၢ်နကျိၤန့ၣ် ပှၤကနၣ်ဒၣ်စ့ၢ်ထီၣ်လၢသီလီၤဒီးဖုတဲဝဲ ဒီးဖုကဆီထံန့ၣ် ကွၢ်လီၤဝဲဒၣ်ကဲတၢ်တဲအီၤဖိဒိၣ်, တမံၤမံၤတမံၤမံၤဒီး နတၢ်အံၤ နတဲတၢ်ဂ့ၢ်တၢ်ကျိၤန့ၣ် အရ့တဒိၣ်ထဲန့ၣ်တယၤ, အရ့ဒိၣ်ဒုးတဒိၣ်ထဲန့ၣ်တဘၣ် အကိးဖုကဆီလၢ ဖုကဆီထံန့ၣ်လၢဖါတံၢ်လီၤ တၢ်ဖုကဆီထံခဲန့ၣ် တၢ်သးပှၢ်ထီၣ်ဖးဒိၣ်လံဒီး အဝဲအိၣ်ဒၣ် 50 ဘျဲၣ် 60 ဝဲန့ၣ်န့ၣ် ဘီကၢ်န့ၣ် ဖုကဆီထံဝဲဖးဒိၣ်ညါက့ ဖုကဆီထံဒၣ် ရ့မ့ၢ်တဒိၣ်ဒုး သးကတဲာ်ကဒီးန့ၢ်သးဒ်ဖိ သးဒ်သးဖိ သးဖိသးလံၤ သးဂ့ၢ်သးကျိၤဒီးတစဲးဖိတမှဲးဖိဒီး တဲဝဲဒၣ်. ပှၤတဘျီန့ၣ် ဖုကဆီထံန့ၣ် စးကဒီးလံ တဲဝဲ တုၤဖဲသးရီၢ်က့ၤတၢ်ဘီဝံၤန့ၣ် သးထွဲထီၣ်ကဒီးခီၣ်ဒီးသးဖျိးတၢ်နၤ ပှၤဖုကဆီထံန့ၣ် လွဲတလွဲ လွဲတလွဲ လွဲတလွဲနၤ တၢ်တနံၤနံၤဖဲန့ၣ် ခံနံၤနံၤဖဲန့ၣ်န့ၣ် လွဲနၤ လွဲလွဲထီၣ်ဘးညါဒီဒီနွံအယံနၤ ထီၣ်ဘးဒီးဒီဒီနွံန့ၣ် လဲၤတိၢ်လီၤလၢတၢ်လီၢ်ဖဲန့ၣ်တကွဲးန့ၣ် တၢ်တဲတၢ်ကွၢ်ကၠိလၢအယံၤန့ၣ် တဘူးတယံၤဖဲန့ၣ် အတၢ်အိၣ်ဒီးဝဲပှၤဒဲဖိကၠီဖဲန့ၣ်တဖျၢၣ် ခဲန့ၣ်န့ၣ် ကဘၣ်လၢမုၢ်ဃ့ၢ်လီၤဖဲန့ၣ် 1 နၣ်ရံၣ် 2 နၣ်ရံၣ်ဘျဲၣ်ဘျဲၣ်လံ. တဘျီန့ၣ် ဖုကဆီထံကွၢ်ဒီး အၢဘၣ်ပိာ်နၤ ဒီးထံဖိနိဖိလဲၤက့ၤ ကလဲၤဃ့အီၣ်ညီပှၤထံနီၣ်တဘျၢၣ်ခံဘျၢၣ် မ့ၢ်ပှၤကစၢ်အိၣ်ဒီးက့ၤနၤ ဒီးကွၢ်တၢ်ဘှ့ၣ်တၢ်ဘှီၣ်တၢ်လံ မ့ၢ်လဲၤဒီးလၢဃုာ်လဲၤဒီးလၢသံၣ်ဟါ ဖုကဆီထံန့ၣ်လွဲ လွဲလွဲလွဲတုၤလၢ ပှၤဒဲခီၣ်ထံးဘျီဒီး ကွၢ်ဒီးပှၤဒဲခီၣ်ထံးန့ၣ် ပှၤမၤပျီပာ်ဝဲမုၢ်မုၢ်နီၢ်နီၢ်ယံလီၤ. ကွၢ်ဒီးလၢဒဲပူၤဒီး တၢ်ဖျါကစဲကဆှီလီၤ တမ့ၢ်လၢဒဲလီၢ်လံၤဖီဃးအံၤဘၣ်. လၢဟံၣ်ခိၣ်ဟံၣ်ဃၢၤဒ်ဒီး ပှၤသူၣ်ဝဲဒၣ်တၢ်ဖိမဲာ်နၤမဲာ်လူၢ်ခ့ ဒ်သၣ် ဒ်မုၢ်သၣ်သ့ၣ်မတၤအိၣ်. တဘျီန့ၣ် ဖုကဆီထံန့ၣ်ကိးလံ ဝဲဒဲကစၢ် ဝဲဒဲကစၢ်ဧၢ, ပှၤတအိၣ်နီတဂၤယၤနၤ တၢ်မၤဘှ့ၣ်ပြးနၤ ပှၤတသီၣ်ပှၤတသဲ, ဖုကဆီထံဆိကမိၣ်ဘၣ်ဒီး ပှၤကစၢ်တအိၣ်နီတဂၤဘၣ်ဒီး ပှၤလီၤသၣ်ဝဲဒၣ်သၣ်ဝံၤလၢထံဒီးယဲနၤ တၢ်မၤဒီးပှၤကစၢ်တအိၣ်ဒီးကလဲၤထီၣ်လၢပှၤတီၤပူၤဒဲပူၤယဲန့ၣ်ဒုး တစ့ၣ်တပျ့ၢ်ဘၣ်မ့ၢ်မနီၤ တဃ့တလၤဘၣ်, တမံၤမံၤမံၤနီၤ ကအိၣ်ခိးအတုၤလၢအကစၢ်ဟဲက့ၤညါဒ်ဧါ. တဘျီန့ၣ် ဖုကဆီထံဖဲဟံၣ်မဲာ်ညါန့ၣ် အိၣ်ဒီးတၢ်ဆ့ၣ်နီၤလီၢ်ပှၤတ့ဘၣ်ဝဲဒၣ်န့ၣ်, ဖုကဆီထံန့ၣ် လဲၤဆ့ၣ်နီၤဖဲန့ၣ်ဃဲ အိၣ်ခိးဝဲပှၤကစၢ်န့ၣ်, အိၣ်ခိး အိၣ်ခိး အိၣ်ခိးတၢ်န့ၣ် ကဘၣ်လၢ 3 နၣ်ရံၣ်ဖဲန့ၣ်တစဲးဖိ ပှၤတၢ်တဲတၢ်ပိာ်မုၣ်ကဒီးတဂၤက့ မုၣ်ကနီၤဖိလီၤတၢ်တဂၤန့ၣ် ကဘၣ်ဝဲဒၣ် 18 19 20 ဖဲန့ၣ် ကၠူကၠူကတၢၢ်အံၤလီၤ. ဟဲက့ၤဝံၤဒီးကုတဒုနၤ, အဝဲဟဲက့ၤဘူးထီၣ်ဘူးထီၣ်ဒီးကွၢ်ကၠိလၢဟံၣ်ခီၣ်ထံးန့ၣ် အဝဲဖုးမးဆၢဖုးနၤ, ဒ်မတၤတဂၤဆ့ၣ်နီၤဖဲသးဒဲခီၣ်ထံးတဂၤလဲၣ်, ဒီးသးဟဲအိၣ်တၢ်ဒီးသးပၢ်အံၤန့ၣ်, တၢ်လီၢ်ဖဲတတီၤန့ၣ် အိၣ်တၢ်န့ၣ်တနံၣ်ခံနံၣ်လံဒီး တထံၣ်လၢပှၤဟဲတုၤက့ၤတုၤကြီကြီယဘၣ်. ခံမံၤတမံၤန့ၣ် ဒီပုၢ်ဒီဝဲၢ်သ့ၣ် ပှၤကညီလၢညါလၢပျၢၤ ပတဲမးဖုကဆီထံခံးလၢညါသ့ၣ်မတၤန့ၣ်, တနီၤနီၤန့ၣ် ဟးမၤအီၣ်ဃုာ် ဟးမၤအီၣ်သ့ၣ်ယံၤတပှၢ်တၢၢ်လီၤ. တမၤလၢအဘူးဘၣ်. လဲၤတပှၢ်တၢၢ်န့ၣ် အိၣ်တဒီနွံဒီးအိၣ်ယဲ, လဲၤတပှၢ်တၢၢ်အိၣ်တသီခံသီအိၣ်ယဲ, တနီၤနီၤန့ၣ် လဲၤအိၣ်လိၤအိၣ်ဃီၤကဲန့ၣ်ထံၣ်ဧါ. တဒၢးတလီၢ်သ့ၣ်န့ၣ် အိၣ်လီၤဝဲသ့ၣ်န့ၣ်, ဝါ ဘျီတၢ်ပိာ်မုၣ်န့ၣ် ဟဲက့ၤဝဲဘူးထီၣ်ဘူးထီၣ်ကွၢ်အီၤကၠိဃီၤဝဲထံၣ်တၢ်ပိာ်ခွါတၢ်နၤဧၢ, တၢ်ပိာ်ခွါဒီး ဒိၣ်ပိာ်ခွါဒီး တစိယုၢ်ဘၣ်နၤဧၢ, ဖုကဆီထံဖိသၣ်ခွါခါန့ၣ် ညါဘီၣ်ခါန့ၣ်, ဝါဒီးကွၢ်ထီၣ်ဝဲဒၣ်တၢ်ခီၣ်သၣ်ဃံဆိဒုးကျိကျိဒီး ဝဲကၠီ ဟီလီၤတၢ်တဲအီၤဒ့မုၣ်, ဟဲက့ၤလံအီၤ, ဟဲက့ၤလံတၢ်တဲအီၤကၠီ, ဒီးဘျီဒၣ်အံၤ နကလဲၤက့ၤက့ၤဒီးဖဲလဲၣ်, ကလဲၤက့ၤက့ၤဖဲလဲၣ်ဖဲလဲၣ်တဘၣ်ဘၣ်, ကၠီဒုးကဖျိးဒီးဆူညါလီၤမး ဒီးတၢ်မုၢ်သးဒီး ဟဲတုၤဒီးဖဲနတီၤနဒဲဒီးဖဲန့ၣ် ယဲဒီးတၢ်ကိၢ်တၢ်ဂီၤဘၣ်သးအီၣ်မးလၢထံဖိနိဖိနၤ, ယဲ မၤယဲ အီၣ်နီတဘျီခံဘျီတသ့နၤကၠီတဲ, ဒီးအသ့မ့ၢ်တၢ်တဲအီၤကၠီ ဘၣ်နီတမံၤဘၣ်နီတမံၤမ့ၢ်နအိၣ်ခိးနီၤ, ဒီးပကစၢ်တအိၣ်ဒီးနတလဲၤထီၣ်ဘျီထံဘျီနိၤ, ဒီးကစူၤကစၢ်တအိၣ်က့န့ၣ်ဒီး ပလဲၤထီၣ်သ့ဘၣ် တၢ်တဲအီၤဒ့မုၣ် တၢ်တမ့ၢ်လၢပတၢ်လီၢ်တၢ်ကျဲဘၣ် ပဘၣ်ပာ်ကဲထီၣ်သးယဲတဂၤဒီးတဂၤန့ၣ်, မ့ၢ်နအိၣ်ခိးကၠိဖိနီၤ တၢ်တဲအီၤကၠီ ကက့ၤထီၣ်ဘျၢနၤထံဒံး, တဲကတၢၢ်န့ၣ် တၢ်ပိာ်မုၣ်န့ၣ်က့ၤထီၣ်ဖဲဒဲပူၤန့ၣ် တကွဲးထီၣ်ဝဲဒၣ်ဖုကဆီထံလၢဟံၣ်ပူၤယဲဘၣ်, ဘၣ်မနုၤဃိလဲၣ်, နီၢ်ပိာ်မုၣ်ဒီးပိာ်ခွါတဂၤယဲန့ၣ် တၢ်တဲဝဲဒၣ် တကွဲးထီၣ်ဝဲကကြီယဲဘၣ် ဒီးတသ့ၣ်ညါသ့ၣ်ခိးဝဲညီယဲဘၣ်ဘျီဒီး မၤဘၣ် မ့ၢ်အိၣ်ဒီး အပုၢ်အဝဲၢ်ဟံၣ်ဖိဃီဖိတဂၤဒ်ဘၣ်ဒီးကကွဲးထီၣ်ဝဲသ့ နီၢ်ပိာ်မုၣ်တဂၤယဲန့ၣ် တမၤဝဲယဲဘၣ်, က့ၤထီၣ်ဖဲဒဲပူၤန့ၣ် ပာ်လီၤဝဲအကုဖိနးဖိတၢ်ဒိးတၢ်လၣ်ဝံၤလီၤဒီး ဘျၢန့ၣ်ထံတခွးဖိ, ဘျီန့ၣ်ဝဲဟဲလီၤ ဟဲကလီၤအံၤတၢ်တဲအီၤကၠီ တဘျီဝဲဆ့ၣ်နီၤဝဲဖုကဆီထံမဲာ်ညါန့ၣ်, ဒ်သိးလၢပကတဲဘၣ်မုၣ်ကနီၤဖိသၣ်ခွါလၢညါဆံးဆံးသ့ၣ်တဖၣ်န့ၣ်, အဝဲသ့ၣ်သ့ၣ်န့ၣ် တဆ့ၣ်နီၤဝဲဒၣ် တလီၢ်ဆ့ၣ်နီၤန့ၣ် တဘ့ၣ်ဃီဘၣ်, ဒ်သိးလၢမ့ၢ်ပှၤမ့ၢ်တ့လၢဖုဒါသ့ၣ်တမ့ၢ်ဖုဒါတဘ့ၣ်ဃီဘၣ်, တမ့ၢ်ဒ်သိးလၢဟံၣ်ပူၤဘၣ်မး, ဘျီခီပှၤတ့လၢ မ့မ့ၢ်လၢ သ့ၣ်ပာ်တက့ဒီး ဖုကဆီထံန့ၣ် ဆ့ၣ်နီၤဖဲတၢ်မဲာ်ညါ တဆ့ၣ်နီၤဖဲဖုကဆီထံကပၤဘၣ်, အမၤဝဲကွၢ်လီၤသးမဲာ်သၣ်ယဲန့ၣ် တဲသကိးတၢ်ယဲန့ၣ် တဘျီဒီးဖုကဆီထံအီထံအီနိဝံၤလီၤဒီး ဝဲတၢ်တဲအီၤဒ့မုၣ် တၢ်ဘျုးတပှၢ်တၢၢ်လီၤ တၢ်တဲအီၤကၠီတဲတလီၤဘှံးလီၤတီၤအံၤ, ဒီးတၢ်အံၤဒီး နအိၣ်ဒီးဒဲတဖျၢၣ်နအိၣ်နၤတဂၤလၢ်ကၠီတဲ, ယအိၣ်ယၤတဂၤဝဲလဲၣ် ယအိၣ်ဒီးယပၢ်ခံဂၤတၢ်တဲအီၤ, ဒီးနပၢ်မၤတၢ်က့ၤပၠးနခံ, သးပၢ်န့ၣ် တၢ်တနံၤညါအံၤဒီး သးပၢ်ခံဂၤ ပှၤပဖံးတၢ်မၤတၢ်ဝံၤဆိတစဲးမး အဃိန့ၣ် တၢ်ဖံးတၢ်မၤဝံၤဒီးသးဟဲက့ၤဆိ, သးကဘၣ်ဟဲက့ၤဖီအီၣ်တ့ၤအီၣ်တၢ်န့ၣ်, တမ့ၢ်လၢသးပၢ်အီၤဒီး တဲဝဲဒၣ်သးကလဲၤဃုအီၣ်ဃာ်တၢ်လၢထံကျိထံကွၢ်ခံ နီၢ်တစဲးဖိတမှဲယၤ ဒ့ၣ်ဖိညၣ်ဖိအမနုၤဖိဧါ, အဃိန့ၣ်သးဟဲက့ၤဆိတၢ်တဲအီၤ, ဒီးတၢ်တဲအီၤကၠီဒီး နမၤနခိၣ်သၣ်ဃံဆူၣ်ယလီၤတဲဝဲဒၣ်, နခိၣ်သၣ်ဃံဆူၣ်တကျိမး, တၢ်ဒ်သိးပှၤကညီလၢညါန့ၣ် အါတက့ၢ်လၢအဝဲခိၣ်တီဃံဆူၣ်ထီလီၤဆူၣ်ထီဖဲ မဲာ်ခိၣ်တဒိပှၢ်န့ၣ် တဘိၣ်တဘိၣ်ဒံးဧါ တၢ်မၤဝဲထံၣ်အဖိကဆီထံန့ၣ် တၢ်ခိၣ်သၣ်ဃံတကျိဘျီဒီး တၢ်ရီတၢ်ဘီဝံၤသီသီန့ၣ် တနွံဘျီလီၤဒီး တၢ်ထီကမူၣ်ကဘူၣ်ဖဲန့ၣ် ဒီးဖိကဆီထံတၢ်တဲအီၤဒီး ဒီးတၢ်ကိၢ်တၢ်ကဲၤ ဒ့မုၣ်တၢ်ခိၣ်သၣ်ဃံဆူၣ်ထီလီၤ တၢ်ကိၢ်တၢ်ကဲၤတမုာ်တယုၢ်ဘၣ်, ဘၣ်ပှ့ၤဘၣ်ဒီယုၢ်လီၤတမုာ်ဘၣ် သးလူၤတကျိမး ခုၣ်လီၤကဘၣ်လီၤတစဲးဖိတၢ်တဲအီၤ, တတဲဝဲလၢအဝဲထီၣ်ဘၣ်နဲၣ်ကးဘၣ်တၢ်ဘီယုၢ်ဘၣ်, အၢ ဒီးကၠီဒၣ်အံၤဒီး မ့ၢ်နအီၣ်ဘၣ်မ့ၤအီၣ်ဘၣ်ထံဒ်ဝဲလဲၣ်နၤဒၣ် ခါခါဒုးအီၣ်ဘၣ်မ့ၤအီၣ်ဘၣ်ထံတဘၣ်ဒီး ကဲမ့ၢ်တအီၣ်ဘၣ်မ့ၤတအီၣ်ဘၣ်ထံတဘၣ်ဒီး ဘၣ်က့ၤဖီအီၣ်ကၠီက့ၤမ့ၤဖိထံဖိဒ်လဲၣ်နနီၤ နအိၣ်ဘှံးအိၣ်သါဆိဘၣ်က့ၤနဟါ, ဖုကဆီထံတၢ်တဲအီၤဒီး အိၣ်ဘှံးအိၣ်သါဆိဒီး အိၣ်ဘှံးအိၣ်သါဆိန့ၣ် တဘျီန့ၣ် တၢ်တဲတၢ်ပိာ်မုၣ်န့ၣ် က့ၤထီၣ်ကဒီးဟံၣ်ပူၤန့ၣ် တကွဲးထီၣ်ဖုကဆီထံလၢဟံၣ်ပူၤယံၤဘၣ်နၤ, ဘၣ်မနုၤဘၣ်ဒီး တဝီတဖျၢၣ်တဖျၢၣ်လုၢ်လၢ်သ့ၣ်မတၤဒီး တဒ်သိးဘၣ်အိၣ်ဒီးယံၤမးနီၤနီၤ တၢ်မၤတဲတသ့ဒီးယံၤဘၣ်, တမ့ၢ်လၢပချုးန့ၢ်ပှၤသူၣ်က့သးပှၢ်ခံယံၤဘၣ် တဘျီန့ၣ် တၢ်ပိာ်မုၣ်န့ၣ် က့ၤထီၣ်ဖဲဟံၣ်ပူၤန့ၣ် ဒဲဘူၣ်န့ၣ် တၢ်တဲက့ၤလီၤဖဲဟံၣ်ပူၤန့ၣ် ပှၢ်တိၢ်လၢဘုသးတပၢၤနီၣ်ဒိ ဖီအီၣ်မ့ၤဖီအီၣ်ထံလံ, ဖီဖီတဖျၢၣ်ပူၤန့ၣ် မ့ၤဖိထံဖိဒီးမံလံ, တၢ်ဒိးကၠီၣ်အမ့ၤထံကၠိၣ်ထံအမံလၢာ်လံ, တဖျၢၣ်ဖိန့ၣ် တၢ်တဲဒၣ် အဝဲဟဲက့ၤလီၤတၢ်ပျီၢ် တၢ်တဲအီၤကၠီဝံသးစူၤနီၤ တဝဲတကွဲးထီၣ်ဘၣ်နၤလၢဟံၣ်ပူၤဃီပူၤဝဲယဲၢ်ပှၢ်, နီၢ်ပိာ်မုၣ်ပိာ်မၢၤဒီးတဂၤက့ဒီး မ့ၢ်က့ၤထီၣ်ကွဲးနၤလၢဟံၣ်ပူၤဒီး မ့ၢ်သးပၢ်မ့ၢ်ဟဲက့ၤထံၣ်ဒီး မ့ၢ်ကဆိကမိၣ်ဆိကမးဒီးတကၠိၣ်ကၠိၣ်ဟီတၢ်တဲအီၤ, ဒီးပာ်ဒ့ၣ်ပာ်ကမၣ်ယၤရ့ၣ်အီၤတၢ်တဲအီၤကၠီဧၢ ဟဲ ဖုကဆီထံတၢ်တဲအီၤဘၣ်နီတမံၤဘၣ်, ဒ့မုၣ်သးနၢ်ပၢၢ်လီၤကၠီဒဲး, တဘၣ်နီတမံၤဘၣ်. တဲဒီးဖဲန့ၣ် တၢ်တဲကဘၣ်လၢမုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ်ဘျဲၣ် ဘူးထီၣ် 5 နၣ်ရံၣ်ဘျီဒီး ပှၢ်မုၢ်လီၤနုာ်လၢဖးထီလံ. အပၢ်န့ၣ်ဟဲက့ၤလံ, ဟဲက့ၤ, ဟဲက့ၤ ဟဲက့ၤ ဘူးကတုၤအထံဝဲ ဒီးပှၤပိာ်ခွါရၤအိၣ်ဖဲဟံၣ်ကီၢ်ထံးနၤ, ဟဲက့ၤ ဟဲက့ၤတုၤလၢဖျီတၢ်တဲအီၤပဒိၣ်, ဝဲဒၣ်မၤညီလီၤဒ်ဒဲး ဒီး ဖါတံၢ်ဘျီ နဟဲက့ၤလံမတၤ, ဟဲက့ၤလံ, ဒီးဖါတံၢ်လဲၤဃုအီၣ်မး, ဆၢဖိတဒိၣ်ဖိဒ့ၣ်ဖိညၣ်ဖိထံကျိထံကွၢ်ခံ တၢ်နံၤညါအံၤ တၢ်ဖံးတၢ်မၤဝံၤဆိဒီး ဝဲဖိမုၣ်နီၤ, ဒီးဖျီဒၣ်အံၤဒီး ပှၤတမှံၤတပျီၤဟဲတုၤဒီး နတကွဲးထီၣ်လၢဟံၣ်ပူၤအီၤ, နမၢလၢဆ့ၣ်နီၤခီဖဲဟံၣ်ခီၣ်ထံးအံၤဒ်ပ့ၢ်အိၣ်လဲၣ် ဖါတဲ, ပှၤတမှံၤဒီးတၢ်ပအိၣ်တၢ်လီၢ်တၢ်ကျဲဝဲ ဆၢဆၢမးဟဲတုၤဘျီဘျီလီၤဒီး ဒီးသ့ၣ်ညါဒီးတဆိကမိၣ်ဒီးတၢ်နီၢ်ပိာ်မုၣ်ပိာ်မၢၤလၢပိာ်တၢၢ်ပိာ်ခွါယၤ ပမ့ၢ်ကိးမ့ၢ်ဆိကမိၣ်မးမ့ၢ်မံၤဟါ, တဆိကမိၣ်ကဘၣ် တဆိကမိၣ်မးဘၣ်ကဲ, ဖိဒိၣ်, က့ၤထီၣ်လံဘှီဒ်ဒီး မၤလၢဟံၣ်ခီၣ်ထံးယဲဒ်ပ့ၢ်ဘၣ် ပ့ၢ်ဘၣ် ပ့ၢ်ဘၣ်. တဘျီန့ၣ် ဖုကဆီထံန့ၣ် က့ၤထီၣ်ပၠးခံလၢဒဲပူၤန့ၣ် ကဲပိာ်မုၣ်နီၤ, ဖီအီၣ်မ့ၤဖီအီၣ်ထံဝံၤလၢာ်လံဧါ ဖါတဲ လၢပှၤတမှံၤတပျီၤဒီး လီၤဘဲလၢဝဲဒီး မ့ၤဖိထံဖိဟံၣ်ကၠိၣ်ထံ တၢ်ဒိးတၢ်လၣ်ညၣ်အုၣ်ထံဖိမနၤဖိ အတၢ်န့ၣ်မၤဝဲဒီး နံၣ်သိအုၣ်ယဲနၤ နံၣ်သိအုၣ်လၢဃုာ်နံၣ်သိအုၣ်အဒိဝဲဒၣ်ကိးဝဲသ့ၣ်တရၢန့ၣ်, ဒီးနံၣ်သိအုၣ်သ့ၣ်မနၤမၤမူမူနီၤနီၤ, အံၤ, တဝဲပၢ်, ဖီအီၣ်တ့ၤအီၣ်တၢ်ဝံၤလီၤလံတၢ်တဲအီၤ, ကဲမ့ၢ်ဝံၤန့ၣ် အံၤဒ်ပှၤတမှံၤဟဲတုၤဒ်ဖိဒိၣ်တဂၤဟဲတုၤ, ပကတူၢ်လိာ်ခီၣ်ဆၢလၢဖီအံၤ ဒ့ၣ်ဖိညၣ်ဖိပၢ်တဲ, မၤတၢ်ဒီးကသူ ဟ့ၣ်လံနီၢ်တကပၤတၢ်တဲအီၤ န့ၣ် တဘျီန့ၣ် တၢ်ပိာ်မုၣ်န့ၣ် ဟဲဟံးန့ၢ်ဝဲပၢ်ကုလီၤန့ၣ်, ပှၤက့ၤပၢဝဲဒၣ်ဒ့ၣ်ဖိညၣ်ဖိအံၤလီၤန့ၣ်, တဘျီန့ၣ် ဖီအီၣ်ဒၣ်ကသူန့ၣ် မၤဖဲန့ၣ် ပှၤဟဲဟဲဆၢဆၢနၤ ပှၤနၢမူနၢဆှီလံ. တဘျီန့ၣ် ဖါတံၢ်န့ၣ် ဆ့ၣ်နီၤတဲတကိးဝဲတၢ်ဒီး အဝဲဒၣ်ပကတဲမး လၢဖုကဆီထံန့ၣ် ဖျိးတၢ်တဲအီၤ ဖိဒိၣ်ဒၣ် နအိၣ်ဒီးတၢ်လီၢ်တၢ်ကျဲ နဟဲက့ၤဒီးဖျဲၣ်တကပၤလဲၣ်နၤဒၣ် ဒီးသးဟဲက့ၤမုာ်သဝီလ့ၣ်န့ၣ်မုာ် တၢ်တဲအီၤဖါတံၢ် ဖဲန့ၣ်ဖဲန့ၣ်ဒီး သးဆိကမိၣ်သးသးကဖျိးလ့ၣ်န့ၣ်တကပၤလဲၣ်. အီ နဟဲက့ၤတဝီလ့ၣ်န့ၣ်တကပၤဒီး တၢ်တဖျၢၣ်န့ၣ် ကဲဒၣ်သးတဝီလီၤမုာ် တၢ်တဲအီၤဖိဒိၣ် တၢ်မၤသးဝဲဒၣ်ဒီး သးဖိမုၣ်ခံဂၤဒီး ပှၤအိၣ်လၢဒူပူၤတဝီပူၤဒီးတမုာ်ဘၣ်, မုာ်လၢခ့ပူၤလၢပှၢ်ပူၤယဲအီၤ တၢ်တဲအီၤဖိဒိၣ် ဟဲအိၣ်ဒီးသးဖိမုၣ်ကဲဒီး ဒ့မုၣ်ဒ်န့ၣ် တနံၣ်ခံနံၣ်က့လံ, တခံနံၣ်ခံနံၣ်ဘျဲၣ်ဘျဲၣ်ဖိမးတဝဲ. အဃိန့ၣ် မၤက့အီက့ ဒီးအိၣ်ဒီးပကတဲမးကစၢၢ်ကလိထိၣ်ဖိလံၣ်ဖိပှ့ၤသီၣ်ယဲ မုာ်မုာ်ခုၣ်ခုၣ်လီၤ တၢ်တဲအီၤ. ဒီးတၢ်တဲအီၤဖါတံၢ်ဒီး နအိၣ်ဒၣ်ဖဲဒ်မၤအီၣ်တၢ်ဖံးတၢ်မၤ တၢ်အံၤစ့ပျ့ၤညါယလၢ်ဒၣ်, စ့ပျ့ၤမုာ် တၢ်တဲအီၤဖိဒိၣ် ဘၣ်ဃးလၢဘုလၢဟုဒုးထံဆါ တၢ်မ့ၢ်ကၢ်ဒီး ပအိၣ်တၢ်တၢ်လီၢ်တၢ်ကျဲတကွဲးန့ၣ် လၢတၢ်မဲာ်ညါဒီး နကလဲၤဒ်ကျဲတအိၣ်လၢၤဘၣ်နၤဖိဒိၣ်. ဘၣ်မနုၤဃိလဲၣ် ဖါတံၢ်တၢ်ဟဲဒီးဖိမုၣ်န့ၣ် အိၣ်ဖဲအံၤလီၤ. နမ့ၢ်လဲၤဒီးဆူမဲာ်ညါဖဲန့ၣ်တဖျၢၣ်ဖိန့ၣ် နကတိၢ်ဒီးထံကျိဖဲန့ၣ်တဘိ, ထံကျိတဘိန့ၣ် အဝၢ်ခီန့ၣ် မ့မ့ၢ်ယၤဒီးယဖိမုၣ်န့ၣ် ပလဲၤတဘူၣ်ဘၣ်. တၢ်လီၢ်ဒ်မတၤန့ၣ် ဆူၣ်ယမးနီၤ. ခံမံၤတမံၤန့ၣ် ဘၣ်ဃးလၢကီၢ်ကစၢ်လ့တကပၤန့ၣ် ဟ့ၣ်ဝဲခွဲးဒီး နမ့ၢ်အိၣ်ဖဲတၢ်လီၢ်တၢ်ကျဲဖဲန့ၣ်အိၣ်သ့, တၢ်မၤဒီးကဘၣ်အိၣ်လၢယိယိသးသးလီၤ. ဒ်သိးလၢတၢ်ဆိၣ်တၢ်ထု ဒ်သိးတၢ်တဲတရီတပါတၢ် တၢ်ခိၣ်တၢ်ခံ ဒ်သိးလၢ တၢ်ကတိၤလၢတကြၢးတဲဘၣ်သ့ၣ်တဖၣ်န့ၣ် တလိၣ်ကြၢးတဲဘၣ်. အဃိန့ၣ် နမ့ၢ်အိၣ်ယိယိသးသးန့ၣ် တၢ်လီၢ်တၢ်ကျဲဖဲတခွ့ခွါန့ၣ် နမၤဒီးနအီၣ်ဃဲဃဲလီၤ လီၤဒိသးဝံၤတန့ၢ်ဘၣ်. တၢ်မၤလၢန့ၣ်တကပၤဒီးတၢ်န့ၣ် ကဘၣ်ဒီးကီၢ်ကစၢ်ဒီးလၢကၢ်ဃၢၤတဘ့ၣ်ဃီ. အဃိန့ၣ် ဖဲန့ၣ်ဒီး သးဒီးသးဖိမုၣ်န့ၣ် လဲၤတတုၤဘၣ်, လဲၤမးတဘူၣ်ဘၣ်တၢ်တဲအီၤ, လဲၤတဘူၣ်နာ်က့သ့ၣ်ဒီး တဘၣ်သးလဲၤက့ဘၣ်, တၢ်လီၢ်တၢ်ကျဲလၢဒီဒူၣ်ဒီထၢ ဆၣ်ဖိကီၢ်ဖိသ့ၣ်ဘှါတလါ ဒီးတၢ်တဲအီၤဖျိးဖိဒိၣ်, နတၢ်အံၤဒီးမ့ၢ်ဒီးပှၤကိးယဲနမံၤနသၣ်ကလဲၣ်နၤဒ်တဲ. ဖိကဆီထံကနၣ်ဂီၤဃဲ ဒီးသးဒ်ပှၤကိးမ့ၢ်သးမံၤလၢ အဝဲဒၣ်ကဆီထံ ကဆီထံလီၤမ့ၢ်တၢ်တဲအီၤ, ကဆီထံ, ဒီးကဆီထံတခါဒီး ပှၤကိးတၢ်လီၤဃာ်လၢနၢ်ဟူတဘျီနၤ, လၢပူၤကွံာ် 3 နံၣ် 3 နံၣ်ဖဲန့ၣ် 3 နံၣ်ဘျဲၣ်ဘျဲၣ်တစဲးဖိန့ၣ်, ဖုသီခါပှၢ်အိၣ်တပၤယဲတဲဝဲ တၢ်ဟဲက့ၤတုၤဖဲသးဒူသးတဝီန့ၣ်, ဒီးအတၢ်တဲဝဲလၢဝဲဒၣ်ပှၤ အပျဲၢ်ကဟဲက့ၤတဂၤယဲ အတၢ်မံၤလၢကဆီထံန့ၣ်, အဃိန့ၣ် တၢ်အူတၢ်ပီဆူၣ်ယီၤတက့ၢ်. မ့ၢ်ဘၣ်ဒီးတဂၤဃီမ့ၢ်ဘၣ်လဲၣ် ပှၤမံၤလီၤဃာ်ဘၣ်လီၤဒီး တမ့ၢ်သးအိၣ်ဒီးဖဲန့ၣ် တဖျါဖိမးသးဟဲက့ၤဖံးအီၣ်မၤအီၣ်တၢ်လဲၣ်မးတၢ်တဲအီၤ. ဒီးဖုကဆီထံဒီးကဘၣ်ဝဲမံၤလီၤဃုာ်တကၠိၣ်ကၠိၣ်အသး တၢ်တဲအီၤဖါတံၢ်, ဖုကဆီထံဒီးတအိၣ်ဃံလီၤမဲာ်သၣ်ယဲဘၣ်. ကဲကဲကဲ တၢ်တဲအီၤဖိဒိၣ်, ခါခါဒီးကဲ ပလၢလုၢ်ထံလုၢ်နိယါဒ်တဲ, လုၢ်ထံလုၢ်နိမ့ၢ်ဝံၤမးဒီး ပဟဲက့ၤအီၣ်မ့ၤအီထံတၢ်တဲအီၤ. ဘၣ်ဒီးလၢအဖိမုၣ်ဒီးတဲအဖိစၢ်န့ၣ် ဘၣ်ဒီးကလုၢ်ပာ်ထံဖိနိဖိယဲၢ်သၢ တချုးဟဲက့ၤလၢဃုာ်လၢသံဘၣ်န့ၣ်, အဃိန့ၣ် တတဲဝဲလၢၤယဲဘၣ်. ဒီးတဘျီတၢ်ပိာ်မုၣ်န့ၣ် ဖီတၢ်ဝံၤလံ ဖီလီၤတၢ်တဲအီၤပၢ် တၢ်တဲအီၤကၠီ အီၣ်မ့ၤအီထံလီၤယၤ ဒီးဖီအီၣ်ဒၣ်မ့ၤဖိထံဖိကသူအဘီဒီးဝံၤလၢာ်လံ. ဒီးခီကၠိဖိတၢ်တဲအီၤဖိမုၣ်နီၤ ယကလဲၤအီၣ်လုၢ်ထံလီၤနကၠီစဲးဖိဝဲ, ကဲဖိဒိၣ် ပျးလုၢ်ထံခံဂၤဒ်တဲ. ဒီးတဘျီန့ၣ် ဖုကဆီထံန့ၣ် ဘျးလီၤဝဲလၢအဘီနီၣ်ထီၣ်ဖဲန့ၣ် ဒီးထၢၣ်ဘျီန့ၣ် ဘျးလၢတၢ်ဒူကပၤလိာ်ဃဲ တၢ်ပိာ်မုၣ်န့ၣ်ကွၢ်ဘျး တၢ်လၢထၢၣ်ဒီးတၢ်အူတၢ်ပီထၢၣ်န့ၣ် ဘၣ်ပာ်ဝဲဒၣ်တကၠီမ့ၢ်ထီဒီးက့န့ၣ် တၢ်ဂ့ၤတၢ်ဝါအိၣ်အါက့န့ၣ် ကကုဒီးပိာ်မုၣ်ပိာ်မၢၤယီၢ်တံၢ်ခါကပၤဘၣ်ဖုဒီး တဘျီန့ၣ်ခံဂၤန့ၣ် တၢ်တဲဝဲဒၣ် ပှၤ ဒီးဖိဒိၣ်ဖါတံၢ်ဂၤန့ၣ် ကွဲသးန့ၣ် လဲၤလံထံလီၤဝဲထံကျိပူၤန့ၣ် ထံကျိဖိလၢဝဲတဘိန့ၣ် တမ့ၢ်တဘိဃီလၢကဘၣ်လဲၤလၢပှၢ်လၢကၢ်ဃၢၤဒ်န့ၣ် ဘ့ၣ်မ့ၢ်ဘၣ်. ပှၢ်နီၤ တၢ်တဲဝဲလဲၤဝဲဒၣ်လၢလုၢ်ထံလုၢ်နိတဖျၢၣ်ဘျီန့ၣ် ဟဲက့ၤန့ၣ် ဟဲက့ၤ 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 ဟဲက့ၤတုၤလီၤဒီး ပှၤတၢ်ပိာ်မုၣ်န့ၣ် ခွဲးလီၤပာ်န့ၢ်ပၢ်မ့ၤဖိထံဖိလံ. ခဲန့ၣ် တၢ်တဲဝဲဖုကဆီထံန့ၣ် ရီတၢ်ဘီသီသီခါန့ၣ် တၢ်တဲဝဲဒၣ် အတၢ်တအီၣ်သဲးသးလိၤတဘၣ်. အီၣ်ယလီၤတၢ်သူၣ်တၢ်သးန့ၣ် အီၣ်ဝဲဒ်က့လီၤ. တဘျီန့ၣ် ခံဂၤသၢဂၤန့ၣ် အီၣ်သကိးမ့ၤအီၣ်သကိးထံန့ၣ် နၤအီၣ်ယၤအီၣ် နၤအီၣ်ယၤအီၣ်နၤဧၢ ပှၤ အီၣ်ဒီးဖဲန့ၣ်တဖျၢၣ်ဖိန့ၣ် တုၤလၢအဝဲမ့ၤဖိထံဖိဝံၤလီၤဒီး ဆ့ၣ်နီၤတဲသကိးဒၣ်ဖဲန့ၣ် နံၤနူၤ နံၤနူၤ နံၤနူၤနၤဧၢ. ပှၢ်နီၤတဘျီန့ၣ် တၢ်တဲဖုကဆီထံန့ၣ် ဆိကမိၣ် မ့ၢ်ဘၣ်ဃးလၢဖါတံၢ်ဒီးဖိမုၣ်ခံဂၤဒီး အတၢ်တူၢ်လိာ်ခီၣ်ဆၢသးမူမူနီၢ်နီၢ်လီၤမၢ်နီၤနီၤ. အအံၤဒီးအဘျုးအဖှိၣ်ဒီးသးသးပ့ၤနီၣ်ဘၣ် သးကဘၣ်ဟ့ၣ်ကၣ်တၢ်ဟီ. ခံမံၤတမံၤန့ၣ် တၢ်အံၤတၢ်ဒီဖိပၢ်ခံဂၤန့ၣ် အအိၣ်တၢ်လၢပှၢ်မုၢ်သီထိပူၤပှၢ်ဖးဒိၣ်ပူၤယဲလီၤ. ကုကုဒီးပှၤလၢအခိၣ်အဃၢၤတအိၣ်နီတဂၤဘၣ်. လၢခံလၢလာ်မ့ၢ်ဘၣ်ကွၢ်ဆၢၣ်မဲာ်ဘၣ်တၢ်တၢ်ကီတၢ်ခဲဒံးဘၣ်ဒီးမၤစၢၤလီၤကစၢ်သးတသ့ဘၣ်နၤဧၢ. လီၤဆီဒၣ်တၢ်လၢပိာ်မုၣ်နၤ. ပိာ်မုၣ်န့ၣ်ဘၣ်မနုၤတၢ်သွံၣ်ကၢ်ထံကၢ်တဒ်သိးပှၤပိာ်ခွါဘၣ်. အဝဲသ့ၣ်သ့ၣ်န့ၣ် ပကတဲမးတနီၤနီၤသွံၣ်ကၢ်ထံကၢ်ဒီးတၢ်ကးသ့ၣ်ညီဒီးက့. အဃိန့ၣ် ကဘၣ်သဲၣ်လိာ်အတၢ်အူတၢ်ပီနီတစဲးဖိတမုာ်အဖိလၢ ကဒီသဒၢလီၤကစၢ်သးန့ၣ် ကဲ တၢ်တဲအီၤဖါတံၢ်, သးအဲၣ်ဒိးတဲသကိးတၢ်ဒီး ဒ့မုၣ်တစဲးဖိကသ့ဧါ. ခဲန့ၣ်ဒ်ဘၣ်လၢမုၢ်ဟါလီၤတုၤလူၤဆ့မၤဆ့ဘျီဒီး ဖါတံၢ်န့ၣ်ဒွဲၣ်ထီၣ်ဝဲအိၣ်ဆီဒၢဖဲန့ၣ်တဖျၢၣ်, ဒီးတၢ်တဲအီၤဖီဒိၣ်ဒီး မ့ၢ်ဘၣ်သးတဲဒီးနတဲမး ဘၣ်နီတမံၤဧါတံၢ်တဲ, လိၣ်ဃ့ခွဲးဖါတံၢ်ဝဲလဲၣ် တဲသကိးတၢ်လီၤန့ၣ်. ဒီးတမံၤမံၤမ့ၢ်မ့ၢ်တၢ်တဲဒ့မုၣ် ကၠီအဲၣ်ဒိးတဲသကိးနၤစဲးဖိ, ဒီးမ့ၢ်ပတဲဖဲနပၢ်မဲာ်ညါလီၤ မ့ၢ်ပတဲခူသူၣ်ခူလံၤဘၣ်. ဒီးတၢ်ကၠီတဲအီၤဒီးကၠီဒီးသ့လီၤမၢ် နကတဲမနုၤဒုးတၢ်ဂ့ၢ်တၢ်ကျိၤလဲၣ်. နတၢ်တဲအီၤဒ့မုၣ် ဒီးကနၣ်လၢနပၢ်တဲပၠးတၢ်ဂ့ၢ်တၢ်ကျိၤ သုဟဲအိၣ်တၢ်ဒီဖိပၢ်ခံဂၤလၢပှၢ်မုၢ်သီထိပူၤန့ၣ်, သုကလဲၤဒီးလၢဝၣ်ဘးခီလၢန့ၣ်တကပၤန့ၣ်ဒီး နပၢ်တဲဒီးတၢ်လီၢ်ဆူၣ်ဒီးယမ့ၢ်ဒီးယၤ တၢ်လီၢ်လၢန့ၣ်ကပၤဒ်တၢ်လီၢ်ဆူၣ်မၢ် မ့မ့ၢ်ဒီးသးဒီးသးပၢ်ခဲဒ်ပတလဲၤဘၣ်. ဘၣ်မနုၤဝဲဒၣ်ပနီၢ်ပိာ်မုၣ်ဒီးပပျံၤတၢ်သ့ယဲ, အိၣ်ဒီးသးပၢ်ဃိန့ၣ်လီၤ သးအိၣ်ဘူၣ်လီၤသးပၢ်မ့ၢ်တအိၣ်ဒီးသးအိၣ်တဂၤသးအိၣ်တဘူၣ်ယဲမး. ဒီးတၢ်ဂ့ၢ်ဒ်န့ၣ်အဃိဒီး ပဃ့တၢ်ဟးလီၤနကသ့ၣ်ဒီး ပကဘၣ်ပလီၢ်သူၣ်ပလီၢ်သးက့. ဘၣ်မနုၤဃိဒီးတၢ်ဒူတၢ်ကိးဒီးအိၣ်ဒီးက့. အဃိန့ၣ်ဒီးဘၣ်ဖံးအီၣ်ဘၣ်မၤအီၣ်န့ၣ်က့ တဖံးအီၣ်တမၤအီၣ်ဘၣ်ဒီးတအီၣ်ဘၣ်က့ဘၣ် တၢ်တဲအီၤကၠီဧၢ မ့ၢ်လီၤတၢ်တဲအီၤဒ့မုၣ်, ခံမံၤတမံၤဒ်အံၤဒ် သုတူၢ်လိာ်ခီၣ်ဆၢသးလၢ တၢ်အီၣ်တၢ်အီလၢမ့ၤဖိထံဖိ သုတူၢ်လိာ်ခီၣ်ဆၢသးမူမူနီၢ်နီၢ်လီၤ. သုဘျုးသုဖှိၣ်ဒီးသးတသးပ့ၤနီၣ်ဘၣ်, သးအဲၣ်ဒိးဟ့ၣ်ကၣ်နၤတၢ်တမံၤနၤ တၢ်တဲအီၤ. ဒီးတၢ်တဲအီၤကၠီ တလိၣ်ဟ့ၣ်ကူၣ် တလိၣ်ဟ့ၣ်ကၣ်နီတမံၤဘၣ် ဟဲဝဲဒၣ်ပကဲထီၣ်ပှၤကညီဖိအံၤန့ၣ်, ဒီးနသ့ၣ်ညါတၢ်လီၤ, ဒီးနသ့ၣ်ညါတၢ်လီၤ. အဃိန့ၣ် အဲၣ်တမှံၤအဲၣ်တူၢ်လိာ်လီၤ, တၢ်တဲအီၤတဘၣ်နီတမံၤဘၣ်. တဘၣ်နီတမံၤဘၣ်ဆၣ်သနာ်က့န့ၣ်, သးအဲၣ်ဒိးမၤလိနၤ တၢ်အူတၢ်ပီမ့ၢ်နမၤကမုာ်ဧါ တၢ်တဲအီၤ. ဟါ, ဝဲတၢ်ပာ်မုၣ်မဲာ်သၣ်ချံကျိၣ်လံနၤ, အဝဲကွၢ်ဝဲပၢ်မဲာ်သၣ်ဘျါ, အပၢ်န့ၣ်နံၤအကမူၣ်မူၣ် အပၢ်ကျဲၤကျဲၤခိၣ်ခဲဒီး တၢ်တဲအီၤဖိမုၣ်နီၤ, နကၠီဒီးမ့ၢ်သူၣ်အိၣ်သးအိၣ်ဒီးမ့ၢ်ဟ့ၣ်ဒုးနၤဒီး မၤလိာ်ဘၣ်မး တၢ်တဲအီၤ. ဘၣ်မနုၤတၢ်လၢတၢ်အူတၢ်ပီအံၤန့ၣ် အဝဲဒၣ်မၤစၢၤနၤသ့လီၤ. လီၤဘၣ်တၢ်ကီတၢ်ခဲန့ၣ်, ဒီးတၢ်ပိာ်မုၣ်န့ၣ် တၢ်တဲအီၤဒီးကၠီသ့ၣ်ညါ, နမၤတၢ်အူတၢ်ပီမ့ၢ်သ့ဒီး နမ့ၢ်သူၣ်အိၣ်သးအိၣ်ပှၤဒီး ပစံးဘျုးစံးဖှိၣ်ဝဲနၤဖးဒိၣ် တၢ်တဲအီၤ. ဒီးကမၤလိတၢ်အူတၢ်ပီဒ်လဲၣ်တကလုာ်လီၤ. တၢ်အူတၢ်ပီဒ်လဲၣ်တကလုာ်ဒီး တမ့ၢ်လၢမၤလိနၤလၢအါအါဂီၢ်လၢဘျဲးဘျဲးဘျီးမ့ၢ်ယဘၣ်, မၤဖဲနဒီသဒၢလီၤနကစၢ်သးသ့ ဒ်သိးတၢ်အၢတၢ်သီ တၢ်ဝံတၢ်ကလၤ ပိာ်တၢၢ်ပိာ်ခွါလၢနတဘၣ်သူၣ်ဘၣ်သးဘၣ်, ဒ်ကဖီၣ်တလၢစုမၤတရီတပါသ့ၣ်တဖၣ်န့ၣ် ဒ်သိးသုမၤကီမၤခဲနၤ တန့ၢ်တဂ့ၤအဂီၢ်န့ၣ် ကၠီကသဲးလိနဲၣ်လိနၤ ဘၣ်မနုၤနီၢ်ပိာ်မုၣ်ဒီး နီၢ်ပိာ်မုၣ်ဒီးအရ့ဒိၣ်တစဲးဖိ, တၢ်မၤဒီးဖါတံၢ်ဒီးမ့ၢ်ဘၣ်သးမၤလိဒီး ကမၤလိဒီးဖဲန့ၣ်တစဲးဖိတမှဲးဖိယ့ၢ်တၢ်တဲအီၤ တဘျီန့ၣ်ဖုကဆီထံန့ၣ် တၢ်တဲပၠးသးကမၤလိဝဲဒၣ်နဖိမုၣ်တၢ်အူတၢ်ပီန့ၣ် သးကမၤလိဒ်သိးလၢ ရိတၢ်အူတၢ်ပီဘျီခီလၢမၤကဒါပှၤမဲာ်သၣ်, မၤကဒါမဲာ်သၣ်န့ၣ် တဘျီခီန့ၣ် ပဝဲဒၣ်နီၢ်ပိာ်မုၣ်ဒီးနဟးဃုအီၣ်ဃးဒီးလၢခ့ပူၤပှၢ်ပူၤတဘျီခီ, ဝဲဒၣ်ပတဲလီၤတံၢ်တသ့မး ခါဆူညါလၢကဟဲမဲာ်ညါန့ၣ်, အဃိန့ၣ် ဘၣ်သ့ၣ်သ့ၣ်န့ၣ် ကဘၣ်တဂၢၢ်ဘၣ်ဒီးပိာ်တၢၢ်ပိာ်ခွါကအိၣ်ဘၣ်ဖုးဧါ, မ့ၢ်ဘၣ်တဂၢၢ်ဘၣ်ဒီးပိာ်တၢၢ်ပိာ်ခွါလၢအဂ့ၤအဝါဒီး နတၢ်ဘူၣ်ဂ့ၤ, မ့ၢ်ဘၣ်ဒီးလၢအဝဲသူၣ်တဂ့ၤသးတဝါသ့ၣ်ရၢၢ်ဒီး နတၢ်ဟဲဝံအၢ လၢတၢ်ဂ့ၢ်ဒ်န့ၣ်အဃိန့ၣ်, နမ့ၢ်ပာ်လီၤသး နမ့ၢ်တိၢ်ဘၣ်ဒီးပိာ်ခွါလၢ အဝဲဒၣ်ပကတဲမးဆိကမိၣ်တၢ်လၢဖၢခိၣ်ဘၣ်အၢဘၣ်သီတၢ်တဂ့ၤတၢ်တဝါဘၣ်သ့ၣ်တဖၣ်န့ၣ်, နရိတၢ်အူတၢ်ပီလၢယကသဲးလိနၤန့ၣ် နမၤကဒါဝဲမဲာ်သၣ်န့ၣ်, အဃုနၤတဘၣ်လၢၤဘၣ်, နလဲၤဖဲအမဲာ်ညါန့ၣ်ကသ့ၣ်တမ့ၢ်လၢကထံၣ်နၤဘၣ် လၢတၢ်ဂ့ၢ်ဒ်န့ၣ်အဃိန့ၣ်, တတကးဘၣ်တၢ်တဲအီၤဖါတံၢ် သးကမၤလိဃုာ်နၤဘၣ်ဃးတၢ်အူတၢ်ပီလၢ နဟးထီၣ်လၢခ့ပူၤလၢပှၢ်ပူၤ, ဒ်သိးဒီးဃ့ခွဲးလၢထံကစၢ်ကီၢ်ကစၢ်, တၢ်အူတၢ်ပီလၢယမၤလိပၠးနၤတခါမ့ၢ်ဝံၤန့ၣ်, ထံကျိဝၣ်ဘးခီနာ်က့သ့ၣ် နမ့ၢ်ဘၣ်သးလဲၤန့ၣ်နလဲၤန့ၣ်လီၤ တၢ်တဲအီၤ, ဘၣ်မနုၤနဃ့ခွဲး ဒီးမ့ၢ်တဲလၢဆိးတံၢ်ဃာ်ဒီးဆိးတံၢ်ဃာ်သ့သ့လီၤ, မၤကီမၤခဲနၤဘၣ် တၢ်တဲအီၤ, မ့ၢ်အီၤဖိဒိၣ်, ပှၤမ့မ့ၢ်ဒုးကဲနၤတၢ်တဲအီၤဒ်တဲနၤ ပှၤတဘျီန့ၣ် တၢ်တဲအဖုကဆီထံန့ၣ် သဲးလိဝဲဒၣ်ပှၤဒီဖိပၢ်ခံဂၤန့ၣ် တၢ်အူတၢ်ပီန့ၣ်, မ့ၢ်တဲလၢဖုန့ၣ် ဖုကဆီထံန့ၣ် အိၣ်ဝဲဒၣ်ဒီးပှၤဒီဖိပၢ်ခံဂၤန့ၣ် တၢ်တဲဝဲဒၣ် ပှဲၤထီၣ်ဒီဒီတနွံညါယဲနၤ, ဒီဒီတနွံန့ၣ် တၢ်အူတၢ်ပီန့ၣ် သဲးလိလၢအိၣ်ဝဲဘၣ်တပိာ်ခံပိာ်သၢပိာ်ညါယဲ, တၢ်အူတၢ်ပီလၢအဆူၣ်သ့ၣ်ရၢၢ်န့ၣ် ခံပိာ်သၢပိာ်ညါယဲနၤ, တမ့ၢ်တမ့ၢ်လၢအဝဲအပိာ်လၢဆံလၢကယၤလၢဘျဲးဘျဲးဘျီဘျီလၢကကဲသုးရိၣ်သရၣ်မ့ၢ်ဘၣ် ဖဲဒီသဒၢလီၤကစၢ်သးလီၤ. အဃိန့ၣ် တိၢ်နီၣ်မၤဃါဘၣ်ဘျဲးအံၤလီၤနၤ ဒီဖိပၢ်ခံဂၤန့ၣ် မ့ၢ်သူအီၤဒီး တၢ်တမံၤမးမၤကီမၤခဲတန့ၢ်ယဲဘၣ်နၤဧၢ. ပှၤတုၤလၢဝဲရိးဝဲဒၣ်ဝဲသဲးလိနဲၣ်လိဒၣ်ဝံၤလၢကၠီလီၤန့ၣ်, ပှၤဖုကဆီထံတၢ်တဲအီၤကဲ တၢ်တဲအီၤဖါတံၢ်, ဒ့မုၢ်, အဒုးတၢ်တဂီၤညါယဲဘၣ်ဒီး ကၠီဒုးကဘၣ်ဖျီၣ်ဒီးလီၤ. ယဒုးမၤလိနသုဘၣ်ဃးလၢတၢ်အူတၢ်ပီဝံၤလံ ဖါတံၢ်ဧၢ, တၢ်အူတၢ်ပီတပိာ်ခံပိာ်လၢသးသဲးလိနဲၣ်လိနၤန့ၣ်, နဟါသးပ့ၤနီၣ်တဂ့ၤနီၤ နတိၢ်နီၣ်ဘၣ်လီၤမ့ၢ်ဧါ. တိၢ်နီၣ်ဘၣ်တၢ်တဲအီၤဖိဒိၣ် တၢ်ခံပိာ်သၢပိာ်တၢ်ရိးတိၢ်သံဒီဒီတနွံဒီး တိၢ်နီၣ်ဝဲဘၣ်ဝဲမုၢ်မုၢ်နီၢ်နီၢ်န့ၣ်, အံၤနတဲမ့ၢ်န့ၣ် မ့ၢ်လဲၤလၢထံကျိဝၣ်ဘးခီလၢန့ၣ်တကပၤန့ၣ်, တချုးလဲၤဘၣ်န့ၣ် တချုးယီၢ်လီၤ နတဲဘၣ်ရိးအီၣ်ဆိတၢ်အူတၢ်ပီဘၣ်မၤက့န့ၣ်က့န့ၣ်က့န့ၣ်နၤနီၤ. နကဘၣ်မၤက့န့ၣ် တၢ်တဲအီၤဖါတံၢ်, နမ့ၢ်မၤက့န့ၣ်မ့ၢ်ဝံၤန့ၣ် ထံကစၢ်ကီၢ်ကစၢ်ဒူကကိးဖျဲၣ်န့ၣ် မၤနၤတန့ၢ်ဘၣ်တၢ်တဲအီၤ. မၤနၤတန့ၢ်ဘၣ် ဘၣ်ဆၣ်သနာ်က့န့ၣ် တၢ်မၤနတဘၣ်လိၣ်ပာ်ကဖၢလၢနသးဘၣ်, တဘၣ်လိၣ်ပာ်ဒိၣ်သးထံဒိၣ်သးလၢနအိၣ်နတၢ်အူတၢ်ပီဘၣ်. နကဘၣ်အိၣ်ဒီးနတၢ်ယူးယီၣ်ပာ်ကဲလီၤ. တၢ်လၢပကဲထီၣ်ပှၤကညီဟီၣ်ခိၣ်ဖိအံၤန့ၣ် ပတၢ်ယူးယီၣ်ပာ်ကဲမ့ၢ်အိၣ်န့ၣ် အါတက့ၢ်လၢပှၤအဲၣ်ပှၤကွံဝဲလီၤတၢ်တဲအီၤ. မ့ၢ်လီၤမ့ၢ် တၢ်တဲအီၤဖိဒိၣ် နတဲန့ၣ်ဘၣ်လီၤ. ကဲတၢ်တဲအီၤဒ့မုၢ်, အအံၤန့ၣ် သးဝဲဒၣ်တချုးလၢသးက့ၤဝဲဒီး သးကဟ့ၣ်သးကဒီးနၤ သးစုလီၢ်ခီၣ်ခိၣ်နီတမံၤဒီးတၢ်တဲအီၤ. တဘျီန့ၣ်ဝဲထုးထီၣ်လၢအထၢၣ်ပူၤန့ၣ် ထုးထီၣ်ဝဲပနၢ်ထံတဒုနၤဧၢ, ပနၢ်ထံတၢ်အူတၢ်ပီန့ၣ်. ကဲတၢ်တဲအီၤဒ့မုၢ်, အံၤန့ၣ် ပနၢ်ထံတၢ်အူတၢ်ပီတဒုန့ၣ်, အဃိန့ၣ် နကဲဒၣ်ပိာ်မုၣ်ပိာ်မုၣ်နာ်က့သ့ၣ် နကဘၣ်ကိးကွဲးအီၤက့ၤ, ကိးကွဲးနကဘၣ်ပလီၢ်သူၣ်ပလီၢ်သးအံၤ ဘၣ်မနုၤအတၢ်လၢပိာ်မုၣ်န့ၣ် တလါတဘျီတဘျီဘျီန့ၣ် နံၣ်ထံးဘၣ်အၢ. အဃိန့ၣ် မ့ၢ်ဘၣ်ဃးလၢတၢ်ဂီၤဖိပနၢ်ထံတဒုန့ၣ် ပာ်လၢတၢ်တကၠီၤထီၣ်ထီ, ပာ်ဒီးကိးကွဲးအီၤမၤမုၢ်မုၢ်နီၢ်နီၢ်, ဒီးနံၣ်ဒိၣ်လါထီန့ၣ် ကဘၣ်ကလီထံနၢမူမနုၤနၢမူ. အဃိန့ၣ် တၢ်အူတၢ်ပီလၢသးသဲးလိနၤလီၤဆီတပိာ်န့ၣ် နတိၢ်နီၣ်ဘၣ်လီၤမ့ၢ်ဧါ, ကိးပၠးလၢအခိၣ်တီန့ၣ်. အီ တၢ်တပိာ်န့ၣ် တၢ်တဲအီၤကၠီ တိၢ်နီၣ်ဘၣ်မ့ၢ်ဝဲဘၣ်မၤယလီၤ. တၢ်တပိာ်န့ၣ် တၢ်မၤအိၣ်ဝဲဒၣ်ခံထံၣ်, တၢတထံၣ်န့ၣ် အဒိတၢ်အိၣ်ဖှိၣ်တဒုန့ၣ် နမ့ၢ်ရိးတၢ်အူတၢ်ပီန့ၣ် ဒ်သိးနဒုးမူထီၣ်လီၤ. နဒုးမူထီၣ်န့ၣ် နကွံာ်လီၤပၠးဃီန့ၣ် အဲၣ်ဒိးပနၢ်ထံပနၢ်ဖးဒိၣ်ဒီဒီဒုလီၤ. ဘီၣ်သိၣ်မုၢ်ဆ့ၣ်မုၢ်ဂီၤထီမံၤ တၢ်ဝံတၢ်နါလၢတၢ်သ့ၣ်တဖၣ်န့ၣ် မၤဝဲတန့ၢ်ဘၣ်. လူၤဘျၢၣ်လူၤခွဲးမၤစၢၤနသုလီၤ. အဃိတဘျီခီဒီး နမ့ၢ်ဘၣ်သးပျၢ်လီၤဖဲဟံၣ်ခီၣ်ထံးမုၢ်နၤတၢ်ခံးလၢကဟုကယာ်နံၣ်ဖိဃီဖိဒီးသ့ထီၣ်က့ၤ. တၢ်မၤဒီးနမ့ၢ်မၤရဖဲခံပိာ်တပိာ်န့ၣ် နမ့ၢ်ရိးန့ၣ် အတၢ်ဟဲက့ၤလီၤတဲာ်ဖဲနစုန့ၣ် ကဲတၢ်ဂီၤဖိတဒုလီၤ တၢ်တဲအီၤ. ပှၤဖါတံၢ်ဒီးဖိမုၣ်ခံဂၤန့ၣ် သူၣ်ခုသးခုဒီးဖဲညါ တဘျီန့ၣ် ဘၣ်လီၤဝဲဖုကဆီထံနၤဧၢ, ဖိမုၣ်တဂၤန့ၣ် ဘၣ်လီၤဝဲဖုကဆီထံန့ၣ် မ့မ့ၢ်လၢအပၢ်န့ၣ် ဘၣ်လီၤဝဲက့ၤနၤဧၢ, ဖုကဆီထံတၢ်တဲအီၤ တၢ်တဲအီၤဖါတံၢ်, တဘၣ်လိၣ်ဘၣ်လီၤသးတဂ့ၤ, တဘၣ်လိၣ်ဘၣ်သးတဂ့ၤ, တၢ်သးညါဘီ နဘါယွၤန့ၣ်တပ့ၢ်ဘၣ် တၢ်တဲအီၤ. ပ့ၢ်က့ၤတပ့ၢ်က့ၤန့ၣ် တၢ်တဲအီၤဖိဒိၣ် သးဘၣ်လီၤဒီး တမ့ၢ်လၢသးကွၢ်နၤညါဘီၣ်သးဘၣ်လီၤမ့ၢ်ဘၣ်. ခီန့ၣ် တၢ်ဂ့ၤအိၣ်လၢနမိၢ်ပှၢ်ပူၤ ဒီးနဘျုးနဖှိၣ်ဒီးသးဒီး ပမ့ၢ်ဘၣ်တဲလၢသရၣ်သမါသ့ၣ်မတၤဒီးသ့လီၤ. အဃိန့ၣ် တၢ်လၢပျၢၤန့ၣ် ဘၣ်လီၤသရၣ်သမါနာ်က့သ့ၣ် ဒဲတိၢ်ဒဲးဘးတန့ၢ်ဘၣ်. ဖုကၠီတံၢ်တၢ်တဲအီၤ ဒဲတိၢ်ဒဲးဘးတန့ၢ်ဘၣ်ဆၣ်သနာ်က့န့ၣ် တလိၣ်ဘၣ် တၢ်သးတအဲၣ်ဒိးမၢလၢပှၤဘါသးယံၤဘၣ်. အဃိန့ၣ် စံးဘျုးစံးဖှိၣ်သးကဲန့ၣ်ကဲလီၤ. တဘျီန့ၣ် ပှၤအၢဒီး တၢ်ဒီဖိပၢ်ကဲန့ၣ် သူၣ်ခုသးခု တၢ်တဲအီၤ ဖိမုၣ်နီၤ, တဘျီညါဒ်ပဃ့ထီၣ်ဟးလီၤဒီး တၢ်ပူၤဖျဲးဒီးကအိၣ်ထီၣ်တစဲးဖိ, အတဲလၢနကၠီတဂၤအဃိလီၤ. အန့ၣ် ပဘူၣ်ပတီၢ်အိၣ်မးဒီးပတိၢ်နီၣ်ဒီးလီၤ. ပဘူၣ်ပတီၢ်မ့ၢ်တအိၣ်ဒီး ပတတိၢ်နီၣ်ဘၣ်လီၤအီၤယံၤဘၣ် တၢ်တဲအီၤ. ပှၤတဘျီန့ၣ် တၢ်ပိာ်မုၣ်န့ၣ် ကတဲာ်ကတီၤထီၣ်ပာ်န့ၢ်ဝဲဒၣ်ဖုကဆီထံအတၢ်အီၣ်တၢ်အီလံ. လၢကက့ၤဒီးလၢကျဲအဂီၢ်န့ၣ်နီၤ, ဖဲဝံန့ၣ်ဝံမုာ်မး ပှဲၤနံၤပှဲၤသီလၢဒ်တဲာ်တဘၣ်ဘၣ်. ကတဲာ်ကတီၤဝဲတၢ်အီၣ်တၢ်အီတဘျုးကလုာ်ညါယဲၢ်. တၢ်ညၣ်ကါဃ့မနၤကါဃ့အကပၤယၤဒီး တဲအဖိစၢ်န့ၣ် တၢ်ဖုကဆီထံတမ့ၢ်လၢအီၣ်သဲးသးလိဒံးဘၣ်ဖဲန့ၣ်. ဝဲနၤတဘျီန့ၣ် ဖုကဆီထံန့ၣ် တချုးကဲန့ၣ် ဖါတံၢ်တၢ်အၢ ဖိဒိၣ်ဖိဒိၣ်, အိၣ်ခိးကၠိဖိ အိၣ်ခိးကၠိဖိတဝဲ, အသးသးပ့ၤနီၣ်ဟ့ၣ်နၤတၢ်တမံၤဒီး တဟ့ၣ်နၤမနုၤလဲၣ် တၢ်တဲအီၤဖါတံၢ် ဘၣ်နီတမံၤဘၣ်လဲၣ်. တဲဝဲတၢ်တခါန့ၣ် စးထီၣ်မ့ၢ်လၢနမုၢ်ဂၤခိၣ်လီၤဘၢဝံၤ နမုၢ်ဂၤသံဝံၤန့ၣ် အပာ်တ့ၢ်န့ၢ်သးစုလီၢ်ခီၣ်ကအိၣ်မ့ၢ်တၢ်ဘိၣ်ဖိတဘိၣ်အံၤ တဘၣ်ဘိၣ်လၢတၢ်က့ညါဖိတက့ၢ်န့ၣ် သးတကွဲးလီၤဘၣ်နီတဘျီဘျီတက့ၢ်ဘၣ်. အဃိန့ၣ် ကဲဒၣ်မနုၤလဲၣ်မနုၤလီၤ ကျိၣ်ဖိစ့ဖိမနုၤဒုးသးတယာ်တပၣ်ဘၣ်. မ့မ့ၢ်ဘၣ်ပှဲၤလၢကျိၣ်ဖိစ့ဖိဒီး အိၣ်လၢခ့ပူၤလၢပှၢ်ပူၤယဲဒီး တမ့ၢ်လၢသူအီၣ်သ့ဘၣ်. အအံၤ တံၤဒဲး က့ၤက့ၤကၠိတခီတၢ်တဲအီၤ ဖုကဆီထံအီၤဒီးကွၢ်လီၤဃဲၤဃဲၤ တအုးထီၣ်ဝဲအခိၣ်က့ဘၣ်နီၤ, အၢဒီး မ့ၢ်န့ၣ်တမံၤမံၤမံၤမ့ၢ်ဒီးတၢ်ဘျုးအီၤ, ဖုကဆီထံန့ၣ် ပှ့ၤနီၣ်ဖဲထဲပူၤဃဲ, တဘျီန့ၣ် တၢ်ဒီဖိပၢ်ခံဂၤန့ၣ် ဟဲဆှၢဝဲဒၣ်ဖုကဆီထံလၢထံဖိကျိတဘိန့ၣ် နၢ်ပၤထဲန့ၣ်, ဟဲ ဟဲတတဲတကိးဒၣ်နံၤနူၤနံၤနူၤတုၤဖဲထံကျိနၢ်ပၤထဲန့ၣ် ကဲတၢ်တဲအီၤဖိဒိၣ်, အံၤဒ်သးလၢနဒ့မုၣ်ခံဂၤဒီး ပတဲတကိး ဟဲဆှၢနၤဒီးတံၤသၣ်သ့ထဲထဲအံၤလီၤ, တၢ်တဲအီၤ သးတၢ်ဖံးတၢ်မၤအိၣ်ဒံး ဘၣ်နီတမံၤဘၣ်တၢ်တဲအီၤဖါတံၢ်ဧၢ, တၢ်ဘျုးလီၤတၢ်တဲအီၤ, ဘၣ်ဃးလၢတၢ်အီၣ်တၢ်အီလီၢ်မံလီၢ်ဂဲၤ, ဒီးတမ့ၢ်ဘၣ်တၢ်တဲအီၤဖိဒိၣ်, နလဲၤက့ၤလၢတၢ်လီၢ်ဃၣ်ဃၢၤ နလဲၤမ့ၢ်ဘၣ်က့ၤမ့ၢ်တဘၣ် နအိၣ်ဒီးပှၤဟ့ၣ်မီတၢ်တဲအီၤ, အိၣ်လၢပှၤဝဲဒီးဘၣ်ဝဲတမူဘၣ်တကိးစဲးန့ၣ် သးဖိမုၣ်ဒီးတၢ်မူကနီၤထီၣ်လံဒီး ဘၣ်ဘၣ်ဖီဘၣ်ချံဘၣ်သၣ်ယဲန့ၣ် ဆိကမိၣ်မး, စ့တပျဲညါတၢ်တဲအီၤ ဒီးတမံၤမံၤတမံၤမံၤဒီးတၢ်တဲအီၤဖါတံၢ်, သးဝဲဒၣ်ဒီးသးတၢ်လဲၤကျဲတကတၢၢ်ဒံးဘၣ်, ခံမံၤတမံၤဒီး နဖိမုၣ်ဒီးသးပာ် ဒ်သိးသးကစၢ်ဒ့မုၣ်တဂၤလီၤ တၢ်တဲအီၤ. ဖါတံၢ်န့ၣ်ကနၣ်ဃီဃဲးဃဲးပှၢ်နၤ, ဖိဒိၣ်တဂၤဒီးတၢ်သ့ၣ်ညါတုၤလီၤထီၣ်ဘၣ်, ခုဒီးခုယဲနၤဧၢ, အိၣ်ဒၣ်တၢ်တနွံညါန့ၣ် မၤစၢၤထီၣ်လၢစုတ့ၢ်ခီၣ်ထံးသပှၢ်ကတၢၢ်ကလီၤနၤ, ဘၣ်ဃးလၢဖိဒိၣ်တဂၤန့ၣ် ယဖိမုၣ်မ့ၢ်ကဲတပှၢ်ကတၢၢ်ဒီး သးဟ့ၣ်အီၤကဲနၤဧၢ, မ့ၢ်ပှၤဝဲန့ၣ်, တၢ်မၤဖုကဆီထံန့ၣ် မ့ၢ်ဘၣ်ဃးလၢပိာ်မုၣ်တကပၤန့ၣ် တၢ်တဲဝဲဒၣ်, အဝဲတသူၣ်အိၣ်သးအိၣ်ဝဲတဲာ်တဲာ်နၤဝဲန့ၣ်, ဘၣ်သ့ၣ်သ့ၣ်န့ၣ် အိၣ်ဝဲကၠီပှၢ်န့ၣ်, အဝဲသးအိၣ်လၢအိၣ်ကၠီပှၢ်န့ၣ်လီၤ. ဘၣ်မနုၤမ့ၢ်အိၣ်ဒီးဖိဒီးမါဒီး ဘၣ်သ့ၣ်ဒီးတၢ်တ့တၢ်ထီၣ်ကအိၣ်မး, တဘျီန့ၣ် ဖုကဆီထံန့ၣ် ပှၤ တၢ်ပိာ်မုၣ်ဒီးဝံၢ်ဝါကၠိန့ၣ် ဖုကဆီထံန့ၣ် ခီဃီၤဖဲထံကျိဝၢ်ခီနၤ, ပှၤခီဃီၤဖဲထံကျိဝၢ်ခီန့ၣ် ယီၢ်လီၤပျၢ်ဃီန့ၣ် အပှၤ ပှၢ်တဘ့ၣ်ဒီးအတၢ်ဆူၣ်ယမၢ်, ဆူၣ်နာ်က့သ့ၣ်ဒီး တမ့ၢ်လၢဖုကဆီထံအဂီၢ်ဒီးဆူၣ်ထဲန့ၣ်တဲဘၣ်, မ့မ့ၢ်လၢပှၤမုၢ်ဆ့ၣ်မုၢ်အဂီၢ်ဒီးအဆူၣ်လီၤနၤ. ဖုကဆီထံယီၢ်လီၤန့ၣ် ဖုကဆီထံကွၢ်လီၢ်ခံတဘျီ တၢ်ဒီဖိပၢ်ခံဂၤန့ၣ် ဝံၢ်ဝါကၠိလီၤတက့ၢ်ဝဲန့ၣ် တဘျီဒီးဖုကဆီထံန့ၣ် ထွဲထီၣ်ကဒီးခီၣ်ဒီးဖျီကဒီးဆူညါန့ၣ်, ဖုကဆီထံန့ၣ် တၢ်တွဲလွဲနၤ တၢ်တွဲလွဲတလွဲ လွဲတလွဲ လွဲတလွဲနၤဧၢ, ပှၤလွဲလွဲလွဲမုၢ်မ့ၢ်ထူၣ်လီၤန့ၣ် ကစၢ်ဃဲၣ်လီၤဝဲဒၣ်မ့ၤဘိၣ်ထံဘိၣ်တၢ်အီၣ်တၢ်အီလံ. အီၣ်အီဝံၤဘျီန့ၣ် အီဝဲထံဖိနိဖိအိၣ်ဘှံးအီသးဝံၤန့ၣ် ဖုကဆီထံန့ၣ်ထွဲထီၣ်ကဒီးခီၣ်နၤ. ဖုကဆီထံန့ၣ် တၢ်တွဲဒၣ်ဝဲလွဲတလွဲ လွဲတလွဲ လွဲလွဲပၢၢ်တုၤလၢ မုၢ်ဃ့လီၤဖဲန့ၣ် 4 နၣ်ရံၣ်ဘျဲၣ် 5 နၣ်ရံၣ်ဘျီန့ၣ် လဲၤတုၤလၢထံဖိကျိတဘိနၤ ဟဲလီၤယွၤတၢ်ဖဲတၢ်လူၢ်ဖးဒိၣ်တလူၢ်န့ၣ်အခီၣ်ထံးန့ၣ် ဖုကဆီထံကွၢ်ဒီး အိၣ်ဒၣ်က့ၤလၢမုၢ်ကလီၤနုာ်လီၤမး, အံၤဒ်ဘၣ်ဒီးဘၣ်ဆးလီၤလီၢ်ဆးလီၤကျဲဖဲလီၤ. ဖုကဆီထံန့ၣ် တၢ်ကဲဒၣ်သရၣ်ဖးဒိၣ်ယဲန့ၣ် တၢ်တွဲဒၣ် တဘၣ်လိၣ်မံလၢသ့ၣ်ခံဝၣ်ခံဘၣ်, မံဒီးဖဲသ့ၣ်ခီၣ်ထံးန့ၣ် တၢ်တွဲမ့ၢ်ဘၣ်ဃးလၢတၢ်ဝံတၢ်နါဒီး ဟဲထီၣ်ဘူးတဘူၣ်ဘၣ်, မ့ၢ်ဟဲထီၣ်ဘူးဒီး ဃုဒီးကျဲကတၢၢ်လီၤ. မ့ၢ်တဲဒီးလၢဆၣ်ဖိကီၢ်ဖိတၢ်ဒူတၢ်ကိးဒီး ဟဲကးဘူးနာ်က့သ့ၣ် ဟဲမၤတန့ၢ်ဘၣ်. ဘၣ်မနုၤဖုကဆီထံန့ၣ် မ့မ့ၢ်တချုးမ့ၢ်န့ၣ် အဝဲဒီသဒၢကစၢ်သးအဒိ ပနၢ်ဂီၤ ဘီသိၣ်ဂီၤ ဘီသိၣ်တၢ်အူတၢ်ပီဒီး ဘီသိၣ်မုၢ်ဆ့ၣ်မုၢ်ဂီၤဒီး နစးပၠးဝဲသ့နၤနီၤ. တဘျီန့ၣ် ဖုကဆီထံန့ၣ် လဲၤတုၤဖဲထံကျိနၢ်ပၤထံလီၤန့ၣ် တၢ်တဲပှၢ်မၤပျီပၠးဝဲပဲာ်ပျီဝဲနီၢ်ဖိမနၤဖိဖဲန့ၣ် တစဲးဖိတမှဲးဖိဝံၤလီၤန့ၣ် ဖုကဆီထံန့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် တၢ်တွဲမၤက့ၤလီၤမ့ၣ်အူဖဲန့ၣ်တပူၤ, မၤက့ၤလီၤမ့ၣ်အူဖဲန့ၣ်တပူၤန့ၣ် ဖုကဆီထံန့ၣ် ထိးကၠီစုထိးကၠီခီၣ်တပျၢ်ဖိန့ၣ် လူၤဆ့မၤဆ့လံ. တက့ၤဖိဒွဲၣ်ဖိသီၣ်ညါရ့ ရ့ ရ့ ကဲ တဘျီန့ၣ် ဖုကဆီထံန့ၣ် တၢ်တွဲဒၣ်ဝဲဒွးလီၤဝဲဝဲကးလီၤတၢ်လံနၤဧၢ, ကွၢ်တၢ်မ့ၢ်သးမ့ၢ်မံဒၣ်ဖဲတနၤန့ၣ် တၢ်ကဟဲမၤတံာ်တာ်သးတမံၤမံၤယါ. တဘျီန့ၣ် အဝဲကးလီၤဝဲတၢ်တဖျၢၣ်ဖိန့ၣ် တၢ်ဒွးတၢ်ကါန့ၣ်လၢ မ့ၢ်ဘၣ်ဃးလၢပှၢ်တဘ့ၣ်လၢနယီၢ်လီၤန့ၣ် မၤကီမၤခဲနၤတဘူၣ်ဘၣ်. ဘၣ်မနုၤအတၢ်လီၢ်ဆူၣ်ဒုဆူၣ် ဆူၣ်နီၢ်တကသ့ၣ် မ့မ့ၢ်ဘၣ်လၢနဂီၢ်ဒီး တကဲဝဲတၢ်နီတမံၤဘၣ်တၢ်တဲအီၤ. အဃိန့ၣ် တဘၣ်လိာ်ကိၢ်တၢ်နီတမံၤတဂ့ၤ, မံလၢမုာ်မုာ်ခုၣ်ခုၣ်န့ၣ် အတၢ်ဒွးန့ၣ်ထီၣ်နီၤက့ၤန့ၣ်နၤ. တဘျီန့ၣ် ဖုကဆီထံန့ၣ် တၢ်ဘၣ်မနုၤဃိလဲၣ် ဒ်သိးညီနုၢ်အသိးန့ၣ် တချုးမံအီၤန့ၣ် ဘၣ်ဃိၣ်ဘၣ်ဝၣ်မးမး, ဘၣ်ဃိၣ်ဘၣ်ဝၣ်ဝံၤန့ၣ် ဖုကဆီထံန့ၣ် ဆ့ၣ်နီၤအါထိး ဒီးထုကဖၣ်သၣ်ကမဲ တၢ်ဒ်သိးပမ့ၢ်တဲလၢရဲၣ်ထံဒီးနီၢ်လီၤတၢ်ဘူၣ်သ့ၣ်မတၤကမၤလၢ ပှၤကူပှၤကညီလၢအဂုၤအဂၤသ့ၣ်မတၤ မ့တမ့ၢ်အဆၣ်ဖိကီၢ်ဖိတဲပြဲၢ်တၢ်ဝံတၢ်ကလၤ လၢက့ၤတဘၣ်လဲၤတဘၣ်သ့ၣ်ရၢန့ၣ် နီၢ်လီၤတၢ်ဘူၣ်မး ဘၣ်မနုၤမၤပာ်တၢ်ဘူၣ်ဒုဒီဒူၣ်ဒီထၢဒုကနီၤလီၤဝဲအဂီၢ်ကန့ၣ်ဒီး တဂၤလၢတၢ်စူၢ်တၢ်နာ်န့ၣ် ပှၤဖုကဆီထံန့ၣ် ဆ့ၣ်နီၤအါထိးဖၠၣ်ဖိဘၣ်လၢ 9 နၣ်ရံၣ်ဘျဲၣ်ဘျဲၣ်လီၤန့ၣ် ဖုကဆီထံန့ၣ် ကၠီထီၣ်မဲာ်သၣ်နၤ တၢ်မံတၢ်ဂဲၤဒုထီၣ်လံ. တဘျီန့ၣ် ဖုကဆီထံန့ၣ် တၢ်တွဲရိးပၠးတၢ်အူတၢ်ပီဒီသဒၢလၢဖဲအခိၣ်အဃၢၤန့ၣ်ဒု တၢ်ပလီၢ်က့ၤန့ၣ်တၢ်အူ ဒ်သိးလၢဘၣ်တဲမး မ့ၢ်လၢတၢ်ဝံတၢ်နါဒုတၢ်ဂ့ၢ်ကီဒိၣ်ဘၣ် တၢ်ယိၤတၢ်ပျဲၤသ့ၣ်ရၢန့ၣ် တၢ်မၤဘၣ်ဃးလၢဆၣ်ဖိကီၢ်ဖိန့ၣ် ကဘၣ်ပလီၢ်သး ဒ်အဘီသိၣ်ကဆီသ့ၣ်ရၢန့ၣ် အဃိန့ၣ် ဖဲအခိၣ်ဃၢၤန့ၣ် မၤလီၤပာ်ဝဲမုၢ်မုၢ်နီၢ်နီၢ်. တဘျီန့ၣ် ဖုကဆီထံန့ၣ် တီလီၤဒီးမံညီနၤ, ဖုကဆီထံန့ၣ် တၢ်တဲဝဲဒၣ်မံဒီးမံ, မံဒီးမံ, မံဒီးမံနၤဧၢ မံဒီးဝဲမုာ်က့ တနီၣ်သူၣ်နီၣ်သးနီတထံၣ်ထံၣ်ဘၣ် တၢ်တဟဲမၤတံာ်တာ်အီၤယံဘၣ်နၤဧၢ ဒ်သိးတၢ်ဒွးတၢ်ကၢ်ထီၣ်အသိးန့ၣ် ဖုကဆီထံန့ၣ် မံ မံမံတဲပိာ်ဆီန့ၣ် ဘူးထီၣ်ဘူးလီၤလၢ မုၢ်ကဝါထီၣ်နၤဧၢ ကဘၣ်လၢ 3 နၣ်ရံၣ် 4 နၣ်ရံၣ်လံနၤ. ဖုကဆီထံန့ၣ် မၤသးဝဲနီၣ်သးလၢခိတကုာ်ကုာ် လၢပျုၤတကုာ်ကုာ်နၤဧၢ ဝဲနၢ်ဟူဝဲပှၤပိာ်မုၣ်ဒီးအကလုၢ်သီၣ်နၤဧၢ မ့ၢ်တၢ်လီၢ်တၢ်ကျဲဖဲမ့ၢ်ပှၤတအိၣ်နီတဂၤညါနၤ မ့ၢ်အိၣ်ဒီးမၤစၢၤဝဲသးတထံၣ်မးနၤ အံၤဒ်သးလဲၤတဘၣ်သးဃ့တဘၣ်လၢၤဘၣ် ဝံသးစူၤမ့ၢ်ထံၣ်ထွဲပိာ်ထွဲသးခံဂၤဒီးမၤစၢၤဝဲသးတထံၣ် တၢ်ပိာ်မုၣ်န့ၣ်ဒီးဟီၣ်ဒီးယၢၤ တဲဖိစၢ်န့ၣ် တဘျီန့ၣ် ဖုကဆီထံန့ၣ် နီၣ်သးကဒၢကဒၢတုၤလၢ ကၠီဒီးမဲာ်သၣ်န့ၣ်လီၤန့ၣ် အဝဲဆ့ၣ်နီၤဆိကမိၣ်တပျၢ်ဖိကနၣ်ဒီးဝဲ မ့ၢ်တၢ်ကလုၢ်သီၣ်လံဧါ တၢ်ကလုၢ်န့ၣ်တသီၣ်လၢၤဘၣ် အိၣ်မးညါဘှ့ၣ်ယုၢ်နၤ ဒီးနၢ်ဟူဒီးပှၤပိာ်မုၣ်တဂၤကလုၢ်သီၣ်တထံၣ် မ့ၢ်ယတၢ်မံမီၢ်မ့ၢ်လၢခိလဲၣ်နၤ မ့ၢ်တဲလၢတၢ်မံမီၢ်ဒီး တၢ်န့ၣ် လီၤဃာ်လၢတၢ်နီၢ်ကီၢ်ယံၤ မ့ၢ်တဲတၢ်နီၢ်ကီၢ်ဒီး ဂဲၤထၢၣ်နီၣ်သးတနၢ်ဟူလၢၤက့ဘၣ်. မ့ၢ်ဘၣ်ဒီးမံမီၢ်တၢ်မ့မ့ၢ်အနၢ်ကုယီၢ်ဒီးကၠိကၠိဟါ ဖုကဆီထံန့ၣ် ပာ်သူၣ်ပာ်သးဘၣ် တဘျီန့ၣ် ဖုကဆီထံန့ၣ် က့ၤမံနီၤဝဲဒၣ်န့ၣ် မံဒီးဖဲန့ၣ်တပျၢ်ဖိန့ၣ် မုၢ်ဝါထီၣ်ပံလ့ ပံလ့ပံလ့န့ၣ် ဆီမံအိၣ်အိၣ်ဒီးမနၤအိၣ်အိၣ်လံ ဝဲဖုကဆီထံန့ၣ် တၢ်တွဲဂဲၤထၢၣ်လံ ဂဲၤထၢၣ်န့ၣ် တၢ်တွဲအပျၢ်မဲာ်ပျၢ်နါထူမဲထူခီဝံၤလီၤန့ၣ် ဖုကဆီထံန့ၣ် အီၣ်ဒီးဝဲ အဝဲဒၣ် ဂီၤခီတၢ်အီၣ်ဒီးဖဲန့ၣ်တစဲးဖိ Good morning everyone ဝဲဒၣ်အီၣ်ဒီး coffee, coffee ဒုတအိၣ်မး အီၣ်ဒီးတၢ်အီၣ်တၢ်အီဖဲန့ၣ်တစဲးဖိတမှဲးဖိဝံၤလီၤဒီး ဖုကဆီထံန့ၣ် ထုးထီၣ်က့ၤတၢ်ဖိတၢ်လံၤ တၢ်လီၢ်တၢ်ကျဲ မၤပျီကွံာ်မုၢ်မုၢ်နီၢ်နီၢ်လီၤန့ၣ် ဖုကဆီထံန့ၣ် ဝံထီၣ်ကဒီးထၢၣ်ဒီးဖျီကဒီးဆူညါနၤဧၢ တဘျီန့ၣ် ဖုကဆီထံန့ၣ် လွဲဒီးနၤ ပှၤက့ၤတက့ၤ လွဲတလွဲ လွဲတလွဲနၤ လွဲလွဲမုၢ်ထူၣ်မုၢ်ဃ့လီၤကဒီးလံနၤ မုၢ်ထူၣ်မုၢ်ဃ့လီၤန့ၣ် တၢ်တွဲကဘၣ်ဒီးလၢခဲခဲန့ၣ်န့ၣ် ကဘၣ်ဒီးဖဲန့ၣ် 3 နၣ်ရံၣ်ဘျဲၣ်ဘျဲၣ်န့ၣ် ကဘူးထီၣ်လၢ 4 နၣ်ရံၣ်န့ၣ် တဘျီန့ၣ် တၢ်တွဲတၢ်န့ၣ် အဝဲသူၣ်လိၣ်ထီၣ်သးလိၣ်ထီၣ်ကလဲၣ်တသ့ၣ်ညါဘၣ် အဲၣ်ဒိးက့ၤတရံးဒီးပှၢ်ကဒီးလၢန့ၣ်တကပၤနၤဧၢ မ့ၢ်တၢ်ထီၣ်ဘၣ်သူၣ်အီၣ်သးတကၠိကၠိဒ်တဲတဘၣ်ဘၣ်နၤ ဖုကဆီထံအဆိကမိၣ်သးကက့ၤလိၤလိၤဒီး မ့ၢ်လဲၤဒီးလၢတကပၤဖဲလဲၣ်နၤ အသးန့ၣ် လဲၤလိၣ်ထီၣ်က့ၤန့ၣ် တဘျီန့ၣ် ဖုကဆီထံ လဲၤဆီပၠးထံ ဖုကဆီထံန့ၣ် လၢာ်ဒီးဖဲန့ၣ် ဖၠၣ်ဖိန့ၣ်လၢ တၢ်မဲာ်ညါဒီးဖဲန့ၣ် တၢ်တွဲ ထံၣ်အီၤလၢတၢ်ပိာ်မုၣ်တဂၤန့ၣ် အတၢ်ဃိၣ်လီၤဃဲၤလီၤခိၣ်ဖုရူမနၤဖုရူ တမဲာ်ထံမဲာ်နိဟီၣ်မးဧၢ နၤ အတၢ်ကဃဲၤလီၤကညါဒီး တဲအဖိစၢ်န့ၣ် ဖုကဆီထံကွၢ်ဃီၤဃဲးဃဲး တၢ်ပိာ်မုၣ်အီၤဒ်ပိာ်ကညီမုၣ်ဆ့ၣ်မုၣ်ဂီၤလီၤမး ဘၣ်ဒီးပှၤဟဲဃုအီၣ်ဃာ်တၢ်ဖိနၤ ဖဲဖဲအကပၤန့ၣ် အတၢ်အိၣ်ဒီးအကုဝံၤန့ၣ်တဒု အကုတဒုန့ၣ်ဒီး အကုလၢညါတနီၤနီၤန့ၣ် တၢ်တွဲအခံကၠူတဝဲနဆီဆံၣ်နီၤန့ၣ်တန့ၢ်ဘၣ်. အဃိန့ၣ် အိၣ်လၢဘၣ်ပာ်မံနီၤလီၤ ကုယဲန့ၣ် တၢ်မၤယဲယတထံၣ်ဘၣ်နီတဘျီဘျီယဲဘၣ် နၢ်ဟူလၢပှၤတဲဒီးယဲလီၤ. မ့ၢ်လၢပှၤကညီကနၣ်တၢ်ဖိဒီးကထံၣ်ဘၣ်တနီၤနီၤဒီး တၢ်ဝဲဒၣ်တမ့ၢ်လၢပဒိၣ်ထီၣ်လၢကစၢၢ်ခိၣ်ကလိကျါဘၣ်က့ၤ ပတထံၣ်ဘၣ်တၢ်အါအါဂီၢ်ဂီၢ်ယဲဘၣ်. ပနၢ်ဟူဘၣ်လၢပှၤတဲမးဒီး ပတဲပၠးဘၣ်ခံဘၣ်လီၤ. ကွၢ်ဃဲးဃဲးန့ၣ် တၢ်ပိာ်မုၣ်အတၢ်အံၤ ကညါဧၢ ဖုကဆီထံလဲၤဃီၤဖျိးဖျိးဖျိးတၢ်တဲအီၤ ဒ့မုၣ် ဒ့မုၣ် ပှၤတၢ်မုၣ်န့ၣ် အဝဲဖုဘၣ်တဆၢခိၣ်ဒီး အဝဲဖုဒီးဖုယဲ သးခုဒီးသးခုယဲနၤ ပျံၤဒုပျံၤယဲနၤဧၢ အဝဲထံၣ်ဒီးလၢဖုကဆီထံ တၢ်ပိာ်မုၣ်န့ၣ်ကွၢ် အၢ ကၠီ မ့ၢ်လီၤတၢ်တဲအီၤ ဒ့မုၣ် ဒီးတၢ်နမၤကလီၤကၠီဒီး ဒီးနအိၣ်မးဖဲဒီးယုၢ်နတလဲၤနတက့ၤဖဲလဲၣ်ဒၣ် ဘၣ်လီၤဘၣ်မံၤမံၤဟါ ဟ့ ကၠီဧၢ ဒွဲသးတဲတကဲဒိၣ်ဒိၣ်ဘၣ် ယဲနတၢ်အီၣ်တၢ်အီထံဖိနိဖိတအိၣ်နီတကဲးကဲးယါနၤ မ့ၢ်အိၣ်ဒီးပျဲအီၣ်ဆိဝဲသးထံ ဒွဲသးဂံၢ်သးဘါတအိၣ်လၢၤဘၣ် ဒ်သးလီၤဒိလၢမံၤဖိထံဖိခံသီသၢသီလံ ခံသီသၢသီလံဧါ ပှၤဖုကဆီထံဒီးကွၢ်ဒီးဝဲသးကညီၤဒီးက့နၤဧၢ ဖိၣ်ဆီထံၣ်န့ၣ် ထုးထီၣ်ဝဲတၢ်အီၣ်တၢ်အီဖဲန့ၣ် တစဲးဖိတမှဲးဖိ ပျဲတၢ်ပိာ်မုၣ်လီၤန့ၣ်, တၢ်ပိာ်မုၣ်န့ၣ် တၢ်တဲပှၤကညီကဘၣ်ဖဲ မုၣ်ကနီၤထီၣ်တုၤန့ၣ်နီၤ, ခဲန့ၣ်ခါကဘၣ် 18 19 န့ၣ် ပှၤပာ်လၢမုၣ်ကနီၤထီၣ်လံ, မုၣ်ကနီၤတုၤလံမး ပကတဲမးနီၤ, တၢ်ဒ်သိးလၢညါန့ၣ် ပှၤ 12 နံၣ် 13 နံၣ်မး ပှၤပာ်လၢမုၣ်ကနီၤဖိသၣ်ခွါလံဒီး မၤနၢၤလၢခံခါဒီး 20 န့ၣ်ကသ့ၣ်မုၣ်ကနီၤဒံးဘၣ် ဖိသၣ်ခွါဒံးဘၣ်, ဝါ တၢ်ပိာ်မုၣ်န့ၣ် အီၣ်လီၤဝဲကယီ, ကယီတုၤလၢအီၣ်လီၤတဖျၢၣ်ပူၤန့ၣ် ဖိၣ်ဆီထံၣ်န့ၣ် ပျဲအီၤထံဖိနိဖိန့ၣ် အီၣ်လီၤဝဲကြီကြီကြီပှၤ, တဘျီန့ၣ် အဝဲအဂံၢ်အဘါဟဲက့ၤထီၣ်တစဲးနၤဧၢ, တဲက့ၤတၢ်ကဲဖိမနၤကဲထီၣ်တစဲးမးလၢန့ၣ် ဖုကဆီထံၣ်တၢ်တဲအီၤဖျီၣ်တၢ်တဲအီၤဒ့မုၢ်, ဒီးတၢ်အံၤနဘၣ်ဒီးက့မတၤဒုလီၤ ကၠီတဲ ဒီးနဟဲဃုအီၣ်ဃးတၢ်ဃီဒီးနမၤကလီၤ နအိၣ်တီၢ်ဖဲ နတလဲၤနတက့ၤလၢၤ, ပှၤတၢ်တဲအီၤကၠီ, ခီၣ်ထံးခီၣ်ဘိန့ၣ် သးဟဲဃုအီၣ်ဒီးသးတကိးမုၣ်ဒီးအိၣ်သၢဂၤလွံၢ်ဂၤက့ၤ ပဟဲဃုအီၣ်ဃးတၢ်အံၤန့ၣ်, ဒီးဟဲတုၤဒီးဆိသးသးခွဲးဒီးသးသးတကိးမုၣ်ဒီး, သးဟဲတုၤဒီးဖဲတၢ်လီၢ်တၢ်ကျဲဒီး သးဒဲးအီၣ်ဘၣ်ဃးလၢကုၢ်ဖိမနၤဖိတၢ်ဒိးတၢ်လၢ်သ့ၣ်တဖၣ်အံၤ, ဝံၤဒီးဆိကမိၣ်သးကက့ၤဒီး လဲၤဖျဲၣ်လၢနဟဲက့ၤဘၣ်လီၢ်လီၤ, လဲၤဖျဲၣ်လၢနဟဲက့ၤဘၣ်လီၢ်လီၤ တဲဝဲသးတလဲၤဘၣ်သးက့ၤတဘၣ်လၢၤဘၣ် တၢ်တဲအီၤ, သးအိၣ်ဒီးဖဲဒုးလီၤဒိသးဝံၤက့ၤ ထံဖိနိဖိတအီၣ်က့ၤဘၣ် ထံဖိနိဖိတၢ်အီၣ်တၢ်အီလီၤဒိသးဝံၤန့ၣ်က့ၤတတဲဘၣ်, ဝဲဒၣ်ပနီၣ်ပိာ်မုၣ်တဂၤလၢခ့ပူၤလၢပှၢ်ပူၤကဲဒီး မုၢ်နၤတၢ်ခံးဒီးပျံၤဝဲလၢဘိသိၣ်တၢ်ကဝဲၤက့ၤ ဒီးတၢ်လၢတထံၣ်လၢမဲာ်ဘၣ်သ့ၣ်တဖၣ်န့ၣ်က့ၤ, ပျံၤတပှၢ်တၢၢ်ညါ ဃ့တၢ်မၤစၢၤဒီးပှၤတနၢ်ဟူဘၣ် တၢ်တဲအီၤကၠီဧၢ, အံၤဒုးပှၤသးတၢ်ဘူၣ်ဂ့ၤ ဘၣ်ဒီးသးမုၢ်နံၤတထီၣ်ဘးဒံးဘၣ် လၢနဟဲက့ၤထံၣ်သးချၢးန့ၣ်, တၢ်ဘျုးဖးဒိၣ် တၢ်တဲအီၤကၠီ ဒီး မ့ၢ်န့ၣ်ဒ့မုၣ် မ့ၢ်န့ၣ်တဘၣ်တၢ်နီတမံၤဘၣ်, အံၤဒီးမုၢ်ဃ့လီၤဒီးဖးထီလံ, တဘၣ်ဒီးဘၣ်မံတီၢ်ဖဲတနၤဒီး မ့ၢ်က့ၤနာ်က့ၤဘၣ်ဒီး က့ၤဒီးတစဲးဖိဒီးမုၢ်ဟါန့ၣ်ဝဲလၢကျဲလီၤ တၢ်တဲအီၤ န့ၣ်, တဘျီန့ၣ် ဖုကဆီထံၣ်န့ၣ် တၢ်တဲမၤပျီက့ၤတၢ်လီၢ်တၢ်ကျဲဖဲန့ၣ်ဝံၤလီၤန့ၣ်, အဝဲဒၣ်တၢ်ပိာ်မုၣ်န့ၣ် အဝဲတကၢထီၣ်ခံဒုး ကယီယီစုတနီၤနီၤခီၣ်တနီၤယလီၤနၤ တဲဖိစၢ်န့ၣ် တၢ်လီၤဒိသးဝံၤခံသီသၢသီလီၤဒီး, အဝဲမၤတပ့ၤယံၤဘၣ် ခံသီသၢသီန့ၣ်, ဘျီန့ၣ် မၤပျီဝံၤလီၤန့ၣ် ဖုကဆီထံၣ်န့ၣ်, မၢဝဲဒၣ်တၢ်ပိာ်မုၣ်တၢ်လဲၤဆ့ၣ်နီၤဖဲသ့ၣ်ခီၣ်ထံးန့ၣ် ဖုကဆီထံၣ်န့ၣ် ဃုပာ်ဝဲသ့ၣ်မုၢ်ဝၣ်ဘိန့ၣ် မုၢ်မုၢ်နီၢ်နီၢ်, ဒီးတၢ်ပိာ်မုၣ်န့ၣ် ကွၢ်ဝဲယဲဒီးတၢ်ကၠီတဂၤဒီးဖဲလဲၣ်နၤ ခိၣ်သၣ်ဃ့ဆူမဲာ်လူၤတကျိဝဲဒၣ်ဘၣ်ဒီးက့မနုၤလဲၣ် တၢ်မၤတကးက့ၣ်ကးကိၢ်ဘၣ်, တၢ်မၤအါတက့ၢ်ပှၤကညီလၢညါပာ်ထီခိၣ်သၣ်ဃ့ဆူလီၤ တခိၣ်သၣ်ဃ့တကျိယဲဒီးနတထံၣ်ကီကရီဘၣ်, အဃိန့ၣ်ဘျီန့ၣ် ဖုကဆီထံၣ်န့ၣ် မၤကဲမုၢ်ဖဲန့ၣ်တပူၤ မၤကဲမုၢ်ဖဲန့ၣ်တပူၤန့ၣ် တၢ်တဲအီၤပှၤ, ဖုကဆီထံၣ်န့ၣ် ဟဲက့ၤဆ့ၣ်နီၤဖဲတဘိတယံၤဖဲအကပၤန့ၣ် တမ့ၢ်လၢဘိဘိထီတ့ၢ်ယံၤဘၣ် ကဘၣ်ဖဲကွၢ်သးမဲာ်သၣ်တချံဖိ တခီခီလၢမ့ၣ်အူပူၤဝၣ်ခီန့ၣ်, ဒီးဆ့ၣ်နီၤဆိးယၤမ့ၣ်အူဖဲန့ၣ် ဃဲဃဲဒၣ်လၢခ့ပူၤလၢပှၢ်ပူၤန့ၣ် သ့ၣ်ဒိၣ်ကျိၤသီလီၤတၢ်ချံဒီးက့နၤ တၢ်တဲဝဲဒၣ်အဃိန့ၣ် ဆိးယၤလၢမ့ၣ်အူဖဲန့ၣ် ဃဲဃဲဃဲဒီးတဲတကိးတၢ်န့ၣ်, ဒီးဖုကဆီထံၣ်ဒီးတၢ်တဲအီၤဖျီၣ်တၢ်တဲအီၤဒ့မုၣ် ဒီးနၤဒီးမ့ၢ်ပှၤကိးယဲန့ၣ်မံၤန့ၣ်သၣ်ယလဲၣ်တၢ်တဲအီၤ, ဒီးသးဝဲဒၣ်ဒီးပှၤကိးသးနီၣ်တိၢ်သူနီၣ်တိၢ်သူလီၤမး တၢ်တဲအီၤကၠီ, အီ နီၣ်တိၢ်သူဧါ, ဒီးလၢနၤမးတၢ်တဲအီၤကၠီ, သးဝဲဒၣ်ဒီးပှၤကိးသးလၢကဆီထံလၢတၢ်တဲအီၤ, ကဆီထံ အဝဲတနၢ်ဟူဘၣ်ဝဲနီတဘျီဘျီယံၤဘၣ်, ဒီးတၢ်တဲအီၤဒ့မုၣ် တၢ်တနၤညါဒီးမ့ၢ်ဘၣ်သးမံန့ၣ်မံတခီကၠီတဲ အိၣ်ဒီးကၠီဒီတဂၤညါ တဘၣ်လိၣ်ပျံၤတဘၣ်လိၣ်ဖုးတၢ်ဘၣ် တၢ်အၢတၢ်သီတၢ်တမံၤမး တဟဲမၤတံာ်တာ်နၤဘၣ်, ကနဲနအိၣ်တဂၤမး တၢ်တမၤတံာ်တာ်နီတမံၤဒီး အိၣ်ဒီးကၠီဒီး တၢ်တဟဲမၤစိာ်မၤစဲးနၤဘၣ် မ့ၢ်ဘၣ်သးမံန့ၣ်မံလၢမုာ်မုာ်ခုၣ်ခုၣ်န့ၣ် တၢ်တဲအီၤ, န့ၣ် တဘျီန့ၣ် တၢ်ပိာ်မုၣ်န့ၣ် တၢ်တဲဒၣ်တၢ်တမံဘၣ်တဂ့ၤဘၣ်ယံၤဘၣ်ဘျီဒီး မုၢ်နၤခီဒီးတမံဘၣ်ဘၣ် ပျံၤတၢ်ဒီးက့ မုၢ်ဆါခီဒီးတမံဘၣ်ဘၣ်, ပှၤဘျီန့ၣ် ဖါပျဲတီလီၤဖဲသ့ၣ်တခိၣ်န့ၣ် ခီၣ်ထံးဒီးမံဝဲဒၣ်နၤ, မ့ၢ်န့ၣ် ဖုကဆီထံန့ၣ် ကွၢ်လီၤဝဲဃဲဃဲ ဖုကဆီထံန့ၣ် အကမူၣ်မူၣ်ကျဲကျါခိၣ်ကျဲ တၢ်အံၤဒ်ဒ့မုၣ်တဂၤဒ်မုၢ်နံၤတထီၣ်ဘးဘၣ်မး တၢ်တိၢ်နီၣ်ဒီးသးတၢ်ဘူၣ်ဂ့ၤဒ်နၤဧၢ, ဘၣ်ဒီးသးမ့ၢ်တဟဲက့ၤထံၣ်ထွဲပိာ်ထွဲခံဘၣ်ဒီး နီၢ်သီခံသီဒီးလွဲၢ်လၢကစၢၢ်ချၢလီၤ ပှၤဝဲန့ၣ် တဘျီန့ၣ် ဖုကဆီထံန့ၣ် ဆ့ၣ်နီၤအါထိးန့ၣ် ဆ့ၣ်နီၤအါထိးယၤန့ၣ် ရိးတၢ်အူတၢ်ပီၢ်နံၤနူၤ နံၤနူၤတဖျၢၣ်ဖိကတံာ်တာ်လၢဒီနၣ်ရံၣ်ယၤယနၤ, ဘျီန့ၣ် ဖုကဆီထံန့ၣ် ဂဲၤထၢၣ်စၢ်ကွၢ်တၢ်ဖဲတၢ်ခိၣ်တၢ်ဃၢၤန့ၣ် ဟးဖှံတၢ်ဖြးဖြးဖြး, ဘၣ်ဒီးပှၢ်တဘ့ၣ်မၤကဒါဝဲတၢ်ပိာ်မုၣ်အမဲာ်သၣ်အံၤ တၢ်ပိာ်မုၣ်အတၢ်ကၠိကၢ်နၤ, ဘၣ်လၢဖုကဆီထံယီၤလီၤဘျီဒီး တၢ်အိၣ်သးန့ၣ် တၢ်တွဲဒၣ်က့ၤဒါသးနီၢ်မၢဖဲန့ၣ်, တဘျီဒီးဖုကဆီထံန့ၣ် တၢ်တွဲခဲန့ၣ် ဖျၢၣ်ဖိဒီးဖုကဆီထံန့ၣ် မံနီၤဒီးယလီၤနၤ, မံနီၤလၢမ့ၣ်အူတပူၤပူၤဝၣ်ခီလီၤ တမံဘိးသးဘၣ်. တဘျီန့ၣ် တၢ်တွဲပှၤ ဖုကဆီထံန့ၣ် မံ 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 မံန့ၣ် တၢ်တွဲဒၣ်မ့ၢ်တဲလၢဖုန့ၣ်ဒုး တၢ်တဟဲမၤတံာ်တာ်ဝဲသ့ၣ်သ့ၣ်ခံဂၤန့ၣ် တၢ်နီတမံၤယဲဘၣ်. မံန့ၣ်ပၢၢ်တုၤလၢမုၢ်ဝါထီၣ်ကဒီးတဝီန့ၣ် ဖုကဆီထံန့ၣ် တၢ်တွဲတၢ်အီၣ်တၢ်အီဒီးဟဲက့ၤကၠီၤဒီး အိၣ်ဒီးဝဲဒၣ်တဘျီဂီၢ်ခံဘျီဂီၢ်ဒီးမ့ၢ် တဘျီန့ၣ် ပျဲအီၣ်အါဝဲလၢတၢ်ပိာ်မုၣ်ဂၤန့ၣ် မၤဝဲဒၣ်မုၢ်မုၢ်နီၢ်နီၢ် ကဲတၢ်တဲအီၤဒ့မုၣ် န့ၣ်တအီၣ်ဘၣ်တၢ်ဘၣ်ဒီးတဘျုးနံၤဘျုးသီလံ အံၤအီဆူၣ်ဒီးနဂံၢ်နဘါ ကဲ အံၤဒုးနဃ့ထီၣ်ဟးထီၣ်က့ၤလီၤမ့ၢ်ဧါ. ဘၣ်ဒီးမ့ၢ်က့ၤကစီၤက့ၤကစီၤဒ်ဘၣ်ဒီးက့ၤကဲနၤတၢ်တဲအီၤကၠီ ဒီး ဘျီန့ၣ်ဖုကဆီထံန့ၣ် ပျဲအီၣ်လီၤဝဲန့ၣ် အီၣ်ဝဲတၢ်ဖံးတၢ်ညၣ်ခါဃံန့ၣ် မ့ၣ်ဖိထံဖိန့ၣ် တစဲးဖိတမှဲးဖိ ပှၤအီၣ်အီၣ်ဒီး ပှၤဟၢဖၢကးဒီးဖးဒိၣ်ညါက့ၤ တဘျီကအီၣ်လၢအါအါဂီၢ်ဂီၢ်ဒီး အီၣ်တသ့ဘၣ်အတိၢ်အနၢ်ဒီးဝဲက့ၤတၢ် ပှၤတၢ်အီၣ်ဝဲ တဘျီဒီးအီၣ်ဖဲဘျဲအီၣ်ဖဲဘျဲဘျဲတဘျဲဘျဲယံၤမး ဖုကဆီထံတၢ်တဲအီၤဘၣ်နီတမံၤမး အီၣ်မ့ၢ်ကးအီၣ်တၢ်တဲအီၤဒ့မုၣ် သးဝဲဒၣ်န့ၣ် ဂီၢ်န့ၣ်ကိၢ်တဂ့ၤ တၢ်တဲအီၤတၢ်အီၣ်န့ၣ်အိၣ်ဒံး တၢ်ဘၣ်မနုၤအီၣ်တဖျၢၣ်ဖိန့ၣ် ဆ့ၣ်နီၤအိၣ်ဘှံးအိၣ်သါလီၤဒီးကဲ ဒ့မုၣ်ဖျိလၢယၤတၢ်တဲအီၤ နဒူနတဝီမး သးဒူသးတဝီဒီးအိၣ်ဖဲလဲၣ်အိၣ်ဖဲလဲၣ်ဒီး မုၢ်ထီၣ်မုၢ်နုာ်နုာ်အကျံးထံးကျံးစိးဒီး တဘၣ်လီၤဘၣ်တဝဲဒၣ် အိၣ်ဖဲလဲၣ်တကပၤဖဲလဲၣ်တကပၤ တဘျီန့ၣ် ဖုကဆီထံန့ၣ် တၢ်တဲဝဲဒၣ် လၢမနၤကီးန့ၣ် သးပ့ၤနီၣ်တဲတစဲးဖိ ဖုကဆီထံန့ၣ် အဝဲဒွးလီၤဝဲကါလီၤဝဲဒၣ်န့ၣ် မ့ၢ်မံဖဲန့ၣ် မၤသးတၢ်ကီတၢ်ခဲကအိၣ်က့ၤဧါ အတၢ်ဒွးတၢ်ထီၣ်နၤလၢတၢ်ကီတၢ်ခဲဒီး မၤတ့ၢ်တၢ်နၤတန့ၢ်ဘၣ် တဘၣ်တၢ်နီတမံၤဘၣ် တၢ်မၤန့ၣ် နမ့ၢ်လဲၤဒီးလၢ တဲဝဲဒၣ်အတၢ်လီၢ်တၢ်ကျဲ နမ့ၢ်လဲၤဒီးဖဲမုၢ်ထီၣ်အမုၢ်နုာ်အကျံးထံကျံးစိးဧါ တဲပၠးဝဲယဲန့ၣ်မး နမ့ၢ်လဲၤဒီးဖဲန့ၣ် နကတိၤဝဲသဝီဖဲန့ၣ်တဖျၢၣ် ဖုကဆီထံန့ၣ် ဆိကမိၣ်ဘၣ်ဒီးပှၤသဝီဒီးကဘၣ်မ့ၢ်ဒၣ်ဒ့မုၣ်အတဝီလီၤနၤ ကးလၢကစၢ်ဒီးကစၢ်တကျၢၤကျၢၤဒီး ဘၣ်ဒီးအိၣ်ဖဲန့ၣ်တဖျၢၣ်ဒီးကဘၣ်မ့ၢ်ဒၣ်တၢ်ဖျၢၣ်နီၤ ကဲမ့ၢ်န့ၣ်ဒ့မုၣ် တမံၤမံၤဒီးက့ၤတခီတၢ်တဲအီၤ တဘျီတၢ်ပိာ်မုၣ်န့ၣ် ဝဲကပံပံကပၢပၢန့ၣ် တဘျီဖုကဆီထံန့ၣ် ဝံၤထီၣ်တၢ်န့ၣ်အကုတဒုန့ၣ် တဘျီန့ၣ် အဝဲကလီၤဃံၤလီၤလီၤဃံၤလီၤ ပှၤဟးက့ၤတက့ၢ်ဒီးတၢ်ခံသီသၢသီလီၤဒီး ပှၤဖုကဆီထံမ့ၢ်န့ၣ် ဖီၣ်ဃာ်ဖဲသးစုဒ့ကိးတစဲးဖိတၢ်တဲအီၤ တဘျီဖီၣ်ဘၣ်ဒီးဖဲဖုကဆီထံစုဒ့ကိးန့ၣ် တၢ်ပှၤကညီလၢညါပှၤယိပှၤတီလီၤဟဲ ဖီၣ်စုဒီးစုလီၤမးဒ်ဧါ တမ့ၢ်ဒ်သိးလၢခံခါအံၤဘၣ် ခံခါဒီးမၤညီဝဲလဲၣ်နၤ လၢပှၢ်ပူၤယဲန့ၣ်ခံဂၤဒီး ကၠိဝဲဒၣ်နၤအီၣ်တဘူၣ်ဘၣ်မး မ့ၢ်တခ့လၢညါဒီးနၤအီၣ်ဘူးလီၤ ပိာ်မုၣ်ပိာ်ခွါနာ်က့သ့ၣ် တဘျီန့ၣ် ဖုကဆီထံန့ၣ် ဟဲက့ၤစၢၤဝဲဒၣ်တၢ်ပိာ်မုၣ်န့ၣ် တနီၣ်တိၢ်သူန့ၣ် ကဒၢဒၢ ကဒၢဒၢနၤ ဟဲက့ၤ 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 ဟဲက့ၤန့ၣ် တၢ်တဲဝဲဒၣ်ပှၤမူထူမူဃ့မးယဲနၤ ဟဲက့ၤန့ၣ် တၢ်တဲဝဲဒၣ်ဟဲက့ၤတုၤဒၣ်လၢ တၢ်လူၢ်ဒီခိၣ်တလူၢ်နၤ ဟဲက့ၤတုၤဒီးဖဲတၢ်လူၢ်ဒီခိၣ်ဖဲန့ၣ်တလူၢ်န့ၣ် တၢ်တဲဝဲဒၣ် တၢ်ပိာ်မုၣ်န့ၣ်ကွၢ်ကၠိဒီးလၢ အယံၤန့ၣ် ပှၢ်ပိာ်ဆီန့ၣ် တၢ်ဝၢ်ကဒါမဲာ်သၣ်န့ၣ် ဒ်သိးကွၢ်နီၣ်က့ၤတၢ်လီၢ်တၢ်ကျဲဘၣ်နၤ ဟဲဝဲကၠီကၠီ လၢတကပၤအံၤ ကွၢ်နီၣ်တၢ်ဘၣ်လံ ကွၢ်နီၣ်တၢ်ဘၣ်လံ အီ မ့ၢ်ကွၢ်နီၣ်ဘၣ်လံဧါ မ့ၢ်ဒူတဝီအိၣ်ဖျီၣ် နသ့ၣ်ညါလံဧါ ဒူတဝီအိၣ်ဖဲလဲၣ်ဖဲလဲၣ်ဒီး သ့ၣ်ညါဝဲတၢ်တဲအီၤကၠီ မ့ၢ်က့ၤလီၤဖဲတၢ်လူၢ်ခီၣ်ထံးန့ၣ်အံၤ နလဲၤကဒါကျဲတၢ်လီၢ်တတီၤန့ၣ် သးဒူသးတဝီဒီး ခဲန့ၣ်ဒီး တမ့ၢ်လၢကယံာ်ထဲန့ၣ်တဲလၢၤက့ဘၣ် ဘၣ်ဆၣ်သနာ်က့ဒီး နမ့ၢ်က့ၤဒီး မုၢ်ဟါန့ၣ်ဝဲလဲၤကျဲလီၤ ဘၣ်ဒီးဘၣ်မ့ၢ်တီၢ်လီၤဖဲတနၤလၢတၢ်တဲအီၤကၠီ မုၢ်မ့ၢ်ဝါထီၣ်မးဒီးဘၣ်က့ၤဒီး မ့ၢ်မ့ၢ်တီၢ်ဒီးတနၤဒီး ဘၣ်ဒီးဂံၢ်ဟဲထီၣ်ဘၣ်ဟဲထီၣ်ဒိၣ်တစဲးဖိနၤ ဒီးမ့ၢ်ဘၣ်မ့ၢ်တီၢ်ဒီးမ့ၢ်တီၢ်န့ၣ် ဖုကဆီထံန့ၣ် မၤပျီဒီးတၢ်လီၢ်တၢ်ကျဲဖဲန့ၣ် ပာ်ဒိၣ်ဝဲကစၢ်ဒ့မုၣ်တံတံနီၢ်နီၢ်လီၤ. မ့ၢ်ဘၣ်ဃးလၢတၢ်အဲၣ်တၢ်ကွံဒ်သိးလၢကွၢ်ဂ့ၤသ့ၣ်မတၤဒီး LOV လဲၣ်သ့ၣ်မတၤဒီး ဖုကဆီထံန့ၣ် ဝၣ်တနၢ်ဒီးဝဲလၢနၢ်ကုပူၤလၢခိၣ်နူာ်ပူၤန့ၣ် တပာ်တၢ်နီတမံၤဘၣ်. အဝဲသူၣ်ကစီၤသးကစီၤလီၤ. တဘျီန့ၣ် ဖုကဆီထံမၤပျီတၢ်လီၢ်တၢ်ကျဲဝံၤ တဘျီန့ၣ်မ့ၢ်တဲဒီးလၢဖုၣ်န့ၣ်မ့ၢ်နီၤ ဒွးတၢ်ကါတၢ်ဒီသဒၢသးဒ်သိးလၢညါပူၤကွံာ်အသိးန့ၣ် မံဒီးဖဲန့ၣ်တနၤနၤ မံဒီးဖဲန့ၣ်တနၤမုၢ်ဝါထီၣ်ကဒီးန့ၣ် ခံဂၤန့ၣ်လီၤဒီးကစၢၢ်န့ၣ် လီၤလီၤတုၤဒီးဖဲကစၢၢ်န့ၣ်က့ၤဃီန့ၣ် ပှၤတၢ်ပိာ်မုၣ်မၤသးဟးက့ၤထီၣ်ဖးဒိၣ်လံနၤ က့ၤဒီးက့ၤ က့ၤဒီးက့ၤ က့ၤဒီးက့ၤန့ၣ် က့ၤက့ၤက့ၤတၢ်တဲပှၤဖဲမုၢ်ထူမုၢ်ဃ့လီၤဘၣ်ဖၢန့ၣ် က့ၤတုၤလီၤမ့ၢ်သဝီခိၣ်ထီၣ်န့ၣ် ပှၤဖုကဆီထံကွၢ်ဒီးပှၤသဝီဖျၢၣ်သဝီဖိလီၤနၤ ပှၤဟံၣ်ခိၣ်န့ၣ်အိၣ်ဝဲနွံဖျၢၣ်ကျဲနၤ တၢ်တဲဝဲဒၣ် ဟံၣ်ဒုးတဖျၢၣ်ဖျၢၣ်ဒုးဘၣ်တကွံာ်စုခံကွံာ်စုနၤဧၢ ဘၣ်ဖျၢၣ်ဖျၢၣ်ဒုးဘၣ်ခးလၢလီၤလ့အိၣ် တခးစုညါယံၤနၤ ပှၤဟံၣ်လီၢ်ကျဲလီၢ်န့ၣ် မၤဘၢၣ်စၢၤဖးယံၤဖိညါယံၤ ပှၤကညီလၢညါသ့ၣ်န့ၣ် ဘၣ်တကိးကၠိမးတဲဖိစၢ်န့ၣ် တၢ်မၤက့ၤလီၤတုၤဖဲသဝီခိၣ်ထီၣ်န့ၣ် ထံၣ်ဝဲလၢတၢ်ပိာ်မုၣ်နီၣ်တိၢ်သူအပၢ်ဟံၣ်မဲာ်ညါန့ၣ် ပှၤကူပှၤကညီအိၣ်ဖှိၣ်ရိဖှိၣ်ဖဲန့ၣ် အိၣ်ဖဲနွံဂၤဃိးဂၤဂၤတဆံဆံဖဲန့ၣ် အိၣ်ယံၤ ပိာ်မုၣ်မုၣ်ကနီၤတအိၣ်ယံၤ ဖိသၣ်ခွါအိၣ်န့ၣ်တဂၤခံဂၤ သူၣ်က့သးပှၢ်အိၣ်န့ၣ်တဘျုးဂၤညါယံၤနၤဧၢ ဘၣ်ဒီးတဲဖိစၢ်န့ၣ် လၢနီၣ်တိၢ်သူအဝဲတၢ်လီၤမၢ်အဃိန့ၣ်ဒီး ပှၤကဖှိၣ်အိၣ်ဖှိၣ်ရိဖှိၣ်ဘျီဒီး ပှၤကလဲၤဃုယၤတကၠီၣ်ကၠီၣ် ဘၣ်ဒီးတဲတဘၣ်ဘၣ် ပှၤတဲတၢ်သီၣ်နံၤနူနံၤနူ မုၢ်ဂၤလၢအကျါတၢ် မဲာ်သၣ်ချံလဲၤချ့ဘၣ်လၢန့ၣ် ပှၤဟဲက့ၤခံဂၤ တဲဝဲဒၣ် ပှၤဟဲက့ၤလၢန့ၣ်ခံဂၤ ပှၤဟဲက့ၤလၢန့ၣ်ခံဂၤ ဒီး တၢ်န့ၣ် ဖိဒိၣ်မုၣ်မ့ၢ်ဧါ တဲဝဲဒၣ် ပှၤကွၢ်ဃီလံန့ၣ် ပှၤကွၢ် တမ့ၢ်ဒီး ဖိဒိၣ်မုၣ်တၢ်ဟဲက့ၤလံဒီးကဲဃဲၤန့ၣ် တဘျီညါဟဲက့ၤန့ၣ် အတၢ်ဟဲက့ၤဒီးကွဲဒီးလၢပိာ်ခွါတဂၤ တနီၤနီၤပှၤဆိကမိၣ်ကမၣ်လၢဖုကဆီထံနီၤ ဘၣ်ဒီးတၢ်ပိာ်မုၣ်အမ့ၢ်စံၣ်ဖၠးပိာ်ခွါခံဟီဧါ တဘျီန့ၣ်လၢအမိၢ်န့ၣ် ဒီးသးပ့ၤနီၣ်သးနီၢ်သူၣ်နီၢ်သးဘၣ် အပၢ်န့ၣ်ဝံကသံၣ်ဝဲန့ၣ် ပှၤကွၢ်ဒိၣ်မုၣ်ပှၢ်ဒိၣ်မုၣ်ပှၢ်န့ၣ် ဖိမုၣ်ဟဲက့ၤတုၤလံ နီၣ်တိၢ်သူဟဲက့ၤတုၤလံ ပှၤဖဲန့ၣ်ပှၤပျဲနီၣ်သးရီၤနၤဧၢ အိၣ်လီၤတဝဲ မ့ၢ်ဘၣ်ဃးလၢအပၢ်န့ၣ် ပှၤကိးဒီးဖါတံၢ်ဖးတီနၤဧၢ တံၢ်ဖးတီတံၢ်ဖးတီနၤ ဂဲၤထၢၣ်ဖျီၣ်ဝဲဒၣ်သးပိာ်မုၣ်ဖျီၣ် လၢန့ၣ်လၢန့ၣ် တၢ်က့ၤကွဲဒီးပိာ်ခွါတဂၤနၤ မ့ၢ်စံၣ်ဖၠးသးခံဂၤတယၤဘၣ်ဘၣ်နၤဧၢ တဲဝဲဒၣ် ဒီးတကိးမုၣ်နီၢ်သ့ၣ်ဒီး တယၤတၢ်တဘၣ်ယိၣ်နၤ ဘျီဒီးတုၤလၢနီၣ်တိၢ်သူန့ၣ် ဟဲက့ၤတုၤန့ၣ် ပှၤဟဲက့ၤဆ့ၣ်နီၤတုၤန့ၣ် အိၣ်ဘှံးအိၣ်သါတၢ်ဟဲက့ၤန့ၣ် ဖီဝဲဖုကဆီထံစု ကရဲၣ်ရဲၣ်ကရဲၣ်ရဲၣ်န့ၣ်, တၢ်မ့ၢ်ဖုကဆီထံတမ့ၢ်လၢတၢ်ဖီၣ်အီၤဘၣ်, အဝဲဖီၣ်ဖုကဆီထံယနီၤ ဟဲက့ၤလၢ အဝဲဒၣ်ပကတဲမ့ၢ်လီၤဃံလီၤဃိဒီး အဝဲတန့ၢ်ပဝဲဖီၣ်တံၢ်ဃာ်တၢ်ယနီၤမး ဟဲက့ၤတုၤလီၤန့ၣ် ဖီၣ်လီၤတၢ်တဲအီၤဖိဒိၣ်မုၣ်, ဒီးပၢပၢပၢတၢ်လီၤမၢ်ညါအီၤပ့ၤဒီး တၢ်ခံသီသၢသီဒီး ဘိကဘၣ်ဒီဒီနွံညါမုၢ်တၢ်အံၤဟါ, ဒီးနမၤဒီးကလီၤတၢ်အံၤဟု, တဲတဂ့ၤအီၤနစံၣ်ပၠးဝဲပိာ်ခွါခံန့ၣ် စံၣ်ပၠးဒီးပိာ်ခွါခံဝဲလဲၣ် တဲဝဲဒၣ်, ဒီးတစံၣ်ပၠးဒီးပိာ်ခွါခံ နဟဲက့ၤကွဲဒီးပိာ်ခွါတၢ် ပှၤယံာ်လၢပှၤဖီၣ်ဃံးဖုကဆီထံနၤဧၢ, တၢ်တဲအမုၢ်အသ့ၣ်ဖါတံၢ်သ့ၣ် တဲဆိကမိၣ်ကမၣ်သးတဂ့ၤ, ကနၣ်ဆိဘၣ်စၢၤလၢသးတဲဆိဘၣ်စၢၤ တဲဝဲဒၣ်, မ့ၢ်ဘၣ်ဃးလၢသးဒ်တမ့ၢ်လၢပခံဂၤဒီး ပဘၣ်ထွဲလိာ်သးတၢ်နီတမံၤဘၣ်, သးတထံၣ်ဘၣ်အီၤနီတဘျီဘျီ, အီၤနာ်က့သ့ၣ်တထံၣ်ဘၣ်ယၤနီတဘျီဘျီဘၣ်, အဃိန့ၣ် သးဟဲက့ၤဘၣ်လၢကျဲဆၢပူၤတီၤဒီးသးတိၢ်အီၤလီၤ. သုကွၢ်မ့ၢ်ထံမး တၢ်ပှၤဃိၣ်လီၤဃ့လီၤတဘၢဘၢအံၤ တၢ်တဲအီၤမုၢ်အသ့ၣ်ဖါတံၢ်သ့ၣ်, ခံမံၤတမံၤဒီး အတကိးမုၢ်သ့ၣ်တရၢန့ၣ်မး သံကွၢ်သု, ဖဲအလဲၤခါန့ၣ် သုလဲၤဃုအီၣ်တၢ်ဒိးတၢ်လၣ်မ့ၢ်ဧါ, လဲၤဃုအီၣ်ဃာ်တၢ်န့ၣ်, ပှၤပိာ်ခွါပာ်တဂၤအီၤ တပာ်ဘၣ်, လၢတၢ်ဂ့ၢ်ဒ်န့ၣ်အဃိန့ၣ်, ဒ်လဲၣ်ဒ်လဲၣ်ဂ့ၤဒီး ဆိကမိၣ်လၢသုပဲာ်ထံနီၤဖးကဘၣ်လီၤဒီး တဲဝဲဒၣ်, သးဒ့သးထံၣ်တၢ်ဒ့မုၣ်နီၣ်တိၢ်သူတဂၤဒီး ဒ်သိး ဒ့မုၣ်တဂၤလီၤမး တၢ်တဲအီၤ ပှၤဒူဖိတဝီဖိဒီးအပၢ်သ့ၣ်ကနၣ်ဃီအမံၤဒ်မံၤနီၤယဲန့ၣ် ဒီးကိးမုၢ်တဲဘၣ်ဒီးကမံၤနီၤ တၢ်ပလဲၤဃုအီၣ်ဃာ်တၢ်ဒီးခံဂၤသၢဂၤလွံၢ်ဂၤယဲၢ်ဂၤအံၤဒီး ပိာ်ခွါတပာ်ညါက့ဒီး ကမံၤနီၤသ့ၣ် တၢ်ကွၢ်ဒ်ဃိၣ်လီၤဃ့လီၤနီၤ မ့ၢ်စံၣ်ပၠးပိာ်ခွါခံဒီး ပှၤကဃိၣ်လီၤဃ့လီၤက့ဝဲလဲၣ် ခံမံၤတမံၤတၢ်လၢညါမ့ၢ်နဟးပၠးသးခံ ပိာ်မုၣ်တဂၤပိာ်ခွါနဟးကဲန့ၣ်ခံဂၤယဲၢ်န့ၣ် ပှၤတၢ်နာ်အီၤဒီးတအိၣ်ဒိၣ်ဒိၣ်ယံၤဘၣ်. တၢ်မၤဒီးအဝဲသ့ၣ်သ့ၣ်ခံဂၤန့ၣ် စ့ပၠးဝဲတၢ်ဂ့ၢ်တၢ်ကျိၤတတီၤဘၣ်တီၤတီၤဘၣ်တီၤလီၤဒီး ပှၤနာ်အီၤယဲၢ်လီၤနၤဧၢ ပှၤ ကဲမ့ၢ်န့ၣ်တမံၤမံၤမ့ၢ်မ့ၢ်ဖိဒိၣ် တၢ်တဲမံၤမံၤဟဲ ဟဲက့ၤထီၣ်ပူၤလၢဟံၣ်ပူၤလၢဃီပူၤ ပှၤပှၤဒူဖိတဝီဖိသ့ၣ်သူၣ်ခုသးခုကၠီၤက့ တၢ်မီၤလၢဘၣ်ဟးဃုစၢၤအီၤနၤဧၢ ပှၤဟဲက့ၤဒီးဂ့ၤဒီးတမံၤယဲၢ် တဘျီန့ၣ် တၢ်တဲနီၣ်တိၢ်သူဒီးအပၢ်တံၢ်ဖးတီန့ၣ် တဲဒၣ်ကွဲမုာ်ဝဲဒၣ်ဖုကဆီထံ ဖုကဆီထံန့ၣ် အိၣ်ဘှံးအိၣ်သါမ့ၢ်တဲလၢဖုန့ၣ် ပာ်လီၤသးဒီးဝဲကအိၣ်ဝဲဖဲပှၤဒူပှၤတဝီဖဲနီၣ်တတီၤဖိမးနၤတၢ်န့ၣ် ပာ်လီၤသး ဝဲဒၣ်ဒီးဝဲအိၣ်ဒီးနီၣ်တိၢ်သူဖဲန့ၣ် တၢ်မၤအိၣ်နီၢ်ကသ့ၣ်ဂ့ၤဒီး မံဒိၣ်တိာ်ခိၣ်ပာ်ဒ်သိးကစၢ်ပုၢ်ကစၢ်ဝဲၢ်က့လီၤနၤဧၢ ဝဲမ့ၢ်ဘၣ်ဃးလၢတံၢ်ဖးတီသ့ၣ်ပာ်ဝဲဒၣ်ဖုကဆီထံလၢပကတဲမး အီၤန့ၣ် အကစၢ်ဒံၣ်ကစၢ်ဖိတဂၤယဲၢ်လီၤ. အိၣ်နီၢ်ကသ့ၣ်ဟံၣ်ပူၤဃီပူၤန့ၣ် ဘၣ်ဃးလၢစုတလၢခီၣ်တလၢန့ၣ် တဲတဂ့ၤ တၢ်ကတိၤလၢကဖျိးထီၣ်လၢတၢ်အဲၣ်တၢ်ကွံအဂ့ၢ်အကျိၤသ့ၣ်မတၤန့ၣ် တဘျီမးတအိၣ်ဘၣ်န့ၣ် အိၣ်တၢ်န့ၣ် ဂၢၢ်ဂၢၢ်ကျၢၤကျၢၤယိယိသးသးလီၤ ဖုကဆီထံန့ၣ် တၢ်မၤအိၣ်တၢ်လၢပှၤဟံၣ်ပှၤဃီနာ်ကသ့ၣ် ဒ်ပှၤသးပှၢ်တဲနၤ လဲၤအိၣ်ဒီးပှၤကညီနၤအိၣ်လၢပှၤဟံၣ်ပှၤဃီန့ၣ် တဘၣ်လီၤမံဆူၣ်ဆူၣ်အီၣ်ကဲကဲတဂ့ၤ နကဘၣ်ဖံးမၤစၢၤပှၤကစၢ်တၢ်ယဲၢ်နၤ လၢတၢ်ဂ့ၢ်ဒ်န့ၣ်အဃိန့ၣ် ဖုကဆီထံန့ၣ် တအိၣ်ဃိဒိၣ်ဘၣ် ပှၤလဲၤမၤစၢၤဖံးစၢၤဒၣ်ပှၤဒူဖိတဝီဖိတၢ်ဖံးတၢ်မၤတၢ် ပှၤလၢညါန့ၣ် ပှၤမၤတၢ်ဒ်သိး ပှၤလဲၤဒ်သိး ဒ်သိးတၢ်မၤဒီတၢ်မၤကၢ်န့ၣ် ဖုကဆီထံန့ၣ် အိၣ်ဝဲခဲန့ၣ် တၢ်တဲကထီၣ်ဘးတနွံနၤ နၣ်ရံၣ်ဆၢကတီၢ်တုၤလၢ တၢ်တဲဒၣ်ပှၤဂိၢ်ဃုာ်ပှၤဘၣ်ထိၣ်ဃုာ်နၤဧၢ ပှၤဖုကဆီထံန့ၣ် ဖံးတၢ်မၤတၢ်ဖဲန့ၣ် တဘျီန့ၣ် တၢ်တဲဒီးပှၤပိာ်ခွါတနီၤညါတပျိၤလၢတရူးဃီဒီး ဖုကဆီထံန့ၣ် ဖျီတၢ်တဲအီၤခွါ ပှၤနၤတဂၤဒီး နဖးခုဖးဆှါညါနၤဧၢ ဒီးနအိၣ်ဒၣ်ဖဲဒူပတဝီပူၤအိၣ်တတီၤဖိလၢဒၣ် သးပ့ၤနီၣ်ကးလၢနမံၤနၤဒီး နမံၤန့ၣ် ပှၤကိးယဲၢ်နမံၤန့ၣ်သးယဲၢ်လဲၣ် ဟၢ ဒ်သးဒီးပှၤကိးသးလၢကဆီထံကဆီထံလီၤမး အီၣ်မ့ၢ်ဧါ ပှၤတဘျီန့ၣ်ဒီး ပှၤလၢန့ၣ်မ့ၢ်ဆဲးလီၤသးဒ်ဒ်နုၤ တဘျီန့ၣ်ဖံးတၢ်မၤတၢ်ဖဲန့ၣ် တၢ်တဲမ့ၢ်တဲလၢဖုန့ၣ် ပၢၢ်တုၤလၢကိးဘုကိးဟၢဝံၤလၢတၢ်ချံလီၤဒီးနၤဧၢ တုၤလၢတၢ်ချံခါဖဲန့ၣ် ပှၤလၢဂီၤခီဘၣ်တပဲာ်ပဲာ်န့ၣ် ထိၣ်ဖိလံၣ်ဖိပှ့ၤသီၣ်ဒီးမုာ်ယဲၢ် ဒီးပကတဲမးမ့ၢ်ဘၣ်ဃးလၢ တၢ်တဲပကၠီထံန့ၣ်လီၤညါစူးစးစူးစးဝဲနၤဧၢ တနီၤနီၤဒီးလၢဝဲတၢ်ဖံးတၢ်မၤဝံၤဟးဃုအီၣ်ဃာ်ဒီးလၢခ့ပူၤလၢပှၢ်ပူၤတအိၣ် တနီၤနီၤဒီးလဲၤဖဲးဃုာ်တၢ်လီၢ်လၢအယံၤဒီးအိၣ်ဒီးယဲၢ်နၤဧၢ ပှၤကညီလၢညါန့ၣ် တနီၤနီၤတၢ်တဲဝဲဒၣ် အါတက့ၢ်မးနီၤ တမၤဖဲတဝီခိၣ်တဝီဃၢၤဝဲ တဝီခိၣ်တဝီဃၢၤန့ၣ် ကပာ်ဒ်သိးသ့ၣ်ပှၢ်ဘျီဒီး တဝီသ့ၣ်မတၤကခုၣ်ကဘၣ်လီၤအဂီၢ်မး အဃိန့ၣ် အမ့ၢ်မၤမၤလၢယဲၢ်တစဲးဖိ တမ့ၢ်လၢယံၤတလၢဘၣ်လဲၤဒီနံၣ်ဒီလါယဲၢ်န့ၣ် တမ့ၢ်ဘၣ် ကွၢ်ဖဲကြၢးဖဲကြၢး မၤလၢအဘူးဒီးအိၣ်မး အိၣ်လၢန့ၣ်ကွဲးလၢန့ၣ်ကွဲးလီၤ အဝဲသ့ၣ်သ့ၣ်န့ၣ် အိၣ်နၤတၢ်တဲန့ၣ် ဖုကဆီထံဒီး ခိၣ်သၣ်ဃံဆူၣ်ဒီး ဟဲထီၣ်ထီၣ်ဖးထီလံ နၤတၢ်တဲဝဲဒၣ် ဝါ တဘျီန့ၣ် တၢ်တဲန့ၣ် ဘၣ်ကဒီးတတီၤန့ၣ် မုၢ်ပှၢ်ကံအိၣ်ဒီးတဂၤယဲၢ်နၤဧၢ မုၢ်ပှၢ်ကံဒီးန့ၣ် တၢ်တဲဝဲဒၣ်အိၣ်ဒီးအဖိခွါတဂၤ ဖိခွါန့ၣ် ကဘၣ်ဝဲဒၣ် 9 နံၣ်အ 8 နံၣ်ဖဲန့ၣ် နံၣ် 10 ဖဲန့ၣ် ဒီးအပၢ်န့ၣ် တၢ်တဲဝဲဒၣ် အဝဲသ့ၣ်သ့ၣ်ခဲန့ၣ် လဲၤမံ လဲၤလၢဃုာ်န့ၣ် လဲၤဃုအီၣ်ဃာ်တၢ်မ့ၢ်ဝံၤန့ၣ် လဲၤမံတ့ၢ်န့ၣ် တသီခံသီဟဲက့ၤပၢၢ်ထီၣ်တဘျီ ခံသီသၢသီန့ၣ် ဟဲက့ၤပၢၢ်ထီၣ်တဘျီနၤ တၢ်မၤဘၣ်ဆၣ်သနာ်က့ဂ့ၤန့ၣ် တၢ်တတီၤညါဒီး ပှၤဘိၣ်ကအိၣ်ဒီနွံလံ မုၢ်ပှၢ်ကံန့ၣ် ခိးကွၢ်လၢ်ဝဲဒၣ်အဖိခွါခိၣ်ဒီးအဝၤခိၣ်လဲၤလိာ်တၢ်တဟဲက့ၤဘၣ်. ဝဲတဘျီန့ၣ် အဝဲတူၢ်ဝဲဒၣ်တမုာ်လၢၤဘၣ် မ့ၢ်တၢ်ကဲထီၣ်သးဒီးသးဝၤတကၠိကၠိဟီဧါ. ဘၣ်မနုၤဃိလဲၣ် ဒီဖိပၢ်ခဲန့ၣ် လဲၤလၢဃုာ်လဲၤလၢသံလဲၤမံတီၢ်လၢတီၤလၢဒဲနာ်က့သ့ၣ်ဒီး ခံသီသၢသီန့ၣ် ဟဲက့ၤလီၤဒီး အံးထီၣ်ဘၣ်လၢအနွံလံ တထံၣ်ဟဲက့ၤပၢၢ်ဒီး ပှၤတဘျီန့ၣ်ခဲန့ၣ်ဒီး ပှၤလဲၤဝဲလၢပှၤတီခိၣ်ရိၣ်မဲန့ၣ် ဒ်သိးသဝီသးပှၢ်န့ၣ် တၢ်မၤတမ့ၢ်သဝီသးပှၢ်ဘၣ် ပှၤပာ်ဝဲတီခိၣ်ရိၣ်မဲန့ၣ်. တဘျီန့ၣ် ပှၤလဲၤဃ့တၢ်မၤစၢၤန့ၣ် ပှၤဒူဖိတဝီဖိသီၣ်ဒီး ပလုၢ်လုၢ်ပှၢ်လၢ်ပလီၢ်ဒီး တၢ်ဒိၣ်မုၢ်ပှၢ်ဘျီ ဘၣ်မနုၤလီၤ. ဟ့ တၢ်သးဖိသးဝၤဒီးတၢ်လီၤမၢ်န့ၣ်တနွံလၢဟဲက့ၤပၢၢ်ဒံးဘၣ်. ဒီးတၢ်လဲၤမံတီၢ်လၢဃုာ်လၢဒိၣ်မုၢ်ပှၢ်တၢ်ဖံးတၢ်မၤအါ သးဝၤန့ၣ် တၢ်ဖံးတၢ်မၤအါပျဲၢ်အါအါန့ၣ် ခံသီသၢသီန့ၣ် ဟဲက့ၤပၢၢ်တဘျီလီၤ. အံၤဒီနွံလံတဟဲက့ၤပၢၢ်ထီၣ်ဒံးဘၣ်တဲဝဲဒၣ်. မ့ၢ်ဧါ, ဝ့ၢ် တမံၤမ့ၢ်န့ၣ်တဘျီန့ၣ် အဝဲသ့ၣ်န့ၣ် ကိးဖှိၣ်ရိဖှိၣ်ထီၣ်သးလံနၤ ကိးဖှိၣ်ရိဖှိၣ်ထီၣ်သးတဘျီဒီး ပှၤလဲၤဝဲလၢအတီၤလၢအဒဲန့ၣ် ပှၤလဲၤလၢအတီၤလၢအဒဲနာ်က့သ့ၣ်ဒီး အတဲပိစါန့ၣ်ဒီး တဘိးယဲၢ်ဘၣ်အတီၤဒဲန့ၣ် လဲၤလဲၤမ့ၢ်တဲလၢဖုၣ်န့ၣ် ဖုကဆီထံတပာ်လၢပှၤကျါက့ လဲၤဒီးတမူတကိးဒီးပှၤသဝီသးပှၢ်ဒီး ပှၤတဲမးဖါတံၢ်ဖါတီသ့ၣ်မတၤပှၤလဲၤ ဒီးလဲၤလဲၤလဲၤန့ၣ် လၢအမါန့ၣ် လဲၤလဲၤလဲၤတုၤလၢအတီၤဒဲန့ၣ် လဲၤကိးဝဲပိာ်ဖုပှၢ်, ဝဲပိာ်ဖုပှၢ်, ဟးလူၤစၢ်ကွၢ်ဒီးဖဲတၢ်ခိၣ်တၢ်ဃၢၤဝဲန့ၣ်ဒီး တၢ်တဲဝဲဒၣ် တထံၣ်လၢတၢ်လီၤတိၢ်လီၤဆီ တၢ်သီၣ်တၢ်သဲ တၢ်ခိၣ်လူၤခိၣ်လီၢ် ဒီးတၢ်သွံၣ်တၢ်သွဲတၢ်နီတမံၤမးန့ၣ်, တဘျီန့ၣ်လီၤကမၢကမၣ်အံၤနၤ, တဘျီန့ၣ် ဖုကဆီထံန့ၣ် ကွၢ်တၢ်ဃဲ ဃဲဃဲဃဲ ဖဲဝဲမဲာ်တလံၣ်န့ၣ် ဖုကဆီထံန့ၣ် လဲၤတၢ်ကတီၢ်ထံးတဂၤလီၤ. ဖုကဆီထံန့ၣ် ထၢတၢ်ဒွးတၢ်ကၢ်န့ၣ် ဖုကဆီထံကၢ်လီၤဝဲဃဲ ဃဲဃဲအပှၤ မ့ၢ်ဘၣ်ဃးလၢဖါတံၢ်ဒီးဖိခွါခံဂၤန့ၣ်ဒီး တအိၣ်မူလၢၤဘၣ်မး တၢ်အံၤ, တမံၤမံၤတမံၤမံၤဒီး ဘၣ်တဲကျၢၤပှၤမးနၤ, တတဲကျၢၤဒီးတသ့ဘၣ်, တၢ်မၤကဘၣ်က့ၤတဲကျၢၤလၢဟံၣ်လၢဃီမူမူနီၢ်နီၢ်လီၤ. အဃိန့ၣ်ဒီး မ့ၢ်ဘၣ်ဃးလၢတၢ်တဲဝဲဒၣ် ပှၤခံဂၤန့ၣ် အတအိၣ်လၢၤဘၣ်န့ၣ် တၢ်တဲဝဲဒၣ် အတၢ်ဒွးတၢ်ထီၣ်န့ၣ်လၢအိၣ်ဒီးထိးမံၤဖါတံၢ်တဒုနၤ, ထိးမံၤဖါတံၢ်န့ၣ် အိၣ်ဒီးအကစၢ် ပကတဲမးအကစၢ်ဒ်သိးလၢထိးမံၤန့ၣ် ဝံၤနၤဝဲသ့ၣ်တဖၣ်န့ၣ်နၤဧၢ, ပှၤတဘျီန့ၣ် အဝဲသ့ၣ်သ့ၣ်န့ၣ် တၢ်တဲဝဲဒၣ်န့ၣ် ဟဲက့ၤလၢကစၢ်ဟံၣ်ကစၢ်ဃီန့ၣ်, ဟဲက့ၤ ဟဲက့ၤ ဟဲက့ၤတုၤလၢကစၢ်ဟံၣ်ကစၢ်ဃီန့ၣ် တထံၣ်ဘၣ် မၤတဘၣ်ဘျီလၢပှၤတီၢ်ပြၢသးက့ၤအိၣ်လၢတဂၤကစၢ်ဟံၣ်တဂၤကစၢ်ဃီန့ၣ်, တဘျီန့ၣ် ဖုကဆီထံန့ၣ် ကွၢ်မုၢ်ဂၤန့ၣ် မ့ၢ်မုၢ်ဂၤကွၢ်ပျီၢ်တၢ်တဲအီၤဖိဒိၣ်, ပျီၢ်တၢ်ဘၣ်မံၤမံၤဝဲ ပှၤက့ၤလံလၢဃီန့ၣ် တက့ၤလံလၢဃီဒီးမတၤဟါ ကဲတၢ်တဲအီၤမုၢ်ဂၤ, အံၤယၤဒီး ယအဲၣ်ဒိးတဲတကိးနၤတစဲးဖိနၤ, ဒီးတဲသ့လီၤမ့ၢ်ဖိဒိၣ်ဒွဲဘၣ်မံၤမံၤအီၤ, တၢ်ဂ့ၢ်တၢ်ကျိၤဒီးအရ့ဒိၣ် ဘၣ်ဆၣ်သနာ်က့န့ၣ်, တချုးလၢယတဲနၤဘၣ်န့ၣ် နကဘၣ်ပာ်သူၣ်ပာ်သးမ့ၢ်သ့, တၢ်ကတိၤလၢကဟဲထွဲလၢသးကိာ်ပူၤန့ၣ် ကမၤဘၣ်ဒိဘၣ်ထံးနသူၣ်နသးထဲလဲၣ်ထဲလဲၣ် နမဲာ်ထံကလၢာ်ထဲလဲၣ်ထဲလဲၣ် ဘၣ်ဆၣ်သနာ်က့န့ၣ် ပာ်ဆူၣ်ထီၣ်နသးအီၤ တၢ်တဲအီၤ ဒီးမတၤဒုးလီၤယံၤလၢတၢ်တဲအီၤဖိဒိၣ် ပှၤတဲဘၣ်တၢ်တခါအံၤ မုၢ်ဂၤတူၢ်ဘၣ်တၢ်ဘၣ်မုာ်လဲၣ်နၤ, တမံၤမံၤဒီးတတဲဘၣ်တသ့ဘၣ် ဘၣ်ဒုးသ့ၣ်ညါနၤ တၢ်တဲအီၤမ့ၢ်ဘၣ်နအိၣ်ခိးကထီဘိဒီးတသ့ဘၣ်, အဃိန့ၣ် တၢ်တဲအီၤမုၢ်ဂၤဧၢ, ဘၣ်ဃးလၢဖါတံၢ်ဒီး အဝဲဒၣ်အဖိခွါန့ၣ် အတၢ်တအိၣ်မူလၢၤဘၣ် တၢ်တဲအီၤ, ဟါ မ့မ့ၢ်ဒီးတၢ်နီၢ်ကီၢ်ယၤဖိဒိၣ် ဟးတဲကြီတၢ်ညါန့ၣ်တဂ့ၤအီၤဒ်မုၢ်ဂၤတဲ, တတဲကြီဘၣ် တၢ်တဲအီၤမုၢ်ဂၤဧၢ, သးဝဲဒၣ်န့ၣ် သးဒွးသးကၢ်ဝံၤလံ တဲဝဲဒၣ်, သးတၢ်ဆၢန့ၣ် သးဒွးပျဲတဒွးန့ၣ် တဝီဝီဒီးထီၣ်လီၢ်လီၢ်ခံဝီထီၣ်လီၢ်လီၢ်, အဃိန့ၣ်မ့ၢ်ဘၣ်ဃးလၢနဝၤဒီးနဖိခွါန့ၣ် အတၢ်တဟဲက့ၤလၢၤဘၣ် ပှၢ်မုၢ်ပှၢ်က့န့ၣ် ဟီၣ်ညါ သူၣ်ဘၣ်ဖှီၣ်သးဘၣ်ဖှီၣ်ဒီး ဖုကဆီထံန့ၣ် တၢ်ဒၣ်တကးဘၣ်တၢ်ဘီယလံ ဟီတရါဝဲလၢမုာ်မုာ်ခုၣ်ခုၣ်ယလီၤ, တဖျၢၣ်ဝဲမုၢ်ဂၤန့ၣ် တၢ်တဲဝဲဒၣ်သးဆူၣ်ဒီးယဲနၤပှၤတဂၤန့ၣ်, အပိာ်မုၣ်ဒီးသးဆူၣ်ဒီးတနီၤယဲနၤ, အဃိန့ၣ်ဒီး ပမ့ၢ်ဟ့ၣ်ဂံၢ်ဘါဒီးပာ်သးက့ၤသ့ဒီးတစဲးယဲ တၢ်မၤက့ၤကလီၤ တဲဝဲဒၣ်ဒီးဖိဒီးတအိၣ်ဝၤတအိၣ်လၢၤဘၣ်, မုၢ်ဂၤန့ၣ်သးဘၣ်ဖှီၣ် ဖုကဆီထံန့ၣ် တၢ်တဲအီၤကိၢ်ရ့ၣ်ကိၢ်ရ့ၣ် တၢ်တဲအီၤမုၢ်ဂၤ, အအံၤဒ်မ့ၢ်ဘၣ်ဃးလၢသး မ့ၢ်ဝဲဒၣ်နဝၤဒီးနဖိခွါန့ၣ် တဲဝဲဒၣ် ထိးမံၤဖါတံၢ်အိၣ်တၢ်တဒု အတၢ်ဂ့ၤအီၤန့ၣ်, လၢတၢ်ဂ့ၤဒ်န့ၣ်အဃိန့ၣ် ကိၢ်တဂ့ၤ သးကမၤကၣ်န့ၢ်နၤ, မ့ၢ်ဘၣ်ဃးလၢအဃံအကွဲသ့ၣ်မတၤ ကၠိသ့ၣ်မတၤဒု ကဘၣ်က့ၤမၤဂ့ၤမၤဝါက့ၤ တၢ်ခါန့ၣ်ကိၢ်တဂ့ၤ, ဟ့ၣ်သးတၢ်ဆၢကတီၢ်နီတသီခံသီနီၤ တၢ်တဲအီၤ, ဒီးဖိဒိၣ်မၤတထံၣ် မၤတထံၣ်ဒ်တဲ မုၢ်မုၢ်ဂၤတဲ, အဒ်နမ့ၢ်ဒၣ်ပှၤမဲာ်သီနါသီ နအိၣ်လၢပဒူပတဝီဒီး ပှၤအဲၣ်ပှၤကွံနၤကိးဂၤဒဲး နၤနာ်က့ဒီး နပာ်ယူးယီၣ်ပာ်ကဲမုၢ်ဂၤဖါတံၢ်သရၣ်သမါ ဘၣ်ဃးသူၣ်က့သးပှၢ်ကိးဂၤဒဲးလီၤ. အဃိန့ၣ် တၢ်ဘျုးလီၤဖိဒိၣ်ဧၢ မၤစၢၤမုၢ်ဂၤတထံၣ် မၤစၢၤတထံၣ်နၤ, တဘျီန့ၣ် ဖုကဆီထံန့ၣ် ဟဲက့ၤဝဲဒၣ်လၢနီၢ်တိၢ်သူဟံၣ်န့ၣ် ဟဲက့ၤနီၢ်တိၢ်သူဟံၣ်ဒီးက့န့ၣ် ဘၣ်မုၢ်ဃ့လီၤတစဲးဖျီ တၢ်တဲအီၤကၠီ အီၣ်မ့ၤအီထံယၤ တဘျီန့ၣ် အီၣ်တကိးမ့ၤအီၣ်တကိးထံ ဒီမိၢ်ဘိၣ်ဒီဖိပၢ်လွံၢ်ဂၤန့ၣ်, ဖုကဆီထံန့ၣ် တၢ်တဲဝဲဒၣ်နီၢ်တိၢ်သူန့ၣ် အိၣ်တဂၤ အိၣ်ဒီးအမိၢ်အပၢ်အိၣ်သၢဂၤအံၤလီၤမး, သ့ၣ်န့ၣ်ဟံၣ်ဖိဃီဖိန့ၣ်, တုၤလၢအီၣ်မ့ၤအီထံဝံၤလီၤန့ၣ်, ပှၤတၢ်တဲဝဲဖုကဆီထံန့ၣ် တၢ်တဲဝဲဒၣ် အဝဲကတဲာ်ကတီၤဘၣ်နီၢ်ဆဲးတဘိနၤဧၢ, နီၢ်ဆဲးတဘိန့ၣ် တၢ်တွဲမၤဝဲအခိၣ်ဒ်သိးဒီန့ၣ် ဒ်သိးပှၤတဲမးလၢဘီန့ၣ်နၤ ပှၤခိၣ်ကၠူဖျ့နၤ မၤမၤပာ်ဝဲဃဲ ပတုၤလၢမုၢ်ဝါထီၣ်လီၤန့ၣ် ဖုကဆီထံထိးကၠီမၤကၠီမၤအ့မၤကၠိထီၣ်ဝဲဝံၤလီၤဒီး ထူဖးသၣ်ကမျၢၢ်န့ၣ် ကွၢ်လီၤဖဲဘီခိၣ်ထီးမနုၤခိၣ်ထီးန့ၣ် ဖုကဆီထံန့ၣ်ဒီး ကစံၣ်လီၤဒီး ဒီး ဖါတံၢ်နကွၢ်လီၤဖျီၣ်တၢ်တဲအီၤဖိဒိၣ် နကျဲၤဖျီၣ်တၢ်ဝဲ နကၠီထီၣ်ဒီးဘီမနုၤဘီနကျဲၤဖျဲၣ် တၢ်လဲၤတၢ်က့ၤအိၣ်တစဲးဖိတၢ်တဲအီၤဖါတံၢ် ဟ့ တၢ်တဲအီၤဖိဒိၣ်ဧၢ မၤယဲန့ၣ်ပ့ၢ်ဘၣ်တၢ်တဲအီၤ ပဒူပတဝီဒီး နကဟးလူၤအီၣ်တၢ်မံၤလၢတသ့ဘၣ်. ပဒူပတဝီန့ၣ် ပအီၣ်သဲးသးလိၤလီၤ. ပမ့ၢ်အီၣ်ဘၣ်တၢ်သူၣ်တၢ်သးတဘျီဘျီန့ၣ် တၢ်ဟဲဂဲၤဘၣ်တၢ်တဲအီၤ ဟဲဂဲၤဝဲန့ၣ် ဟဲမၤသံပှၤကညီအိၣ် မၤတဂ့ၤဖိဒိၣ်ဧၢတဝဲ. ဟ့ ဖုကဆီထံန့ၣ် တၢ်တဲအီၤဖါတံၢ် တဘၣ်လိၣ်သူၣ်ကိၢ်သးဂီၤတဂ့ၤ တၢ်တဲအီၤတံၢ် သးအိၣ်ဒီးနၤန့ၣ် တၢ်ကလုာ်ခၢၣ်စ့န့ၣ် ကဆီတလဲက့ၤအသးလီၤ. သုမ့ၢ်ဘၣ်သးအီၣ်တၢ်မံၤလၢညါန့ၣ် လၢခံလၢလာ်န့ၣ် တဘၣ်လိၣ်ကိၢ်လီၤတဂ့ၤ နအီၣ်ဘၣ်တၢ်တၢ်လီၤ တၢ်တဲအီၤ. နမ့ၢ်ဘၣ်သးအီၣ်သပှၢ်ကတၢၢ်န့ၣ် ပှၤဘၣ်သးအီၣ်ဒုးဘၣ်သးအီၣ်ယဲၢ်တဝဲဒၣ်. အဃိန့ၣ် မ့ၢ်အီၣ်တၢ်ဖံးတၢ်ညၣ်ဒ်သိးလၢညါန့ၣ် မၤသးဂ့ၤဂ့ၤဘၣ်ဂ့ၤတစဲးဖိ အီၣ်သဲးသးလိၤကဒီး ယတဘၣ်မနုၤအဝဲအီၣ်သဲးအိၣ်ဒီးကစၢၢ်ခိၣ်ကလိကျါ အီၣ်သဲးသးလိၤန့ၣ် တမ့ၢ်လၢ ဝဲလၢဖယါဒံယါတကပၤမး ဘၣ်မနုၤဖၠါတအိၣ်သရီတအိၣ် တကျၢၤသးဖယါဒံယါထဲန့ၣ်တယဲၢ်ဘၣ်. တၢ်မၤဒၣ်ဝဲသ့ၣ်အီၣ်တဘူၣ်ဘၣ်လၢတၢ်ဟဲဂဲၤယဲန့ၣ်တၢ်လီၤ. ပူကဆီထံတဲပၠးယဲလီၤန့ၣ် အဝဲဆိကမိၣ်ထံဒီးဃဲးဃဲး ဘၣ်ဒီးနၤအီၣ်ဘူးလီၤသ့ၣ်န့ၣ် အဖိဒိၣ်တဂၤအံၤ ဘၣ်မနုၤဟဲအိၣ်ဒီးသးဖိမုၣ်အံၤန့ၣ် အတၢ်စုတလၢခီၣ်တလၢလၢကတဲအံၤလံာ်လၢတၢ်အဲၣ်တၢ်ကွံတဘျီမးတအိၣ်ဘၣ်. မ့ၢ်တဲတၢ်တဘျီဘျီန့ၣ် မၤလၢပှဲၤဝဲကိးဘျီဒဲးလီၤ. တဲတၢ်တဘျီဘျီန့ၣ် တၢ်ကတိၤန့ၣ် အတယၢၢ်ဃၢလီၤမးနၤနီၤ တမ့ၢ်လၢတၢ်လံၣ်တၢ်လီတၢ်တဲဂ့ၤလိာ်ကွဲဘၣ်. တၢ်ဂ့ၢ်တၢ်ကျိၤအရ့မ့ၢ်ဒိၣ်မးတဲဝဲလီၤ ပှၤဝဲန့ၣ်. ဒီးတၢ်တဲအီၤဖိဒိၣ် တမံၤမံၤမ့ၢ်မ့ၢ်ဒီး မၤလၢဂ့ၤကတၢၢ်သ့နီၤ. တဲကတၢၢ်န့ၣ် ဖုကဆီထံန့ၣ် တၢ်တဲဝံၤဒီးထဲတဖျၢၣ် ဒီးအဘီတဘ့ၣ်န့ၣ် လွဲၤညါကလီၤနၤဧၢ. လွဲၤလွဲၤလွဲၤတုၤလၢတၢ်ဘၢၣ်စၢၤန့ၣ် တၢ်တဲထိဒီခိၣ်လၢဖါတံၢ်န့ၣ် အဝဲတီၤဒဲန့ၣ် တၢ်မၤတချုးထွဲအဒုးတဝီဘၣ်န့ၣ် တကိးခွါဒီးတဂၤကဲနၤဧၢ ထံၣ်ထွဲဝဲခံဖျီၣ်တၢ်တဲအီၤ ခွါ ကဆီထံ လၢဘျီနၤန့ၣ် ကၠီလီၤဘီမနုၤဘီ ယကလွဲၤလၢန့ၣ်တဘျီဖိဝဲတဝဲ. နမ့ၢ်လွဲၤဒ်ဘၣ်လဲၤပၠးနခံတဂၤယၤဒီး ဒီးသ့ၣ်ညါလဲၤမုာ်အီၤတဝဲ လဲၤမံတ့ၢ်လၢကျဲ. မံတ့ၢ်မံတၢ်တဝဲဘၣ်နီတမံၤဘၣ်. မ့ၢ်နၤဒီးပၠးနခံမုာ်တဝဲဒၣ်. မ့ၢ်မုာ်န့ၣ်ပၠးတခီတၢ်တဲအီၤ ပၠးမ့ၢ်မုာ်န့ၣ်. ပှၤတၢ်ပိာ်ခွါန့ၣ် ပၠးထီၣ်ဝဲဖုကဆီထံခံန့ၣ် လဲၤလၢကျဲနံၤနူနံၤဖျၢၣ်တၢ်တဲအီၤခွါ. နမၤတၢ်လၢဘီယဲဒုး တဲတဂ့ၤလၢဃုအီၣ်တၢ်မံၤလၢညါမနုၤညါ. ပှၤမ့ၢ်မၤယဲန့ၣ်ဒုး ပဒူပတဝီဘၣ်ကီဘၣ်ခဲနၤဧၢ တၢ်တဲအီၤခွါဧၢ. ပဒူပတဝီန့ၣ် ဘၣ်အီၣ်သဲးသးလိၤလီၤ အီၣ်တၢ်သူၣ်တၢ်သးတန့ၢ်ဘၣ်. နထံၣ်အဃိန့ၣ် ပဒူပတဝီပူၤန့ၣ် ပှၤဘုထွံၣ်အီၤတအိၣ်အိၣ် ပှၤဘုဆီအီၤတအိၣ်အိၣ်လီၤ. အိၣ်ဒီးပှၤကူပှၤကညီယဲလီၤတၢ်တဲအီၤ. ကိၢ်ရံၤကိၢ်ရံၤတဝဲဒၣ်. သးမ့ၢ်တဲနၤသုန့ၣ်သုဝဲန့ၣ်ဝဲပၠးသးခံ. အတကိးခွါဒီးတဲလၢယ့ၢ်ဘၣ်. တဘျီန့ၣ်လွဲၤလွဲၤမ့ၢ်တဲလၢဖုန့ၣ် မုၢ်ဃ့ၢ်လီၤန့ၣ် လွဲၤတုၤလၢဖါတံၢ်တဂၤန့ၣ် အတီၤဒဲန့ၣ် ဖါတံၢ်တဂၤန့ၣ် အဒဲန့ၣ် တၢ်တွဲအခီၣ်ဒံးဖးထီညါယဲ. ဒီးအတကိးခွါတဲအီၤဒီး နဟဲမၤမနုၤဒုးလၢပှၤတီၤဝဲဒဲလၢပှၤကစၢ်တအိၣ်ဒီး အကစၢ်တအိၣ်န့ၣ် တဲဝဲဒၣ်တၢ်ခဲလၢာ်ခဲဆ့တၢ်ဂ့ၢ်တၢ်ကျိၤန့ၣ်အထီ ခဲမုၢ်ဆ့ၣ်န့ၣ် နသ့ၣ်ညါဘၣ်စၢၤလီၤတၢ်တဲအီၤ. အတကိးခွါန့ၣ် တကးက့ၢ်ကးကိၢ်လီၤယ့ၢ်ဘၣ်နၤဧၢ ပှၤဝဲန့ၣ်နၢ်လိၤဒီးယ့ၢ်နၤ. တဘျီန့ၣ် ဖိကဆီထံန့ၣ်ဟးလူၤစၢ်ကွၢ်ဒီးဖဲတၢ်ကိၢ်တၢ်ဃၢၤဖၠၣ်ဖိမ့ၢ်တဲလၢဖုန့ၣ် ပတုၤလၢမုၢ်လီၤယဲၢ်ဘီလၢကစၢၢ်ချၢဒီး က့ၤထီၣ်လၢဒဲပူၤန့ၣ်ခံဂၤန့ၣ် က့ၤထီၣ်လၢဒဲပူၤန့ၣ် ဖိကဆီထံထုးထီၣ်ဝဲဃီရူၤလံပူၤန့ၣ် ဟ့ၣ်ခီန့ၣ် တၢ်ဃီဒံးဖးထီညါယဲၢ်ဒီး ထုးထီၣ်ဝဲလၢဒဲပူၤလီၤန့ၣ် တၢ်တွဲဖဲန့ၣ်ခံဂၤန့ၣ် ထံၣ်နီၤတဲတကိးဒၣ်မုၢ်ဆ့ၣ်မုၢ်ဂီၤ ဒ်သိးပှၤကညီတဲတကိးဒၣ်န့ၣ် တနံၤတဲအ့ဒၣ်ယဲၢ်န့ၣ် အိၣ်ခံဂၤဒီးဘၣ်တကိးစဲးဖိနၤ. တဘျီန့ၣ် ပတုၤလၢမုၢ်ဟါလီၤတုၤလီၤန့ၣ် အတကိးန့ၣ် တၢ်ပှၤလၢကစၢၢ်ခိၣ်ကလိကျါပှၤမံဆိလီၤမးနီၤ ဖိဒံဖိသၣ်သူၣ်က့သးပှၢ် ပှၤအတကိးခွါန့ၣ် တီလီၤမံ မံလီၤန့ၣ် ဖုကဆီထံန့ၣ် တၢ်တွဲဒၣ်ကွၢ်တၢ်မံလံမံလံ. ဖုကဆီထံန့ၣ် ထုးထီၣ်ဘီန့ၣ် တၢ်တွဲဒၣ် ရိးတၢ်အူတၢ်ပီနံၤနူၤနံၤနူၤထူပှဲၤလီၤဖဲအဘီခိၣ်ထီးန့ၣ် ဒ်သိးလၢပကတဲမး ပံကျၢၤဖျဲၣ်ပံကျၢၤတၢ်ဂ့ၢ်အိၣ်ဖျဲၣ်အိၣ်န့ၣ် တထံၣ်ဃီလၢမၤလၢလွဲၤလီၤ. တလိၣ်မၤခံဝီဝီသၢဝီဝီဘၣ်. ခံန့ၣ်န့ၣ် တၢ်တွဲဖုကဆီထံန့ၣ် အိၣ်ခိးဃဲ ဃဲအိၣ်ခိးလီၤတၢ်ခိၣ်န့ၣ် သ့ၣ်ညါလၢတၢ်တနၤညါဒီးတၢ်ကဟဲနၤဧၢ. တဘျီန့ၣ် ဖုကဆီထံန့ၣ် အိၣ်ခိး အိၣ်ခိးအိၣ်ခိးဒၣ်န့ၣ် တၢ်တွဲကဘၣ်လၢဖးဖီမုၢ်တကွၢ်မုၢ်နၤ. မ့မ့ၢ်လၢတကိးခွါန့ၣ် မံတပှၢ်တၢၢ်ခံပူၤအူပံ မ့ၢ်ဖုကဆီထံန့ၣ် မၤမံအီၤဟီ မ့ၢ်လၢတၢ်ဂုၤတၢ်ဂၤ မၤမံအီၤတကၠိကၠိဟီ တၢ်စိတၢ်ကမီၤတယၤတဘၣ်ဘၣ်. တနီၤသူၣ်နီၤသးဝဲနၤဧၢ. ဖၠၣ်ဖိန့ၣ် ပှၤဟဲက့ၤလၢဟံၣ်ခီၣ်ထံးအပြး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  ဒ်သိးပှၤဟဲက့ၤ ပှၤမၤခီၣ်ဖျဲၣ် တမ့ၢ်လၢကံၣ်တမ့ၢ်က့ဘၣ် တမ့ၢ်ဟးအံၤဘၣ် မၤခီၣ်ဖျါဖျါဖျါသ့န့ၣ် ဟဲက့ၤတုၤဖဲဟံၣ်ခီၣ်ထံးန့ၣ် ကိးဝ့ၢ်ဖိဒိၣ် ဝ့ၢ်ဖိဒိၣ် ဖုကဆီထံနံၤဟီကမူကမူဒီး ဖုကဆီထံဟဲထီၣ်ဖဲတုၤခိၣ်ခိၣ်ထီးန့ၣ် တမၤဖျါဘီဒံးဘၣ်. ပာ်လီၤဖဲအခီၣ်ထံးန့ၣ် ဃဲဖဲတၢ်ထူၣ်ကပၤန့ၣ် ဒီးဘျီတၢ်တဲအီၤဖါတံၢ် ဝဲဒၣ်တၢ်မၤလၢမုၢ်နၤတၢ်က့ၤဖဲလဲၣ်နၤဧါ. ဝဲဒၣ်တၢ်လီၤမၢ်ညါတၢ်တဘျုးနံၤတဘျုးသီညါဒီး ပှၢ်တၢ်န့ၣ် နမါအိၣ်ခိးနၤလၢခံန့ၣ်ဒုး ဒီးသူၣ်ဘၣ်ဖှီၣ်သးဘၣ်ဖှီၣ်လဲၤလိၤဒီး ဟ့ ဖိဒိၣ်ဧၢ မၤသ့မၤဘၣ်ဘၣ်ဒ်ဒဲး, ပှၢ်အံၤဒီးဖါတံၢ်ဒုး ပှၢ်တၢ်ကိၢ်တၢ်ဂီၤတုၤအိၣ်ဖါတံၢ်လံနၤ, ယကျဲဃုထၢထီၣ်လၢၤဘၣ် ဖျီၣ်ဒၣ်ကက့ၤထီၣ်လၢဒဲပူၤဒီး နထုးထီၣ်ဃီလၢာ်ကၠီ, ဒီးဂီၤလီၤဒၣ်ဃီသၢတၢ်တဲအီၤဖိဒိၣ်, ဖါတံၢ်ကက့ၤထီၣ်လၢတီၤလၢဒဲပူၤတက့ၢ်ဒီး, ဃီဒီးဃီဒီးဖါတံၢ်, က့ၤထီၣ်လၢဒဲပူၤန့ၣ် နဟဲထီၣ်ဘၣ်တၢ်တၢ်လီၤ, ဒီးလီၤမၢ်ဒီးနဖိခွါမ့ၢ်ဧါ နဖိခွါလဲၤဘျီ နဟဲက့ၤနၤတဂၤလၢ် ဒီးဟဲက့ၤယၤတဂၤတၢ်တဲအီၤဖိဒိၣ်, လၢန့ၣ်ဒီး နဖါ နဖိဒိၣ် နပုၢ်ဒ့ လၢန့ၣ်တဂၤဒီး ပှၤ အဝဲဘၣ်ဒိနၤဒ်ဒဲး ဟဲက့ၤတကဲဘၣ်, ဖါတံၢ်သ့ၣ်ဟဲက့ၤပှၢ်အီၤတကဲယဲဘၣ်, ဖါတံၢ်ဒီးကဟဲက့ၤဃုအီၣ်ဆိတၢ်အီၣ်တၢ်အီတစဲးတမှဲ ကက့ၤပျဲအီၤဝံၤမးဒီး ကမၢဟဲက့ၤကဒါမးတၢ်တဲအီၤ, ပုၢ်ကဆီထံၣ်န့ၣ်ကွၢ်လီၤဃဲဃဲ အီ ကဲကဲနုၤဟါ, မ့ၢ်ယဲန့ၣ်နတဲတဲကၠိ ဖါတံၢ်လၢနုၤဖျီၣ် တဲလီၢ်ခံန့ၣ် တၢ်ပိာ်ခွါန့ၣ်ကွၢ်ဒီးလီၢ်ခံနၤဧၢ, ဆိကမိၣ်ပုၢ်ကဆီထံၣ်န့ၢ်အီၤမ့ၢ်ပှၤဟဲက့ၤတဂၤဂၤဟါ, အဝဲကွၢ်လီၢ်ခံဆၢကတီၢ်န့ၣ် ပုၢ်ကဆီထံၣ်န့ၣ် ပျ့ဒီးဘီန့ၣ် ဖးအိၣ်လၢဒဲပူၤန့ၣ် ဖးပျဲညိလီၤဝူဒီးစ့န့ၣ်, ဆဲးလီၤတီတီဖဲကိးကျၢၢ်ခံဒီးကိးကျၢၢ်ခံန့ၣ် ဝူတၢ် ယၢ်ဖိန့ၣ် ထီၣ်မံၤကလုၢ်သီၣ်ထီၣ်လံနၤ ထီၣ်မံၤကလုၢ်သီၣ်ထီၣ်ဘျီန့ၣ်န့ၣ် ပှၤကိးပသူကိးပတီၤညီနုၢ်လီၤနၤဧၢ, တဘျီန့ၣ် ဖးပျဲရညါပြူၤ, ကသးညါကွံကွံကွံကိးဒ်သိးထီၣ်မံၤန့ၣ်, ဖၠါဖိန့ၣ်လဲၤ တုၤလၢသံန့ၣ် ကဲထီၣ်ထီၣ်မံၤဖးတအံၤတဒုတပြံဘၣ်န့ၣ် ထီၣ်မံၤတဒု ဝဲၢ်မ့ၢ်ဘၣ်ဖီဟုဒီး ဘၣ်ခံဖီဃုညါဒီး ထီၣ်မံၤဖးတ့ၢ်တဒု ပိာ်ခွါဘၣ်ဒုဘၣ်ဒ့, ပုၢ်ကဆီထံၣ်ကွၢ်လီၤ ထီၣ်မံၤဖးဒိၣ်ယဲဒီး တတိၢ်ဝဲနီတဘျီဘျီဘၣ်နၤတၢ်အံၤ, ဘၣ်နီတမံၤဘၣ်, ပုၢ်ကဆီထံၣ်စံၣ်လီၤဖဲကီၢ်လီၤဒ့န့ၣ်, စံၣ်လီၤဖဲကီၢ်လီၤဒ့ဝံၤလီၤဒီး ပုၢ်ကဆီထံၣ်န့ၣ် ထုးထီၣ်က့ၤအဘီန့ၣ် ဆိ, လၢထုးထီၣ်ဘီကၠိန့ၣ် သွံၣ်ခးဖျိးညါဖဲန့ၣ် ပြၤ, ပှၤတဘျီန့ၣ် ပုၢ်ကဆီထံၣ်န့ၣ် ဟဲက့ၤပာ်လီၤဘီဖဲဒဲပူၤန့ၣ်, တဘျီညါဒီး ပုၢ်ကဆီထံၣ်က့ၤမံဝဲမုာ်မုာ်ခုၣ်ခုၣ်, ထီၣ်မံၤဖးတ့ၢ်ဝဲဝံနါဒ်န့ၣ်လွဲၢ်ဒ်နၤဧၢ, တဘျီန့ၣ် တၢ်တဲဝဲဒၣ် ပှၤပုၢ်ကဆီထံၣ်က့ၤမံမံမံန့ၣ် တၢ်ဒီးပၢတုၤလၢမုၢ်ဝါထီၣ်ဖဲန့ၣ် ပံလံပံလံသကိးနီၣ်ဘၣ်နၢ သကိးတၢ်မံဒီဒီနၤယနၤဧၢဒၣ်တၢ်န့ၣ်, ပုၢ်ကဆီထံၣ်ဒ်မံလီၤတစဲးဖိဒီး မံဝဲစ့ထီၣ်မးဒၣ်န့ၣ်, ဝဲနီၣ်သးဒီး ဝဲထံၣ်ဒၣ်ဒီး ပှၤရၤဘီကဲကနဲၣ်တၢ်သွံၣ်တၢ်သွဲ ဝဲခွါ ဝဲခွါခွါ, ဝဲဒီးနဖျီၣ်နၤ, နဘီတဘ့ၣ်ဒီးကဲကနဲၣ်တၢ်သွံၣ်တၢ်သွဲဖျီၣ် ဝဲမံဒၣ်စ့ထီၣ်ခွါနကိးမနုၤလဲၣ်, ဒီးနဘီခါယဖျီၣ်, နဟဲကၠီဘၣ်ယၤမဟါကီးဒီး, ဒီးခီကဲတၢ်သွံၣ်ဖျဲၣ်, ကဲတၢ်သွံၣ် ကဲတၢ်သွံၣ် လဲၤကွၢ်လၢနဒဲမဲာ်ညါန့ၣ် နထံၣ်လီၤထီၣ်မံၤဖးတ့ၢ်ဒုန့ၣ်, တဲကတၢၢ်န့ၣ်တကိးဂဲၤထၢၣ်ရီၤနၤ, ဝဲဂဲၤထၢၣ်ရီၤလီၤဒ် ဝဲလဲၤဝဲဖျီၣ်ဖျီၣ်ဖျီၣ်, တဂၤဖဲဒဲမဲာ်ညါန့ၣ်ကွၢ်လီၤဝဲန့ၣ် ထံၣ်ဝဲထီၣ်မံၤဖးတ့ၢ်ဒုန့ၣ် ဖုမၤစၢၤဖိနၤဧၢ, ထီၣ်မံၤဖးတ့ၢ်ဒုတပြံထီၣ်မံၤဘၣ်, ဒီးအမဲာ်သၢဘ့ၣ်လွံၢ်ဘ့ၣ်န့ၣ် တခွဲးဒဲးကၠိပြံလီၤဝဲန့ၣ်, ခွဲးဝဲနၤတထံၣ်ဒု နဃ့တဘှံးညါလၢတဲအဖိဆါန့ၣ်, အဝဲကၠီထံသးနၤဧၢ, ဟ့ၣ်, ဝဲဝဲကွၢ်ကွၢ် ဂဲၤထၢၣ်ဂဲၤထၢၣ်ဂဲၤထၢၣ်, ပုၢ်ကဆီထံၣ်ဂဲၤ, ပှၤကိးတၢ်မုၢ်ဝါထီၣ်ယဲလံဒီး, ပျီၢ်ဒီးခွါ, ယဝဲဒၣ်ထီၣ်မံၤဖးတ့ၢ်တဒုန့ၣ် နမၤသံအီၤ, ဒီးယမၤသံမးတဝဲဘၣ်လီၤ, ဒီးမၤသံမနၤကီးလၢတဝဲ, ဒီးမနၤကီး နဟဲမၤကီးနထံၣ်အီၤတဝဲ, ထံၣ်ဘၣ်, ဒီးနမၤသံတၢ်တဂၤဒီး ဘၣ်နီၢ်သူၣ်မီၢ်သးဒီး ဒၣ်ယၤကိးဘျီကိးဘျီ ယမံယနၢ်ဒ့ရၤမးဒီး, သ့ၣ်ညါဘၣ်တဝဲဒၣ်, နမံနၢ်ဒ့ယၤတဒ့ယၤတယၤဘၣ်ဘၣ်, သးမၤသံဝံၤလၢကဲ, တမံၤမံၤဒီး ပကိးလီၤပကးလီၤတခီ, ပက့ၤကၠီအီၤလၢဒူပူၤတဝီ ပကက့ၤဝံညါတဂၤတပုၢ်, အါဒၣ်ခွါ, က့ၤကၠီတၢ်ဖံးတၢ်ညၣ်ဒီးတဲနၤလံ လၢဒူတဝီန့ၣ် ပှၤအီၣ်တၢ်သူၣ်တၢ်သးန့ၣ်ဘၣ်, ကိၢ်တဂ့ၤတဲနၤ တၢ်တဲအီၤခွါ, ယမ့ၢ်ပၢ်န့ၣ် ကိၢ်တဂ့ၤ ကိၢ်တဂ့ၤဒီးကိၢ်တဂ့ၤ ခံဂၤန့ၣ် ဝၢ်လီၤဖံဖးလါန့ၣ် ထုးထီၣ်သ့ၣ်မုၢ်ဝၢ်ခံန့ၣ်, ပှၤမၤကဲမုၢ်န့ၣ် ခံဂၤန့ၣ် ဃိဃိဃိကွၢ် ဃိကွၢ်ဃိကွၢ်, ယၤဖိန့ၣ် ပှၤဃိဝဲကွၢ်ဝဲမူးမူးနီၢ်နီၢ်လံ အမူးနီၢ်လံ, တဘျီန့ၣ် ကျီန့ၢ်ဝဲအခီၣ်ကံၢ်ဒုၣ်အစုဒုၣ်န့ၣ် ဖဲန့ၣ်လွံၢ်ပၤန့ၣ် ပှၤတကပၤပၤဒ်ဘၣ်တယီၤနၤဧၢ, တဘျီန့ၣ်မၤန့ၢ်ဝဲဒၣ်ဒီးအသူၣ်ဒီးအပှ့ၤဒီးအဖံးအညၣ်ဒီး အဂီၤဃံ barbecue steak နၤ, ပုၢ်န့ၣ်ကွၢ်ဖဲဒဲပူၤန့ၣ် တၢ်တဲဝဲဒၣ် အိၣ်ဒီးကုဖဲန့ၣ်တဒုခံဒုညါ ဘၣ်ပိာ်, ခံဂၤန့ၣ် ထုးလီၤကုဖဲန့ၣ်တဂၤတဒု ပုၢ်န့ၣ်ဝဲတၢ်ဖံးတၢ်ညၣ်ဝံၤလီၤန့ၣ်, ပှၤမ့ၢ်ဘၣ်ဃးလၢဖံဘၣ်ခိၣ်ဒီးဝံထီၣ်ဝဲ, ဒီးဖဲန့ၣ် ခီၣ်ကံၢ်ဒုၣ်န့ၣ်တဂၤခံပၤခံပၤ, ပုၢ်ကဆီထံၣ်ဝံအခီၣ်ကံၢ်ဒုၣ်တပၤစုဒုၣ်တပၤ လၢန့ၣ်အဝံအခီၣ်ကံၢ်ဒုၣ်တပၤစုဒုၣ်တပၤန့ၣ်, မ့မ့ၢ်ထီၣ်မံၤခိၣ်သၣ်ဃံဒီးအိၣ်တီၢ်သ့ၣ်ထီၣ်န့ၣ် ပုၢ်ကဆီထံၣ်န့ၣ် မၢပှၤခူၣ်လီၤမၤဘၢလီၤလၢကၠီ, ပှၤခံဂၤန့ၣ်ဟဲက့ၤလံ ဟဲက့ၤဝံမးတကိးကိး တကိးကိးနၤဧၢ, ပှၤပုၢ်ကဆီထံၣ်ဒိၣ်ထီၣ်သီညါန့ၣ် အဂံၢ်ဂ့ၤဘါဂ့ၤယဲ ဟဲက့ၤ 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 မုၢ်ထူၣ်မုၢ်ဃ့လီၤဖဲန့ၣ် တနၣ်ရံၣ်ဘျဲၣ်ဘျဲၣ်န့ၣ် ဟဲက့ၤတုၤ, ဟဲက့ၤတုၤလီၤဖဲဒူပူၤသဝီပူၤန့ၣ် ပှၤဒူပူၤသဝီဖိဒီးဖုးသံပျီဂီၤလၢနၤ, ဒီးပှၤကတၢၢ်ထီၣ်လံနၤဧၢ, ပှၤဟဲကံၣ်ဖိရိဖိလၢနီၢ်တိၢ်သူအပၢ်ဟံၣ်န့ၣ် ဖဲဖါတံၢ်ဖးတီဟံၣ်န့ၣ်, ဝဲဒီးဖိဒိၣ်ဧၢ နမၤဒီးမတၤဒုကဲန့ၣ်လဲၣ် တၢ်အံၤတံၤဒဲးမုၢ်ဂၤတဲ, ပဒူပတဝီအံၤဒီး ပအီၣ်တၢ်သူၣ်တၢ်သးတန့ၢ်ဘၣ်, ပဘၣ်အီၣ်ဃဲးကးလိာ်သဲးသးလိၤလီၤ တၢ်အံၤဒီး, ဒီးနမၤဒီးလၢထိးမံၤဒီးဖဲလဲၣ်ဒၣ်အံၤ, တၢ်ဘၣ်ကွၢ်ဘျးဃီပှၤသ့ၣ်ညါလဲၣ် ထိးမံၤအခီၣ်ကံၢ်ဒုၣ်န့ၣ်, တၢ်တဲအီၤမုၢ်ဂၤဖါတံၢ်သ့ၣ် ကိၢ်တဂ့ၤ ကိၢ်တဂ့ၤ ကိၢ်တဂ့ၤ, ဘၣ်မုၢ်အမၤတၢ်လၢကစၢၢ်ခိၣ်ကလိကျါဒီး လီၤဘူးလီၤတီၤဒီး မ့ၢ်အီၣ်ဘၣ်တၢ်မံၤလၤညၣ်သ့ၣ်မတၤဒီး မၤသးဂ့ၢ်ဘါဂ့ၤထီၣ်ဝဲတစဲးန့ၣ် တၢ်တဲအီၤ. တဘျီန့ၣ်ဒီး ပှၤဒူဖိတဝီဖိန့ၣ် ပှၤနၤတကဲးကဲး တနၤတကဲး တဘၣ်လိၣ်ကိၢ်တဂ့ၤ, မုၢ်ဂၤသ့ၣ်ဖါတံၢ်သ့ၣ်အီၣ်မ့ၢ်ဝံၤန့ၣ် အီၣ်တတ့တခီ တၢ်တဲအီၤ. တၢ်လၢတၢ်အီၣ်တၢ်အီန့ၣ် တၢ်တ့လီၤဝဲဒၣ်လၢပှၤကအီၣ်ဝဲအဂီၢ်လီၤ. တၢ်မၤမ့ၢ်အီၣ်ဒီးမၤသံအီၤမူမူနီၢ်နီၢ် တမ့ၢ်လၢ မၤဖဲသံသံတသံသံ မၤဆူးမၤဆါယါန့ၣ်ဒ်တပ့ၢ်ဘၣ်. တၢ်အီၣ်တၢ်အီန့ၣ် ပှၤတ့လီၤလၢမၤသံလီၤ ဘၣ်နီတမံၤဘၣ်. ဘၣ်မနုၤဃိ အိၣ်ဒီးကစၢၢ်ခိၣ်ကလိကျါ အိၣ်ဒီးတၢ်လုၢ်ထီၣ်သးသမူထီၣ်တၢ်ဝဲလီၤ. ပှၤတနီၤနီၤဒုးနၤယ့ တနီၤဒုးအီၣ်ဝဲတဘူၣ်ဘၣ်. လၢအီၣ်ဘူၣ်န့ၣ် ဖုကဆီတံၢ်ဟးနီၤလီၤဝဲဒၣ်န့ၣ်, လၢအီၣ်မ့ၢ်တဘူၣ်ဘၣ်န့ၣ် မၤဘၣ်. ပှၤနီၢ်တိၢ်သူအပၢ်ဒီး ကွၢ်လီၤဃဲဃဲမ့မ့ၢ်ဒီးတၢ်ကါအံၤ, ဒ်လဲၣ်ဒ်လဲၣ် စိဒံးဘၣ်ဒံး အီၣ်ဂ့ၤတအီၣ်ဂ့ၤ တၢ်မ့ၢ်ဂ့ၤဒ်ဂ့ၤလီၤမး, ဘၣ်အီၣ်တအီလီၤနီၤ. ပှၤတၢ်တဟါန့ၣ် ပှၤနီၢ်တိၢ်သူန့ၣ် ဖီထီၣ်ဝဲန့ၣ် ပှၤနၢမူစဲဆီန့ၣ်, ဒီးဖိပၢ်တဖုန့ၣ် အီၣ်ညါဝံၣ်ကိးမီၤနီၤ. ပှၤဖါတံၢ်န့ၣ် လ့ၣ်စုဆိးခီၣ်နီၤ, တၢ်တဲအီၤဖိဒိၣ်, မ့ၢ်ဘၣ်ဃးလၢဖါတံၢ်ပှၤတအီၣ်ဘၣ်တၢ်မံၤလၤညၣ်ဘၣ်ယဲဒ် တစှၤနံၣ်လၢၤဘၣ် တၢ်တဲအီၤ. စးထီၣ်မ့ၢ်ဖဲဟဲအိၣ်တဝီတဖျၢၣ်န့ၣ် အီၣ်ဘၣ်နီတဘျီလၢၤဘၣ်, အီၣ်ဘျီဘျီဒီးတၢ်ဟဲဂဲၤလၢညါန့ၣ် ပှၤကညီသံနီၢ်ဆိဒံး, အံၤဒ်မ့မ့ၢ်တၢ်တနၤညါဒ် တၢ်ဟဲဂဲၤဝဲလီၤတံၢ်လံ. ကိၢ်တဂ့ၤတဲနၤ တၢ်တဲအီၤဖါတံၢ်, အိၣ်ဒီးယၤဒီတဂၤညါ, ပှၤဒူဖိတဝီဖိလၢက့ၤလံလၢဃီန့ၣ် လၢအီၣ်စ့န့ၣ်ဒ် ဝံၣ်တပှၢ်တၢၢ်ယနၤဧၢ, တၢ်မၤလၢတအီၣ်ဘၣ်ဒီးအိၣ်တဒၢးခံဒၢး လၢအီၣ်ဒီးအိၣ်လွံၢ်ဒၢးယဲၢ်ဒၢးမး တဲဖိစၢ်န့ၣ်. ပှၤတၢ်တဲဖိစၢ်န့ၣ် တုၤလၢအီၣ်မ့ၤအီထံဝံၤ မၤကဒံမၤဒါမုၢ်ဟါကဒီးတဟါနၤ, မုၢ်ဟါကဒီးဖဲန့ၣ်တဟါဘျီန့ၣ် တၢ်တဲအပုၢ်ကဆီထံန့ၣ် မံဖဲတိာ်ခိၣ်န့ၣ်တဂၤ, မ့ၢ်ဘၣ်ဃးလၢနီၢ်တိၢ်သူဒီးမံဒီးကိာ်ပူၤဒီးမိၢ်ပၢ်န့ၣ် မံတၢ်နၢထံးလံန့ၣ်တကပၤန့ၣ် ပုၢ်ကဆီထံန့ၣ် မံဝဲတၢ်မဲာ်ညါတဂၤလီၤ. ပုၢ်ကဆီထံန့ၣ် မံ မံမံမ့ၢ်တဲလၢဖုန့ၣ် လၢဖးဖီမုၢ်တကွၢ်မုၢ်န့ၣ် တၢ်ဟဲကိးတၢ်သီၣ်လံန့ၣ် ဟဲဝဲဖြီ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  လၢဟံၣ်ဃီဒဲးန့ၣ် တၢ်ကတွံၢ်သီၣ်ကြိးကြိးကြိး တဲထီၣ်မံနီၤ. စတီၢ်ဖုန့ၣ် တၢ်ကလုၢ်သီၣ် ဝ့ခွါ ဝ့ခွါ ဝဲဒၣ်ဝဲဒၣ်ခွါ. ပုၢ်ကဆီထံနီၢ်သးခိၣ်မံၤမတၤကိးယၤ တၢ်သီၣ် ဝ့ခွါ ဝ့ခွါ သီၣ်လံခီၣ်ထံးနၤ. တဘျီန့ၣ် တၢ်တဲပုၢ်ကဆီထံန့ၣ် အဝဲဂဲၤထၢၣ်နၤ ဂဲၤထၢၣ်ဂဲၤထၢၣ်လဲၤထီၣ်တုၤဖဲတိာ်ခိၣ်ဒီးကွၢ်လၢဃီထံးခိၣ်ခိၣ်ထီၣ်ထံအထီၣ်မံၤဖါတံၢ်န့ၣ် ကွၢ်ဒီးမိၢ်ပှၢ်လီၤဃာ်ဝဲတဒုဃီဖဲအဝဲမၤသံဝဲတဒုန့ၣ်နၤဧၢ. ဖၠၣ်ဖိန့ၣ် အတၢ်ကသွံထီၣ်လၢန့ၣ် အတၢ်ကဲထီၣ်လၢပှၤကညီတၢ် တၢ်ပိာ်ခွါန့ၣ်ဒ် ကတခွ့တခွါလီၤယလီၤနၤဧၢ တဲအဖိစၢ်န့ၣ်. ဒီးပုၢ်ကဆီထံဖျီ တၢ်တဲအခွါဘၣ်မံၤမံၤအီၤ တၢ်အံၤဒီးနဟဲမးလၢမုၢ်နၤတၢ်ခံးလၢဖးဖီမုၢ်ကွၢ်မုၢ်ဒံး ဘၣ်လီၤ ဘၣ်မံၤမံၤဟါ. ပှၤနၤတၢ်တဲအခွါဧၢ, သးဝဲဒၣ်ဒ်သးမ့ၢ်ဒၣ်ထိးမံၤဖါတံၢ်ဒ်အဝံကလးလီၤ. ကဲဒၣ်ဒ်သးမ့ၢ်ဘၣ်တဲတၢ်ကတိၤလၢာ်ဒ်ဒ်ထိးမံၤဝံထိးမံၤနါလီၤ. အဃိန့ၣ် တၢ်လီၢ်တၢ်ကျဲဖဲပှၤဒူဖိတဝီဖိအိၣ်ဒၣ်တၢ်လီၢ်သ့ၣ်တဖၣ်န့ၣ် ကဲဒၣ်သးဟီၣ်ကဝီၤသးတၢ်လီၢ်တၢ်ကျဲခဲလၢာ်လီၤ. လၢသးပျဲအိၣ်ဝဲဒၣ်ပှၤဒူဖိတဝီဖိသ့ၣ်တဖၣ်န့ၣ် လၢညါခီၣ်ထံးခီၣ်ဘိခါန့ၣ် သးတဲပာ်ဝဲသ့ၣ်သ့ၣ်လၢမ့ၢ်အီၣ်ဝဲဒၣ်တၢ်ဖံးတၢ်ညၣ်န့ၣ် သးကဟဲလီၤမၤသံဝဲဒၣ်ပှၤကညီ. လၢညါန့ၣ် အီၣ်ဘၣ်ဝဲတဘျီန့ၣ် သးဟဲလီၤမၤသံန့ၣ် အိၣ်ဖဲန့ၣ်ခံဂၤ. အဃိစးထီၣ်ဖဲမုၢ်တနံၤတခါဆူညါ အဝဲသ့ၣ်န့ၣ် အီၣ်ဝဲတၢ်သူၣ်တၢ်သးတဘူၣ်လၢၤဘၣ်, အီၣ်က့ၤဝဲသဲးသးလိၤလီၤ. အီၣ်သဲးသးလိၤအဃိန့ၣ်ဒီး သးပာ်အိၣ်မူအဝဲသ့ၣ်သ့ၣ်လီၤ. တၢ်မုာ်ခါခါအံၤန့ၣ် နဟဲလီၤဒီးနမၤသံဝဲဒၣ်သး, နအီၣ်ဒီးလၢသးဖံးသးညၣ် ပှၤဂုၤပှၤဂၤအီၣ်ဒီးတၢ်ဖံးတၢ်ညၣ်. လၢတၢ်ဂ့ၢ်ဒ်န့ၣ်အဃိန့ၣ် သးဝဲဒၣ်ဒီး သးမ့ၢ်ဘၣ်တဲတၢ်ကတိၤလၢာ်ဒီး သးမ့ၢ်အထီၣ်တဒုလၢအကၠိဆူၣ်လီၤကတၢၢ်လီၤ. ဘီသိၣ်ဝံနါ ထီၣ်မံၤဝံနါလၢတၢ်ဂုၤတၢ်ဂၤဒီး တမ့ၢ်လၢမၤသးန့ၢ်ကျိၤကျိၤဘၣ်. တၢ်မုာ်ခါခါဒ်သးကဲထီၣ်က့ၤတၢ်ဝံတၢ်ကလၤလၢမုၢ်မုၢ်နီၢ်နီၢ်ယဲန့ၣ် အံၤဒ်သးကဘၣ်ဟဲအိၣ်ဒီးနၤခွါဒၣ်. ပုၢ်ကၠီထံဒီး နဟဲအိၣ်ဒီးယၤသ့ဝဲလဲၣ်တဲဝဲဒၣ်, သးဝဲဒၣ်သးနီၣ်တပျိၤတဂၤလီၤဒီး အိၣ်လီၤနၤဒီးတဒံးဘၣ်ဂၤဘၣ်, အိၣ်လီၤနၤဒီးမ့ၢ်တအဲၣ်ဘၣ်န့ၣ် ယမ့ၢ်ဟးအိၣ်ဘၣ်ဖုးလၢပှၤဂုၤပှၤဂၤန့ၣ် ခုကုန့ၣ်ဒ်န့ၣ် ကဟးမၤအၢမၤသီဒီးကၢ်ဒိးန့ၢ်အလီၢ်ဒံး. ခံမံၤတမံၤန့ၣ် သးဟဲအဲၣ်ဒိးအိၣ်ဒီးနၤန့ၣ် တဒံးဘၣ်အဂၤဘၣ်. သးဟဲအဲၣ်ဒိးအိၣ်ဒီးန့ၣ် ခီဖျိနမ့ၢ်ဒၣ်ပှၤတဂၤလၢပှၤကၠိပှၤကမီၤဆူၣ်န့ၢ်ဒံးသးဒံး. အဃိန့ၣ် ယမ့ၢ်အိၣ်ဒီးနၤန့ၣ် ဘၣ်သ့ၣ်န့ၣ် နပၢၤနသးသ့. ယမ့ၢ်လဲၤအိၣ်ဘၣ်ဖုးလၢပှၤဂုၤပှၤဂၤန့ၣ် ပှၤထဲသူၣ်ထဲသးတန့ၢ်ဘၣ်န့ၣ် ပှၤကဝံပှၤကနၣ်ထီၣ်. မ့ၢ်လၢနၤဒ်ယနာ်အီၣ်နၤဘူၣ်တုၤလီၤတီၤလီၤ ယနာ်နၤတဲာ်တဲာ်လီၤ. ယမ့ၢ်အိၣ်ဒီးနၤန့ၣ် နတဘၣ်တၢ်ကီတၢ်ခဲလၢတၢ်ဂုၤတၢ်ဂၤတၢ်ဒူတၢ်ကိးတမံၤမး ဟဲမၤတံာ်တာ်နၤတဘူၣ်လၢၤဘၣ် တၢ်တဲအီၤ. မ့ၢ်ဟဲမၤတံာ်တာ်နၤကသ့ၣ်န့ၣ် အိၣ်ဒီးယကၠိယကမီၤယဲ ကွၢ်ကျဲၤန့ၢ်နၤပြးလီၤ တၢ်တဲအီၤ. ပုၢ်ကၠီထံကနၣ်ဒီးဃဲးဃဲး ဘၣ်ဒီးဘၣ်မနုၤပျဲအိၣ်ဒီးယၤသ့ၣ်နၤ, မ့ၢ်အိၣ်ဒီးပှၤဂုၤပှၤဂၤဒီး ပှၤဂုၤပှၤဂၤဒီး ကကဝံကနၣ်ထီၣ်ထံသးတန့ၢ်ဘၣ်. မ့ၢ်အိၣ်ဒီးယၤဒီး ဘၣ်မနုၤယသ့ၣ်ညါအနံၣ်ကန့ၣ်ကန့ၣ်ဒီး ဘၣ်နီတမံၤအကဲ တမံၤမံၤတမံၤမံၤဒီး သးဝဲဒၣ်ကသ့ၣ်ဒီး သးတၢ်ကမၤညါလၢမၤသံနၤန့ၣ် ဘၣ်ဆၣ်သနာ်က့န့ၣ် နမ့ၢ်ဟဲအိၣ်ဒီးယၤန့ၣ် ယအဲၣ်လီၤ. တၢ်မၤလၢပှၤဒီဖိပၢ်ခံဂၤန့ၣ် နမၤသံအီၤန့ၣ် နမၤသံအပိၢ်ယလဲၣ် အကၠိၣ်အဃံအကွဲအိၣ်ဖျဲၣ်ထီၣ်လဲၣ်. တၢ်ဒီဖိပၢ်ခံဂၤန့ၣ် တၢ်တဲအီၤခွါဧၢ, အဝဲသ့ၣ်ဒီဖိပၢ်ခံဂၤန့ၣ် လဲၤသးတၢ်လီၢ်တၢ်ကျဲလၢအတီလၢအဒဲန့ၣ်, အဝဲသ့ၣ်သ့ၣ်ခဲန့ၣ် မၤကမၣ်ဝဲဒၣ်တၢ်သိၣ်တၢ်သီတဲဝဲဒၣ်, တၢ်မၤမၤကမၣ်ဝဲကလဲကလီဒီးတတဲဝဲယဲဘၣ်, မၤကမၣ်တၢ်အဃိန့ၣ်ဒီး လၢသးသူၣ်ဒိၣ်သးဖျိးအဃိန့ၣ် သးခွဲးသံက့ၤအဝဲသ့ၣ်သ့ၣ်ဒီဖိပၢ်ခံဂၤန့ၣ်လီၤ. အကၠိၣ်န့ၣ်အိၣ်ဝဲဒၣ်ဖဲန့ၣ်ဖဲန့ၣ်ဖဲန့ၣ်ဝံၤလီၤန့ၣ်, ကဲ ပုၢ်ကၠီတံၢ်တၢ်တဲမ့မ့ၢ်ဒ်န့ၣ်န့ၣ် နဟဲအိၣ်ဒီးသးသ့လံ. တဲကတၢၢ်န့ၣ် ကဲထီၣ်က့ၤတၢ်ကသွံဝါ, ဝဲဟဲဒံထီၣ်ဒံထီၣ်လၢဟံၣ်ပူၤန့ၣ် တၢ်တဲဝဲဒၣ် ပှၢ်နုာ်ဝဲပုၢ်ကၠီတံၢ်သးန့ၣ် ပှၢ်နုာ်လၢညါ ပုၢ်ကၠီတံၢ်ဂုၤလီၢ်ခံတကုာ်နၤ, ပှၢ်ပုၢ်ကၠီတံၢ်ဂုၤလီၢ်ခံတကုာ်န့ၣ် ပုၢ်ကၠီတံၢ်န့ၣ် တူၢ်ဘၣ်ဝဲဒၣ်တမံၤယဲနၤ, တူၢ်ဘၣ်ဒ်သိးလိၤဖှံယီၢ်ဖှံ ပကတဲမးဒ်သိးပံကျၢၤဖိစၢ်န့ၣ် အလဲၤသးယဲန့ၣ်မး. အဃိန့ၣ် တၢ်တဲဝဲဒၣ်စးထီၣ်မ့ၢ်ဖဲကဆီ အဝဲဒၣ်ထိးမံၤဖးတံၢ်တဒုန့ၣ် အဝံအကျါဝဲနုာ်ထီၣ်ဖဲပုၢ်ကၠီတံၢ်အသးပူၤန့ၣ် ပုၢ်ကၠီတံၢ်န့ၣ် စးထီၣ်ဖဲမုၢ်တနံၤတခါဆူညါန့ၣ် အဝဲတအီၣ်ဝဲတၢ်သူၣ်တၢ်သးတၢ်ဖံးတၢ်ညၣ်လီၤ, အီၣ်က့ၤဝဲသဲးသးလိလီၤ. မ့ၢ်တအီၣ်သဲးသးလိန့ၣ် ဘၣ်သိးလၢအကစၢ်န့ၣ် ကဝံထီၣ်ကနၣ်ထီၣ်အဃိန့ၣ် ဘၣ်အီၣ်က့ၤဝဲသဲးသးလိနၤနီၤ. တဘျီန့ၣ် ပုၢ်ကၠီတံၢ်န့ၣ် က့ၤမံဒါနၤ, တုၤလၢက့ၤမံဒါန့ၣ် မုၢ်ဝါထီၣ်လၢန့ၣ် ပှၤထံၣ်တၢ်လီၤတိၢ်လီၤဆီ တၢ်သံတၢ်ပှၢ် တၢ်ဒူတၢ်ကိးကဲသးနီတမံၤဘၣ်. တၢ်မၤပုၢ်ကၠီတံၢ်မ့ၢ်တအီၣ်ဒံးဘၣ်သ့ၣ် တၢ်သံတၢ်ပှၢ်ကဲထီၣ်မးနၤ. ဝံၤတဘျီန့ၣ် ပှၤကတၢၢ်လံ, ဝ့ၢ်ဝ့ၢ်, တဘျီန့ၣ် ပှၤဟဲအိၣ်ဖှိၣ်ရိၣ်ဖိလၢတံၤဖးတီဟံၣ်ခီၣ်ထံးလံ, ပှၤတဲဖိလီၤဖိဒိၣ် တၢ်တကဲသးမတၤတၢ်နၤညါအံၤ ကိးဘျီကိးဘျီဒီး ပုၢ်ကၠီတံၢ်န့ၣ် တဲပျးတဘျီညါဒ် သုမ့ၢ်ဘၣ်သးအီၣ်တၢ်မံၤလၤတၤဟိတၤဃီထိးမံၤ ကွၢ်ဖဲသုဘၣ်သးအီၣ်န့ၣ် သုအီၣ်န့ၢ်လံ, တၢ်တဲအီၤ, တၢ်ဂ့ၢ်ကီထီၣ်လၢၤဘၣ်. ပှၢ်တဘျီန့ၣ် ပှၤဒူဖိတဝီဖိသူၣ်ခုသးခုလံနၤဧၢ, တဘျီညါကအီၣ်ဘၣ်က့ၤသုဟီမီၣ်, ဘၣ်ဆၣ်သနာ်က့န့ၣ် ဆၣ်ဖိကီၢ်ဖိန့ၣ် အတၢ်ဆှါတၢ်က့ၤ မၤသးဆှါဘှါဆှါဘှါနၤဧၢ, တၤဟိတၤဃီန့ၣ် တဘျီခီန့ၣ် ဟဲလီၤလၢ ဃုခံလီၤ လၢစ့ၤခံလီၤလၢန့ၣ်တကပၤနၤဧၢ. ကဲ ပုၢ်ကၠီတံၢ်န့ၣ် တဲဝဲမုၢ်ဂၤဖဲအဝၤသံဒီးန့ၣ် နဝၤကၠိၣ်န့ၣ်အိၣ်ဖဲန့ၣ်ဖဲန့ၣ်, တဘျီန့ၣ် အဝဲသ့ၣ်န့ၣ် ဃ့အတၢ်မၤစၢၤလၢပှၤဒူဖိတဝီဖိမ့မ့ၢ်တမ့ၢ်သ့ၣ်ညါဘၣ်, ပှၤနးတနီၤ တနးဘၣ်တနီၤတၢ်န့ၣ်, တုၤလၢပှၤလဲၤသပှၢ်ကတၢၢ်ဒီးပှၤထံၣ်ဝဲဒၣ်န့ၣ်, ပှၤထံၣ်ဝဲပှၤဒီဖိပၢ်ခံန့ၣ် တၢ်နၢအုၣ်တကဲလၢာ်လံဒီး ခဲန့ၣ်တၢ်တွဲဟၢဖၢလီၤလဲၤပှ့ၤလီၤလဲၤဆၣ်ဖိကီၢ်ဖိလၢအဂုၤအဂၤဒီး ကဟဲအီၣ်ဘၣ်ကၠိၣ်ဒီးကအိၣ်တနီၤနီၤ တဲဖိစၢ်န့ၣ်. တဘျီန့ၣ် ပှၤဘိၣ်ထီၣ်က့ၤလၢချီၣ်ထူမနၤထူ ပှၤမၤအၢမူးမူးနီၢ်နီၢ်န့ၣ် ပှၤက့ၤခူၣ်လီၤမၤဘၢလီၤဒီး ပကတဲမးလၢသနၢၣ်သနၢၣ်န့ၣ်န့ၣ် ဒ်သိးလုၢ်လၢ်အသိးန့ၣ်, ပှၤမၤဂ့ၤမၤဝါဝဲဝံၤလီၤန့ၣ် ပုၢ်ကၠီထံန့ၣ် အိၣ်ဒီးဝဲဖဲန့ၣ် တၢ်တဲဝဲဒၣ်တၢ်နံၤဘၣ်တနံၤ တသီဘၣ်တသီ, အိၣ်ဒီးဖဲန့ၣ် တၢ်တဲဖဲန့ၣ်တစူၤန့ၣ် တၢ်တဲဝဲဒၣ်တုၤလၢဘုဟုဘၣ်ကဒီးလံ. ဘုဟုဘၣ်ကဒီးဖဲန့ၣ် တၢ်တဲပှၢ်ဘၣ်ဃးလၢထိးမံၤဧါ ပှၤတၤဟိတၤဃီ ဟဲလီၤအီၣ်ဝဲဒၣ်ပှၤဒူဖိတဝီဖိအဘုအဟုနၤဧၢ, ဟဲလီၤအီၣ်ဝဲဒၣ်ပှၤဒူဖိသဝီဖိအဘုအဟုန့ၣ် ပှၤဒူဖိတဝီဖိန့ၣ် ကတၢၢ်မးယလီၤနၤ. တၢ်မၤတဘျီန့ၣ် ပုၢ်ကၠီထံန့ၣ် တၢ်တဲဝဲဒၣ်ကွၢ်ကျဲၤန့ၢ်အဝဲသ့ၣ်န့ၣ် တခဲန့ၣ် တၢ်တဲဝဲဒၣ်မ့ၢ်ဘၣ်ဃးဆၣ်ဖိကီၢ်ဖိတဟဲလီၤမၤတံာ်တာ်ပှၤဘုပှၤဟုလၢၤဘၣ်. တၢ်မၤန့ၣ် တၢ်တဲဘၣ်တနံၤန့ၣ် ပုၢ်ကၠီထံန့ၣ် ချုးလီၤယဲ ဆံၣ်အူနီၤဆံၣ်နီၤဖဲဟံၣ်ပူၤန့ၣ်ဃ့, ဒီးနီၢ်တိၢ်သူန့ၣ် ဟဲဃီၤပြီပြီဆံၣ်နီၤတဘိတယံာ်ဒီးပုၢ်ကၠီထံယဘၣ်. ကဲတၢ်တဲအီၤကၠီ အဲၣ်ဒိးတဲတကိးနၤတစဲးဖိမးကသ့လီၤက့ၤဧါ. သ့လီၤမး တၢ်တဲအီၤကၠီ ဘၣ်လီၤဘၣ်မံၤမံၤဧါ. နတၢ်တဲအီၤကၠီ သးဝဲဒၣ်ဒီး နဟဲအိၣ်ဒီးပှၤဒ်န့ၣ်တတီၤဖိညါက့ၤ, ဒီး တမံၤမံၤတမံၤမံၤဒီး ပာ်တ့ၢ်ပာ်ကမၣ်သးရ့ သးဝဲဒၣ်သးမ့ၢ်ဒၣ်နီၢ်ပိာ်မုၣ်တဂၤလီၤ. အဃိန့ၣ်ဒီး မ့ၢ်နကမၢသး ကဲန့ၢ်နပှၤဟံၣ်ဖိဃီဖိကသ့လီၤက့ၤဧါ. တမ့ၢ်လၢတဲလၢတၢ်အဲၣ်တၢ်ကွံကၠီမူဒံးဘၣ် တဲလီၤဘၢဝဲယဲန့ၣ်မး. တၢ်မၤဖုကၠီထံန့ၣ်နၢ်ပၢၢ်ဝဲဒၣ်လီၤ. တတဲလၢအၢကၠီယဲနၤကဲယဲနၤကဲယဲန့ၣ်တမ့ၢ်ဘၣ် တဲဒၣ်န့ၣ်တညိတပှၢ်လီၤမး. မ့ၢ်နအဲၣ်ဒိးမၢ သးမ့ၢ်ကဲန့ၢ်နဟံၣ်ဖိဃီဖိမ့ၢ်နတူၢ်လိာ်သးကသ့ဧါ ယဲန့ၣ်မး. ဖုကၠီထံတၢ်တဲအီၤဒ့မုၣ် သးဝဲဒၣ်ဒီး တဘၣ်လိၣ်သူၣ်ဒိၣ်သးဖျိးသးတဂ့ၤ. တမ့ၢ်လၢဒိၣ်ပိာ်မုၣ်ဒီး လၤအၢလၤကွဲတမ့ၢ်ဘၣ် ဒိၣ်ပိာ်မုၣ်ဒီးဖးဂ့ၤညါနၤ. ဘၣ်ဆၣ်သနာ်က့ဒီး တမ့ၢ်လၢပတၢ်ဘူၣ်တၢ်ဝ့ ဘူၣ်ချံလီၤဃုာ်သးဘၣ်. ခံမံၤတမံၤဒ်န့ၣ် သးဝဲဒၣ်န့ၣ် သးတၢ်လဲၤတကတၢၢ်ဒံးဘၣ် သးကဘၣ်လဲၤတၢ်က့ၤတၢ်ဒီးအိၣ်ဒံး. အဃိန့ၣ် ဝံသးစူၤ ပာ်ဒ့ၣ်ပာ်ကမၣ်ကၠီတဂ့ၤ တဲဝဲဒၣ်ကၠီဒီး အဲၣ်ဒိးအိၣ်တဘျ့တလီၤမး တၢ်တဲအီၤ. တၢ်ပိာ်မုၣ်န့ၣ်မဲာ်သၣ်လီၤ မ့ၢ်ဒီးတပာ်ဒ့ၣ်ပာ်အၢဒီး တၢ်တဲအီၤကၠီမ့မ့ၢ်ကဲန့ၣ်ဒီး တဘၣ်တၢ်နီတမံၤဘၣ်. တၢ်မၤဒီး သးမ့ၢ်ဘၣ်တဲနၤတၢ်ကတိၤလၢနအိၣ်ဒီးသးန့ၣ်တတီၤဖိတနံၣ်ခံနံၣ်န့ၣ် သးတူၢ်ဘၣ်ဒ်သိးလၢ ပကတဲမးလၢသးပူၤမးဒီး တၢ်အဲၣ်တၢ်ကွံသ့ၣ်တစဲးနမိၢ်ဒီးဟဲမး. ဖုကၠီထံတၢ်တဲအီၤသးနၢ်ပၢၢ်လီၤ ဒီးလၢပိာ်မုၣ်ဒီးပိာ်ခွါလီၤ. ဘၣ်ဆၣ်သနာ်က့ဒီး သးနာ်သပှၢ်ကတၢၢ်လၢခါဆူမဲာ်ညါန့ၣ် နကထံၣ်ဘၣ်ပိာ်ခွါလၢ အဝဲအကြၢးနၤအိၣ်လီၤမး မ့ၢ်ကၠီဒီး ကၠီဝဲဒၣ်တၢ်လဲၤတၢ်က့ၤတကတၢၢ်ဒံးဘၣ်ဃးဒီး ဒုးအိၣ်ထီၣ်ဟံၣ်ဖိဃီဖိတဘူၣ်ဒံးဘၣ် တၢ်တဲအီၤ မ့ၢ်ဒီးကဲ တဘျီန့ၣ် ဖုကၠီထံတဲတကိးတၢ်ပိာ်မုၣ်န့ၣ် က့ၤဖီတ့ၢ်ဒၣ်လံဒ့ကျိၤဒ့ကျါန့ၣ် က့ၤဆိကမိၣ်ဆိကမးန့ၣ် ဖုကၠီထံဒီးဆိကမိၣ်ယလီၤ တၢ်အံၤဒံးဘၣ်ဒီးသးမ့ၢ်အိၣ်ဖဲလဲၣ်လိၤဘၣ်ဒီးတပ့ၢ်ဘၣ် သးကဘၣ်သုးကဒီးလီၢ်သုးကဒီးကျဲတၢ်လၢနၤဧၢ. တဘျီန့ၣ်တဲပၠးက့ၤအဖါတံၢ်တံၢ်အဝဲဒၣ် ဘၣ်ဃးလၢအဖါတံၢ်န့ၣ် ဒီးအဝဲဒၣ်အဖိမုၣ်ဒီးအမိၢ်အပၢ်သ့ၣ်တဖၣ်န့ၣ်သု တံၢ်အဝဲဖါတီန့ၣ် ကဲ တၢ်တဲအီၤဖါတံၢ် သးကဘၣ်ဖျိးဒီးလီၤ. ဒီးဖဲလဲၣ်တၢ်တဲအီၤဖိဒိၣ် ဒီးနတအိၣ်လၢၤပှၤဖျီၣ်နၤ အိၣ်ဒုးအိၣ်ဘၣ် တၢ်တဲအီၤဖါတံၢ် သးတၢ်လဲၤကျဲတကတၢၢ်ဒံးဘၣ်. ဒီးဖိဒိၣ် တမံၤမံၤတမံၤမံၤအံၤယဲ ဆိကမိၣ်ဆိကမးဝဲသးနီတမံၤတဂ့ၤ. အံၤဒ်သးဖိမုၣ်အီၤဒီး မုၢ်နီၤထီၣ်တုၤလံ တၢ်ပှၤကညီနံၣ်ခံဆံခံဒ်တနံၣ်ဘျီဒီး အံၤနကသ့ၣ်န့ၣ် ညါပှၢ်ညါပှၢ်န့ၣ် သးဖိမုၣ်ဒီး အိၣ်တစဲးဖိညါန့ၣ် ဘၣ်ဆၣ်သနာ်က့ဒီး နမ့ၢ်ဆိကမိၣ်ဆိကမးနီတမံၤဘၣ်ဒီး မ့ၢ်နဟံးတကဲနပီတကဲ ယဖိမုၣ်ဒီးမုၢ်နီၤတုၤလံဒီး ဘီၣ်လၢဘၣ်ဖီၣ်ဘၣ်ချံဘၣ်သၣ်လံမး. ဖုကဆီထံန့ၣ်ကွၢ်လီၤတၢ်တဲအီၤဖါတံၢ်ဧၢ တၢ်ဘျုးလီၤ လၢနတၢ်သူၣ်အိၣ်သးအိၣ်န့ၣ်, တၢ်မ့ၢ်ကၢ်ဒီးသးဝဲဒၣ်ဒီး သးတၢ်လဲၤတၢ်က့ၤဒ်တကတၢၢ်ဒံးဘၣ် တၢ်တဲအီၤဖါတံၢ်, မ့ၢ်ဘၣ်ဃးလၢပိာ်မုၣ်ပိာ်မၢၤတကပၤဒီး သးတဆွံန့ၢ်သးခိၣ်နူာ်ပူၤတယံာ်ဘၣ်, ခံမံၤတမံၤသးဟဲအိၣ်ဒီးနၤန့ၣ်, နဖိမုၣ်န့ၣ် သးထံၣ်အီၤဒီးသးဒ့မုၣ်ကစၢ်တံတံနီၢ်နီၢ် သးအဲၣ်အီၤဒ်သိးဒီး ကၠီတဂၤဒ့မုၣ်တဂၤတၢ်အဲၣ်လီၤ. တမ့ၢ်ဒ်သိးလၢမုၣ်ကနီၤဖိသၣ်ခွါလၢတၢ်အဲၣ်ကဲန့ၣ်တပာ်တမ့ၢ်ဘၣ်. အဃိန့ၣ် ပာ်ဒ့ပာ်ကမၣ်ဝဲသးတဂ့ၤ တၢ်တဲအီၤဖါတံၢ်, အဃိန့ၣ်ဝံသးစူၤ ဖါတံၢ်န့ၣ်ကနၣ်ဃီပှၤမ့ၢ် ပှၤဖိဒိၣ်အိၣ်တၢ်တုၤလီၤတီၤလီၤဆးဒီး မ့ၢ်ဟဲအိၣ်ဒီးသးအံၤန့ၣ်, တမၤကြီကမိၣ်တၢ်နီတဘျီ တတဲနါစိၤထီၣ်ယံာ်ဘၣ်. တဲန့ၣ်တထံၣ်တဆူတထံၣ်တဆူ တၢ်ဂ့ၢ်တၢ်ကျိၤအရ့ဒိၣ်လၢတၢ်မ့ၢ်တၢ်တီလဲၤလဲၤနီၤ. အံၤဒ်မ့ၢ်အဲၣ်ဝဲဒီးသးဖိမုၣ်ဟံးမ့ၢ်ကဲပီမ့ၢ်ကဲဒီးသးတၢ်ဘူၣ်ဂ့ၤ, တၢ်မၤဒ်ဟံးတကဲပီတကဲဒီးတၢ်လဲၤတၢ်က့ၤတကတၢၢ်လီၤဒ်မၤဘၣ်ဘၣ်နၤဧၢ. မ့ၢ်အဖိမုၣ်န့ၣ်ဒ်အပၢ်ကွၢ်လီၤဘျါ ဖိမုၣ်န့ၣ် အဝဲပၢ်န့ၣ်ကျဲၤဂၤခိၣ်ကျဲၤကျဲၤ အဖိမုၣ်န့ၣ်စိလီၤခိၣ်မဲာ်တမုာ်တၢ်န့ၣ်ဘၣ်နီၤ. အဝဲ broken heart လံတဘ့ၣ်ယၤဒီးတၢ်န့ၣ် သးကဘၣ်ဖှီၣ်တစဲးဖိတမှဲးဖိ ဝါ ဘျီန့ၣ်န့ၣ် မၤဒီးမုၢ်ဝါထီၣ်ကဒီးတီၢ်ဃီန့ၣ် ဖုကဆီထံန့ၣ် ဝံၤထီၣ်ဒီးထၢဖှိၣ်မီၤဖိတဘျီန့ၣ် ဖုကဆီထံန့ၣ် ဒီးပှၤဒူဖိတဝီဖိန့ၣ် ဟဲထီၣ်ဆၢကဒီးဖဲတဝီဃုာ်လီၤဒီး ဖုကဆီထံန့ၣ် ဆၢဂ့ၤဆၢဝဲပှၤဒူဖိတဝီဖိဒီး ပှၤဒူဖိတဝီဖိစံးဘျုးစံးဖှိၣ်ဖုကဆီထံယဲ လၢဖုကဆီထံဃိန့ၣ် ပှၤကစၢ်အီၣ်ဘၣ်က့ၤကသူဟီၣ်ဘီၣ်ယဲဒီး အိၣ်ဝဲဒ်သိးလၢပှၤဒူပှၤတဝီကၢ်ဃၢၤန့ၣ် တၢ်အၢတၢ်သီဒီးတဟဲဟဲ ဆၣ်ဖိကီၢ်ဖိဒီးကတဟဲမၤတံာ်တာ်အဘုအဟုလၢၤယဲဘၣ်. အဃိန့ၣ် ဖုကဆီထံဒီးထွဲထီၣ်ခီၣ်ဒီးဖျီဝဲဒၣ်န့ၣ်လီၤ. ကဲ ဒီပုၢ်ဒီဝဲၢ်သ့ၣ် ဘၣ်ဃးဒီးလၢဖုကဆီထံ ဖုကဆီထံနီၤနီၤ, တၢ် 38 ကူတကူဒ်ပကမၤပတုာ်ဒီးဖဲတစဲးဖိနီၤနီၤ. အဃိန့ၣ်န့ၣ် ဖုကဆီထံဒ်အဂ့ၢ်အကျိၤဒ်ကဘၣ်လဲၤဒံးက့, ကဘၣ်ပၢၢ်ဒီးလၢကၠီဝါကၠီဖုခီၣ်ကၠီကၠီဖါဃုာ်ဒံးက့. တၢ်မၤဒီးဖုကဆီထံဒ်ကတဲပၠးဝဲအဂ့ၢ်အကျိၤဒ် ကလဲၤတုၤလဲၤလဲၤတုၤဖျီဒီး ကခိးကနၣ်စၢ်ပၠး တၢ်မၤဒ်သိးတဲပာ်နသုအသိးန့ၣ် တနီၤဒီးကနၣ်တပၢၢ်ဘၣ် ဒီးဘၣ်ယၤမုၢ်ဒီး ဖုကဆီထံန့ၣ် အတၢ်သးပှၢ်လံဒီး မၤဒံမၤဒါက့ၤကးတၢ်လၢတၢ်ဘီလၢန့ၣ်ယလဲၣ်. အဃိန့ၣ်ဒီး လိၣ်လၢပတၢ်ကမၣ်လီၤ ဘၣ်မနုၤတၢ်ခံမံၤတမံၤဒီး ပာ်ဒ့ၣ်ပာ်ကမၣ်သးတသ့ယဘၣ်. တၢ်ဖုကဆီထံမ့ၢ်တဲစးလၢခီၣ်ထံးတုၤလၢကတၢၢ်လဲၤထီဘိညါဒီး ဘၣ်ဒီးပှၤကနၢ်ပၢၢ်တၢ်လီၤမၢ်တတီၤတီၤပၢၢ်ထီၣ်တတီၤတီၤညါဒီး အဒိၣ်အနၢ်န့ၣ်သုယဲ သုတနီၣ်ဘၣ်လၢၤဘၣ်န့ၣ်မ့ၢ်လီၤ. အဃိန့ၣ် ဖဲဖုကဆီထံကးတၢ်ဘီဒီးခါအံၤဒီး အကဲဒၣ်ဖုကဆီထံန့ၣ်တဲလီၤပၠးက့ၤအဂ့ၢ်အကျိၤ ဖဲပှၤဒူဖိသဝီဖိန့ၣ် ခိးကနၣ်ဝဲဒၣ်ယဲန့ၣ်. အဃိန့ၣ်နီၤ တၢ်တဟါညါဒ်ပတၢ်ဆၢကတီၢ်ဒ်လၢာ်လံနီၤ ဒီပုၢ်ဒီဝဲၢ်မုၢ်အဖါတံၢ်သ့ၣ်. အဃိန့ၣ် တဲမ့ၢ်ကမူၤကမၣ်လၢသရၣ်သမါ သးဘုၣ်သီခါဖိဒိၣ်ကၢ်လံၤ ဘၣ်ဃးလၢဖိဒံဖိသၣ်ဖီခိၣ်မ့ၢ်ဒီးဝံသးစူၤလီၤနီၤ ဒ်ဒ်နၤနီၤ. အဃိန့ၣ်ဒ်ပတၢ်ဆၢကတီၢ်ဒ်လၢာ်လံ ပကမၤပတုာ်ဆိဝဲညါပှဲၤပှဲၤလီၤ. မ်သုကမၤန့ၢ်အီၤကဲ ပူၤဒုၣ်ပူၤဒါ မ်ယွၤဆိၣ်ဂ့ၤန့ၢ်သုကိးဂၤဒဲးလီၤ. တၢ်ဘျုးလီၤ.